ကဲ ဟါလၢအဂ့ၤ ဟါလၢအဂ့ၤ. Hi, hi. ကဲ အဲၣ်ဒိးဟဲတဲလီၤတၢ်ဂ့ၢ်တၢ်ကျိၤတစဲးဖိနီၤ, ဒီပုၢ်ဒီဝဲၢ်ဖိဒိၣ်ကၢ်လံၤ, အဝဲဒၣ်ပှၤတၢ်တနွံညါအံၤဒီး ပှၤနၤတဲတၢ်လၢပျၢၤစ့ၣ်တပ့ၢ်ဘၣ်နီၤ, ဒီးတချုးအါအါဘၣ်နီၤ, အကဲဝဲဒၣ် ဘၣ်ဆၢဖိသၣ်တချုးလၢကၠိထီၣ်ဘၣ်ဒံးဧါ, ဘၣ်လၢလၢဘံဘူလၢကၠိယဲပှၤ, တၢ်ဘၣ်တမုာ်တမုာ်ယဲ, တဲတၢ်လၢပျၢၤတအါယၤဒီး ခုကတနွံမး, မ့ၢ်ခုတနွံဒီး ကတဲလီၤဖးန့ၢ်လီၤ. အဃိန့ၣ်တၢ်နွံညါအံၤ တဲဒၣ်ပှၤတအါတိၢ်အါယၤတဒိၣ်ဒီး Hello. ဝံသးစူၤနီၤ အဝဲဒၣ်ဒီပုၢ်ဒီဝဲၢ်ဖိဒိၣ်ကၢ်လံၤသ့ၣ်ဒဲး, အဝဲဒၣ် ခီတကၠိၢ်ဖိဒီး ခီလၢဘၣ်ဒီးခုတနွံမး မ့ၢ်တၢ်တနွံညါဒံးဘၣ်ဒီး တဲတၢ်လၢပျၢၤစ့ၣ်တပ့ၢ်ဘၣ်နီၤ, အဃိန့ၣ် တဲတချုးတဒါအါအါယဲဘၣ်. ပှၤဖး ဖးဒုးဖးနၤဒၣ်ပှၤ တနီၤနီၤထီၣ်ဒီဒုၣ်ဒီထၢလီၤဖး, တချုးလီၤခံဒီး ဘၣ်တၢ်ပ့ကျဲ ပ့ကျဲ ပ့ကျဲဘၣ်. အကဲဝဲဒၣ်တနီၤနီၤန့ၣ် အဲၣ်ဒိးဟဲသံကွၢ်ယၤတဲဝဲဒၣ် ဖုကဆီထံဒီးကစၢ်ဒီးအဝဲဒၣ် ဖးလဲၢ်ဆီ, ပှၤအဝဲသ့ၣ်သ့ၣ်ခံဂၤန့ၣ် တၢ်ဂ့ၢ်ကီ တၢ်ကီတၢ်ခဲအိၣ်ကလီၤနီၤ, ဒီပုၢ်ဒီဝဲၢ်သ့ၣ် ဘၣ်မနုၤဃိလဲၣ် တၢ်ဆူၣ်အိၣ်ချ့န့ၣ်, အဃိန့ၣ် တၢ်မၤအဝဲသ့ၣ်သ့ၣ်တၢ်ဂ့ၢ်ကီဒီး တအဲၣ်ဒိးတဲပျးယဲဘၣ်နီၤ, ဘၣ်မနုၤဃိလဲၣ် တကးဘၣ်ကစၢ်ယွၤမ့ၢ်တဲအဲၣ်ဧါတအဲၣ်ဧါ, ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် အဝဲဒၣ်လၢခံကတဲပျးန့ၢ်သုမ့ၢ်အဲၣ်တအဲၣ်ဧါ, မ့ၢ်အဲၣ်ဒီး ကတဲပျးန့ၢ်, ဘၣ်မနုၤဃိအဝဲသ့ၣ် တဲတၢ်လၢပျၢၤတသ့ဒံးဘၣ်. ပှၤက့ၤယကီၢ်န့ၣ်တယၤတဘၣ်ဒံးဘၣ်နီၤ. Papa have to sleep. Have to sleep here. ပၢ်ကၠိလၢ နလံခိၣ် နလံခိၣ်. Papa, not doing this video. Yeah, that's life. တဲယၤ, ဖိမုၣ်ကီၢ်ထီၣ်ခုလံၤယၤလၢၤဘၣ်ဒီး, ဟါ, ကီၢ်ထီၣ်ခုလံၤ ဆၢလီၤခိၣ်စဲး, နလံခိၣ် နလံခိၣ်, ခိၣ်လံၤယၤဝဲကံဧါ. ဖဲမံလီၤန့ၣ်, ဖဲမံလီၤနီၤ ဘၣ်တဲနီၤ. ခုတနွံမး ခုတနွံမး မ့ၢ်ခုတနွံဒီး ပှၤ ကတဲ ကစးထီၣ်တဲက့ၤတၢ်လၢပျၢၤမုၢ်မုၢ်နီၢ်နီၢ်ဒ်နၤ ပှၤတၢ်တနွံခံနွံတၢ်တတီၤညါ အိၣ်ဒၣ်တဲတချုးဒိၣ်ဒိၣ်ဒီး ပှၤဒီးဟးကသုၣ်ကသီက့ၤဖိဒံဖိသၣ်အၢ လဲၤလၢဘူၣ်ပူၤပှဲၤပူၤဘၣ်ဂီၢ်ပြး လီၤမးဒီး တနီၤနီၤဒုးသူၣ်က့ၤန့ၢ်သးက့ၤန့ၢ်ပဃးဃ့ မၤဒ် မ့ၢ်မံမံမံ မ့ၢ်မံကဲတၢ်နီၤ မ့ၢ် အဃိန့ၣ်ဝံသးစူၤလီၤ. Papa, let me see her eye. လၢအသံန့ၣ် Mimi. Pee pee မ့ၢ်ဘၣ်တၢ်တဂၤန့ၣ်. It's Mimi, it's pee pee. Mimi pee pee. It's so much she like us. ထၢၣ်ယလီၤတဲာ်ဒီးဘၣ်တၢ် ထၢၣ်ယလီၤတဲာ်ဒီး. Papa. I need, let me see her other eye. ဖဲလၢဆီကစၢ်န့ၣ် အဝဲဒၣ် ထီၣ်တၢ်ဆါဟံၣ်ကန့ၢ်တလါလဲၣ်. အဝဲဒၣ်တၢ်န့ၣ် ဘၣ်ဒိလၢအဒွဲၣ်ပူၤမး, ဘၣ်ဒိလၢအဒွဲၣ်ပူၤ ဒ်သိးယသံကွၢ်ဟီဒီး ကတဲတၢ်အတိၢ်အနါ အိၣ်လၢ Minnesota အိၣ် ကငွၤ တမ့ၢ်အယိၤကီၢ်နီၤ အိၣ်လၢအဝဲဒၣ် တၢ်အိၣ်အမဲရကၤကီၢ် နီၢ်ခိၣ်လ့ဂၤ, နီၢ်ခိၣ်လ့ဘၣ်သးက့ၤလီၤယိၤကီၢ်ယဲတဂၤ, ဖိမုၣ်အဲၣ်သးက့ၤ အဲၣ်ဒိးက့ၤလၢ Thailand ယၤဘၣ်ဒီး, ဖဲအဲၣ်ဒိးက့ၤယိၤကီၢ်ယၤ. put back elephant. မၤသးလၢ the elephant န့ၣ်. Okay. The big elephant. The live one, the moving one. Mommy scare the elephant? Yeah. ကၠီထဲသ့ၣ်ညါဘၣ် နီၢ်ကီၢ်န့ၣ် ဟဲမုၢ်ယီၢ်နံၤမုၢ်ယီၢ်နံၤဒီး ပှၤဒီးတၢ်နွံညါတချုးဘၣ်ကဲ ပှၤမဲာ်ဂီၤနၢ်ဂီၤကၠီဒီး ခီဒီး ကကတနွံန့ၣ်ဘၣ်သ့ၣ် ကတဲက့ၤ တၢ်လၢပျၢၤမုၢ်နီၢ်နီၢ်လီၤ. တၢ်တနွံခံနွံတချုးအါဘၣ်. မုၢ်ခုတနွံဒီး ကစးထီၣ်တဲက့ၤမုၢ်နီၢ်လီၤ. ဖါလၤသၣ် နဃုတဘၣ်လၢၤဘၣ်ဒီး ဖါလၤသၣ်တခါန့ၣ် အကဲယဒုးလံမး ဖါလၤသၣ်သရၣ်ကၠီထဲလံတၢတဘ့ၣ် မီၤထၣ် ဒီးအဝဲဒၣ် မိၤဆိဖါ တၢ်သ့ၣ်တဖၣ်န့ၣ် ယဒုးလံမး လၢညါဝဲဒၣ် သူဘၣ်ဝဲတၢ်ဂီၤထံဧါ. သူဘၣ်ဝဲတၢ်ဂီၤန့ၣ် အိၣ်ဒီး copyright မး ဟးသူကြီတဘူၣ်လၢၤဘၣ်. ဝဲဒၣ်ဘၣ်မ့ၢ်မ့ၢ် ကလီၤအဲၣ်တၢ်ဂၤ, ပှၤခိၣ်လံနၢ်ကျါ, လီၤဃာ်ပၢ်လီၤဖုး, အဖၢ X လီၤလီၤတဲာ်လၢယၤ, မၤယဲ ဖးထီလွံၢ် ဖးထီလွံၢ်တအိၣ်လၢၤဘၣ် ဖးထီလွံၢ်ခါယတဘၣ်နၤ, လီၤဂာ်ဝဲကတၢၢ်ဒံးဘၣ် ကစၢ်တဲဝဲကတၢၢ်လံဘျီထွံၣ်သံ, နီၢ်ဘဲဝဲတအဲၣ်ဘၣ်ဒီးဖးထီလွံၢ်ဒီးကစၢ်, စိကၠီဒီးနီၤ. Papa, you don't have hair. You don't have hair. လိၣ်ဘၣ်, ပာ်ဖုပှၢ်လံ, မံဘၣ်ဒၣ်မံ, မံမံတနံၤဘံၣ်မဲာ်ကဲလံ, ဘံၣ်မဲာ် 10 minutes. You don't have hair, Papa. မံ, ဖးကၠီမုၢ်ဂီၤန့ၣ် ဘၣ်ခိးကွၢ်က့ၤ ခိးကွၢ်ဆီခုတနွံဒဲး ဖုဒဲး, ဖိဒိၣ်ဒဲး, ခိးကွၢ်ဆီလၢခုတနွံမး. Papa, for her Oppa, look, this one. ဖုသီခါ ဖိလိလူ, ဖိလိလူ သ့ၣ်ညါဘၣ်. Papa, you don't have hair, this one. Hello, hello. ဟဲတဲကျၢၤပှၤ, အဝဲဒၣ်ပှၤကနၣ်တၢ်ဖိယဲလၢ တၢ်တချုးတဒၣ်ဘၣ်ဒံးဧါ, အံၤတၢ်ဘှံးမဲာ်တဂၤအံၤ, တၢ်ဘှံးမဲာ်ကဘၣ်ထီၣ်ကၠိထီၣ်ကီၢ်, တၢ်နံၤညါအံၤန့ၣ်လၢ ဆၢလၢကၠိတပဲာ်လံ. ဘၣ်ခိးကွၢ်ဒီးဘၣ်လဲၤစံးဒီးဖိဒိၣ်ကၢ်လံၤဒီး အိၣ်ဒံးတဘျုးဂၤဒီး, အဝဲသ့ၣ်ကဟဲပျီဒံးဧါ. I don't have hair. ဟဲဖံ, ခိၣ်လံနၢ်ကျါ. ဖးတၢ်ဒိၣ်တဲ လၢခံမးကပာ်လီၤက့ၤတၢ်လၢပျၢၤလီၢ်လံၤဂၤန့ၣ်, ဒ်သိးလၢဘျီခီၣ် မ့ၢ်က့ၤယိၤကီၢ်တဲတၢ်လၢပျၢၤတချုးဘၣ်ဒံးဧါ, ပာ်လီၤက့ၤအလီၢ်လံၤမး တၢ်မ့ၢ်က့ၤစ့လီၢ်လံၤတယၤတဘၣ်ဘၣ် ယိၤကီၢ်တခါ. မၤထါတအိၣ်လၢၤဘၣ်ဒီး, အါ တဲပှၤကညီတဘၣ်ထဲတဘၣ်တဂၤ, ကီၤလၤဝါသ့ၣ်တဘၣ်ယံၤဘၣ်ဒ်သိးယၤလီၤ. တၢ်တဲတဘၣ်, ပမုၢ်နၤသံန့ၣ်ဘၣ်ဒီး, ဆၢလီၤအဲၣ်သးယဲန့ၣ်, လီၤအဲၣ်ဒဲးတၢ်န့ၣ်, မံ, မံမ့ၢ်ဟဲတီၢ်ဝဲဒီးဘၣ်. I'm sleeping. ကတနွံန့ၣ် အဝဲသ့ၣ်ကၠိထီၣ်မး, ကၠိထီၣ်ယဲန့ၣ် ဖိဒံဖိသၣ်တအိၣ်လၢဟံၣ်ဘၣ်န့ၣ် တဲတၢ်လၢပျၢၤဘှ့ၣ်ယုၢ်နၤ စ့စ့ဖိလီၤဝဲန့ၣ်, ပှၤမ့တမ့ၢ်ဘၣ် အံၤလိာ်သးကျါဖဲန့ၣ်, ထွံၣ်တဒုသၣ်မံညီတဒု, မၤဒံးထွံၣ်မုၣ်တဒုအံၤမ့မ့မ့, ဟိသံဃဲၤသံဒီးခိၣ်လံာ်နၢ်ကျါဒီးလၢအၢလီၤကွံာ်ဒီးဝံၤ, ဘၣ်ယွၤတဲတၢ်လၢပျၢၤခါဘၣ်ယွၤ, ဘၣ်ဒီးဘၣ်ဒီး နမံနမံ ကမၤပတုာ်ယီၤယၤပှဲၤပှဲၤလီၤနီၤ. အတဲတၢ်လၢပျၢၤဖုၣ်ဖုၣ်, ဘၣ်ကပျၢၤယၤယၤ ဘၣ်ဆိကမိၣ်တဲတဘၣ်လဲၣ်နၤ. တၢ်လၢပျၢၤဖုၣ်ဖုၣ် ပှၤတၢ်တဲလီၤနံၤ တစဲးဖိတမှဲးဖိ, ဘၣ်တဲမနုၤဒ်လဲၣ်, တဲတဘၣ်လၢတၢ်တဲလီၤနံၤဂၤ, ကွဲးလၢာ်လံဒီး Papa, people like it? ကွၢ်ကွၢ်က့ၤတချုးကီၢ်ဖျၢၣ်ဒဲးနီၤ. အဂ့ၢ်မး ပတုာ်အီၤဆ့ဝဲပှဲၤပှဲၤနီၤ. ကမၤမံဖိသၣ်ဂၤဘျီဝဲ, ဖိသၣ်တမံတထီၣ်ဒီး တၢ်လီၢ်နံၤ ကဃုန့ၢ်သုလၢခံတနီၤ တၢ်လီၢ်နံၤန့ၣ်, ဃုလဲၤလီၤယၤဃုတဘၣ်ဒီး တၢ်လီၢ်နံၤလၢညါတဲဝံၤလၢာ်လံဘျီ, ဃုဂ့ၤတဘၣ်လၢၤဒီးတၢ်လီၢ်နံၤ. တဲဆနီၣ်လဲၣ်ဘိ, တဲယံာ်ဒ်တဖျၢၣ်မ့ၢ်သုနၢ်ဟူလံ, ပှၤတဲဝဲဒၣ်လၢညါတဘျီ, အကဲဝဲဒၣ်ပှၤနီၢ်ဒီးပှၤဒီတၢ်တီခံဂၤ, ပှၤဒီတၢ်တီခံဂၤန့ၣ် ဒ်သိးလၢပမိၢ်ပၢ်ဖံဖုစိၤလၢညါဝဲသ့ၣ်သ့ၣ်န့ၣ် ပှၤပာ်တၢ်တီန့ၣ်စီဆှံဒ်လီၤ, တဖီၣ်ဘူးစုတဖီၣ်ဘူးခီၣ်ဘၣ်, တမ့ၢ်ဒ်သိးခံခဲမးဘၣ်, မ့ၢ်ခံခါဒုးတဲတဘၣ်မးဒ်, မ့မ့ၢ်ဒ်သိးခံလၢညါဒ် ပှၤစီဆှံဒ်လီၤ နီၣ်ဂံၢ်ကၠီဝါလီၤ, တဖီၣ်စုဘၣ်တနၢမူဘၣ်ယဲန့ၣ်မးဒ်, တဘျီဒီးအဝဲသ့ၣ်သ့ၣ်ခံဂၤန့ၣ် ကဘၣ်လဲၤတၢ်လၢသဝီခီၣ်ဃၢၤမး, ဝဲတၢ်အဲၣ်တီမုၣ်န့ၣ် ကဘၣ်လဲၤအိၣ်သကိးဝဲဒၣ်အမုၢ်ဂၤဖါတံၢ်ဒ်, တဘျီဘျီဒီး အဝဲဒၣ်လဲၤကွဲဝဲဒၣ်ဖိသၣ်ခွါတဂၤန့ၣ် တဘျီန့ၣ် အဝဲသ့ၣ်သ့ၣ်ဒီတၢ်တီခံဂၤန့ၣ် အကွဲထီၣ်သးဘျီလွဲ လွဲလၢကျဲန့ၣ် ကဘၣ်လဲၤမံတ့ၢ်ဝဲဒၣ်တနၤ, အဝဲသ့ၣ်ဒီတၢ်တီခံဂၤန့ၣ် လွဲ လွဲလွဲလွဲတုၤလၢပှၤဒူပှၤတဝီဖဲန့ၣ်ဘျီဒီး အဝဲဒၣ် လဲၤတုၤဒူတဝီလဲၤ လဲၤတုၤဖဲပှၢ်တဘ့ၣ်လီၤ မုၢ်ဟါတုၤ, မုၢ်ဟါတုၤန့ၣ်ဘျီဒီး အဝဲသ့ၣ်သ့ၣ်ခံဂၤန့ၣ် မံ မံနာ်က့သ့ၣ်ဂ့ၤ အတၢ်တီမုၣ်န့ၣ် မၤန့ၢ်ဒၣ်ဝၣ်ဖိတဘိဒ်, ဖဲအဝဲသ့ၣ်သ့ၣ်ခံဂၤန့ၣ် မံဘၢၣ်စၢၤန့ၣ် ပာ်တ့ၢ်ဝဲဒၣ်ဒီး မၤလီၤဝဲဒၣ်လၢဝၣ်ဖိတဘိ, ဘျီန့ၣ်အဝဲမံ မံမံတၢ်ပိာ်ခွါသ့ၣ် တၢ် ကရီတၢ်တဲတၢ်လၢပျၢၤလၢယၤ, အကဲဝဲဒၣ် Mommy told, Mommy told Papa face. Mommy told Papa face တဝဲ, သရ့နီၤ, အဝဲသ့ၣ်ခံဂၤန့ၣ် ပတၢ်တီမုၣ်န့ၣ် ပာ်ဝဲဒၣ်အခၢၣ်သးန့ၣ်ဒီးဝၣ်ဖိတဘိမး, တၢ်ပိာ်ခွါန့ၣ်တၢ်တဂၤန့ၣ်လီၤ. အဝဲမံနာ်က့သ့ၣ်ဂ့ၤ ဒ်သိးဖိသၣ်မုၣ်တဲအသိးန့ၣ် တမၤစိာ်ဝဲက့ဘၣ်, မံဝဲတပၢၢ်တုၤလၢမုၢ်ဝါထီၣ်လီၤမး, ပၢၢ်တုၤလၢမုၢ်ဝါထီၣ်လီၤဒီး ဖိသၣ်မုၣ်မဲာ်သၣ်လီၤမွဲလံဧါ, ဆိကမိၣ်သးဝဲအါ, တၢ်လီၤသိးတိၢ်သံဖုပှၢ်တဘိ, မ့ၢ်နယိၣ်တီမၤဘၢၣ်ဘၢၣ်န့ၣ် ဝၣ်ဖိတဘိဒီးနထီၣ်တပာ်ထံၣ်အဲၣ်, ဆ့ၣ်နီၤစါပျးတၢ်လၢဒီး အဝဲတတဲ ဆိကမိၣ်သးပူၤလီၤ. ဘျီန့ၣ် အဝဲသ့ၣ်ခံဂၤန့ၣ် လဲၤ လဲၤလဲၤလဲၤတုၤဝဲဒၣ်လၢ အမုၢ်ဂၤတဝီလီၤဒီး တၢ်မၤအမုၢ်ဂၤဟံၣ်န့ၣ် အိၣ်လၢသဝီခၢၣ်သးတစဲးဖိ, အဝဲလဲၤဖဲတၢ်ဘၢၣ်စၢၤန့ၣ် အိၣ်ဒီးပှၤတ့ထီၣ်ဟံၣ်တဖျၢၣ်, ပှၤဒုးထီၣ်ဟံၣ်လၢခိၣ်ဝဲ, ဘၣ်ဖဲပှၤဒုးထီၣ်ဟံၣ်လၢခိၣ် ပှၤပျဲဟံၣ်ခါဒီး ဖိသၣ်ခွါကွၢ်ဝဲဒၣ်, ဘၣ်လဲၤမၤစၢၤညါကယီၢ်ဒီး, ကိးဝဲဖါတံၢ်, ဝဲဒံး, တၢ်ကွၢ်လီၤ, ဘၣ်လီၤဖိဒိၣ် ဘျီဒီးအဝဲဒၣ် တၢ်ပိာ်ခွါန့ၣ်သံကွၢ်ဒီး နဒုးထီၣ်ဟံၣ်လၢခိၣ်တဂၤလၢ်, ဒီးပှၤတဟဲမၤစၢၤနီၤ, ပှၤဟဲမၤစၢၤဘၣ်ဒီးဖိဒိၣ် တဲဝဲဒၣ် ပှၤလဲၤလၢဃုာ်လၢသ့ၣ်ပှၤ အဝဲဒၣ် ပှၤဟဲမၤစၢၤသးတချုးလၢၤတဲဝဲ, ဒီးမ့ၢ်ဘၣ်ဒီးထီၣ်ဒုးထီၣ်စၢၤနၤဟံၣ်လၢခိၣ်ယီၤတဲဝဲ, အဖိသၣ်မုၣ်ကွၢ်ဒီး အါ ဖါတံၢ်နမၢပှၤရၤ တလိၣ်တဲလၢထီၣ်လၢဟံၣ်ခိၣ်ရံးတဲဝဲဒၣ်, ကနဲ ပှၢ်ဖိမနၤဂီၤတဘိမးထီၣ်တပၤဒီးတဝဲ, ကတၢၢ်, ဝဲအိၣ်ဒံးဖျၢၣ်ဒံး တဖျၢၣ်ဒံး တဘၣ်တၢ်ဖျၢၣ် တၢ်လၢပျၢၤလီၢ်လံလီၤ ဆိကမိၣ်ဒုးပှၤကနၣ်ဝံၤတနီၤလံနၤ, အကဲဒၣ်ပှၤနီၢ်ဒီမါဝၤခံဂၤဒၣ် ပှၤနီၢ်ဒီမါဝၤခံဂၤန့ၣ်ဟီဒ်န့ၣ် အဝဲသ့ၣ်သ့ၣ်ခံဂၤန့ၣ် ပှၢ်အဲၣ်သးဂ့ၤမး ထီၣ်ပှၢ်ဒီး, အတၢ်န့ၣ်ထီၣ်ပှၢ်န့ၣ် အိၣ်တတီၤဖိယဲၢ်, တၢ်မၤဒီးအဝဲဒၣ်အဖိန့ၣ်တအိၣ်နီတဂၤဘၣ်. တဘျီန့ၣ် အဝဲသ့ၣ်သ့ၣ်ဒီမါဝၤခံဂၤန့ၣ်ကဲဒၣ် ပှၤနီၢ်ဖှီၣ်နီၢ်ယာ်လီၤ. အခုဖ့ခုမၤမၤလဲၤလၢဃုာ်လဲၤလၢသံၣ်န့ၣ် လဲၤဒ်သိးသိး တၢ်တနံၣ်န့ၣ် ကဘၣ်လၢတဝဲဒၣ်ဘၣ်ကျီနီၣ်အဃုာ်န့ၣ် ဘၣ်လဲၤကျီန့ၢ်ဝဲအဃုာ်နီၣ်န့ၣ် ဘျီဒီးအဝဲလဲၤပဲာ်ဝဲဒၣ်အမါန့ၣ်အိၣ်တၢ်လီၢ်တပူၤ, အဝၤန့ၣ်အိၣ်တၢ်တပူၤယဲၢ် ဖဲဃုဖဲသံၣ်, ပဲတုၤလၢမုၢ်ဘၣ်လီၤဘျီဒ်န့ၣ် ပမ့ၢ်တဲလၢဖုၣ်န့ၣ်မး တၢ်ဆၢကတီၢ်န့ၣ် လဲၤတရံးသးတနံၤဘၣ်တနံၤ တသီဘၣ်တသီဘျီဒီး အိၣ်ဘၣ်တနၤန့ၣ် အဝဲသ့ၣ်ဒီမါဝၤခံဂၤန့ၣ် အမါန့ၣ်မံနီၤလၢအဝၤစ့ဒူၣ်လိၤန့ၣ်ဃဲ, အမါထံၣ်သးလီၤ မါတဲဒိ ဝါနၤတဝဲပှၤဖုပှၢ်, မၤသးမၤလၢတၢ်ဟီအပှ့ၤဘီၣ်နမီၤနၤတဲဝဲဒၣ်, ဒီးအဝၤတဲအီၤဒီး လၢခံလၢလာ်ဒီး တၢ်ဟီပှ့ၤဘီၣ်ဒီး နကအီၣ်ဘၣ်တဒါဟီတဲဝဲဒၣ်, ပမ့ၢ်ထံၣ်ဒီး ပမၤစၢၤဒီးသ့လီၤမး တၢ်လၢတၢ်ဟီပှ့ၤဘီၣ်အံၤ အီၣ်ဝံၤယဲၢ်တဲဝဲဒၣ် တဘျီဒီး ကလဲၤဖးထီၣ်ခိၣ်ဒိၣ်ဃဲဒီး တဘျီဒီးဝဲဒၣ် အမ့မ့ၢ်လၢအမါဒီး ကွၢ်ဃီၤမဲာ်သၣ်, မ့မ့ၢ်အဝၤတဲဝဲဒၣ် သးဝဲဒၣ်နာ်က့သ့ၣ်ဂ့ၤ, မ့ၢ်ဘၣ်သးဘၣ်သးအီၣ်မးလၢတၢ်ဟီ အဝဲဒၣ် အဒၢလီၢ်တဲဝဲဒၣ်, ဘၣ်သးတၢ်ဟီဒၢလီၢ်လီၤဒီး တၢ်တဲလဲၣ်တဲတဲသးပ့ၤနီၣ်သးလၢၤဘၣ်လၢညါတဲ တဘျီမၤဒီးကဒီးတဂီၤဘျီဒီး ဝဲဒၣ် အဝဲဒၣ် အဝဲလဲၤဝဲလၢဃုာ်ဒီးန့ၣ် လဲၤလၢဃုာ်ဒီးလၢဝဲကျီနီၣ် အမါန့ၣ်ကျီနီၣ်လၢဝဲတကပၤ, အဝၤန့ၣ်ကျီဒီးဝဲတကပၤ, ဖဲးနီၣ်ဆဲးဆဲးဆဲးလီၤ, အမါန့ၣ်ကျီနီၣ်န့ၣ် ဖဲတၢ်ကပၤတန့ၣ် တၢ်ဟဲနီၣ်သီၣ်ညါပြးဆွးဆွးဒံးတၢ်အီၣ်တၢ်နီၣ်န့ၣ်, အမါကွၢ်ခိၣ်သူၣ်ခိၣ်လၢအ့ဟ့ ဝ့ၢ် တလိၣ်တၢ်ဟိဒုဒီး အိၣ်ဘၣ်ပိာ်နၤတၢ်ဟိဒုဒု ပှၤဘၣ်ဖဲဒိၣ်ထီၣ်သီန့ၣ် အီၣ်ဝံၣ်ပိာ်လီၤဆိကမိၣ်ဝဲဒၣ်, အီၣ်ဘၣ်တၢ်ဟိပှ့ၤဘီၣ်လံ အီၣ်ဘၣ်တၢ်ဟိပှ့ၤဘီၣ်လံဆိကမိၣ်ဝဲ, ဝဲဘျီဒီးအဝဲ မ့ၢ်ကိးကၠိဒီးဝၤဒီးတၢ်အံၤ တၢ်ဟိတဒုကစံၣ်ဒီးဧဲ, တဘျီဒီးအဝဲလဲၤကစီၤကိညါကိညါဖးပျဲပျဲန့ၣ် တၢ်ဟိတဒုန့ၣ် ခီၣ်ချၢကွၢ်ဒီး ဝဲ ဘျီန့ၣ်တၢ်ဟိဂဲၤပျုၢ်လံနၤ, တၢ်ဟိဂဲၤပျုၢ်ဂဲၤပျုၢ်လီၤဒီး ကိးကၠိဝၤ ဝဲပှၤဖုပှၢ်, ဝဲပှၤဖုပှၢ် အဲ တဝဲလဲၣ်လဲၣ်လဲၣ် နဟဲကျီတၢ်ဟိဒိဒံ နဟဲကျီတၢ်ဟိတဒုဒံတဝဲ, အဝၤဟဲဃီၤဖြီဖြီ နဖီၣ်လၢတၢ်ဟိဒုမးတဝဲ, ဒီးကျီလီၤကျီလီၤကျီလီၤတဝဲဒၣ်, ဖုပှၢ်က့တယါဒီးဃဲၤလီၤဒီး အပှၤ အဝဲဆိကမိၣ်သးဝဲ အဟါ, သးကဲလၢပိာ်ခွါညါဒီး သးမ့ၢ်ကျီလီၤကဲဒီး အဝဲကတဲမၤမၤစၢၤပ့ၢ်ဘၣ် ဘၣ်မၤပျးဒီးစက့တဂၤလၢဆိကမိၣ်ဝဲဒၣ်, တဘျီဒီး အဝဲဒၣ် တမံၤမံၤအိၣ်ခိးနီၤတဝဲ, ပျၢ်ဒံးရၣ်ယက့ၤစံၣ်လၢဟံၣ်ပဲာ်ဝဲတဝဲ, ဒီးမါတဲအီၤဒီး နက့ၤမၤပျုၤလၢဟံၣ်တဝဲ တၢ်ဟိဒီးဖီၣ်ချုးလၢယယါလီၤကဝိၣ်ဒီးဃဲၤဒုး တဝဲဒၣ်မ့ၢ်မၤယဲန့ၣ် အမံၤဒိၣ်အမံၤဒိၣ်ဘၣ်တဝဲ အိၣ်ခိးအိၣ်ခိး က့ၤစံၣ်န့ၢ်ကျိဟံၣ်တဝဲ, ပှၤပျၢ်က့ၤလၢအဟံၣ်န့ၣ်, က့ၤလၢဟံၣ်လီၤန့ၣ် ပှၤက့ၤစံၣ်တူတူလၢန့ၣ် မါဖီၣ်ဒီးစုဘှံးတကဲလံဒီး မါဖီၣ်စုဘှံးတကဲလံဘၣ်ဘျီဒီး အမါအဝဲက့ၤစံၣ်ဟံၣ်န့ၣ် ဝဲပဲပျိဘှံးမဲာ်တခိၣ်ဘျီဒီး ဟဲတုၤလံနၤ, ဟဲတုၤလီၤဒီး အမါတဲအီၤ ခါခါခါတဝဲ ခါမ့ၢ်ချါအံၤ, လ့ၣ်ဖီၣ်ဃာ်စုဘှံးလံ ခးတၢ်ယဲလဲၣ်ပျၢ်လၢတဝဲဒၣ် နမ့ၢ်ပျၢ်ဒီးပခးဝဲတဝဲ, တဝဲလီၤတိာ်သံပူၤပှၢ်, ခးသ့တဝဲ ယပျၢ်ဃုနခးတဘၣ်ဝဲနီၤ, ယခးဘၣ်လီၤတဝဲဒၣ်, လၢနမါစုဘှံးတကဲလံဧါ, ဝဲတဲတၢ်ဘိဘိ ထးဘျီအံၣ်စဖရ့ဒီး နပျၢ်ဘူၣ်ဒီးကျိပိၢ်ဒီးရ့လီၤတဝဲ, ဝဲမါကနၣ်တကဲတကဲ မါစုဘှံးဘျီဒီး အမါပျၢ်န့ၣ် လၢအမါပျၢ်န့ၣ် ပှၤပျဲလါညါဘၣ် တဘၣ်တၢ်ဟိဒီး တၢ်ဟိဒီးညိချ့ ညိညါဆဲးဆဲးဆဲး, ပဲပျိမ့ၢ်တၢ်နခးလီၤဝံၤ နဘၣ်တံၢ်လီၤက့ၤတပဲလီၤဒီး နအီၣ်တၢ်ဟိအ့ၣ်ချုးလီၤဝဲလဲၣ်, ဝဲမါပဝံၤဒီးဒီးလံ အမါတဲအီၤဒီးလီၤတိာ်သံဖုပှၢ်, ဒီးနတၢ်အံၤ ယတဲနၤကျီလၢမုၢ်န့ၣ် နတကျီဘၣ် ခးဒီးနတခးဘၣ် နမ့ၢ်ယပျၢ်န့ၣ် နမၤယလီၤတၢ်ယၤ အဝဲမဲာ်သၣ်လီၤမး မၤတဘၣ်ဝဲကဃၣ်ဃီၤသးဒီး အမါတဲအီၤ, အံၤနဃၣ်လံဘျးဖိတဝဲ, ဘျးဝဲဃၣ်ဃီၤလၢမါန့ၣ်ဘၣ်လီၤ, အံၤနဘၣ်သးအီၣ်တၢ်ဟိအကဖုမ့ၢ်ဧါ လၢအဝဲဒၣ်အထၢၣ်ဖျၢၣ်န့ၣ် ကွၢ်လၢဝဲ, အဝဲတလဲၤဒီးနံၣ်နံၣ် ဖျါလၢပှၤတၢ်သူတဘ့ၣ်ဒီး အဝဲပှံၢ်ထီၣ်ဒီးလံနၤ အ့ဟ့ၣ်မုၢ်ပှၢ်တဘိအံၤ နတဲမၤယၤတဘၢဘၢန့ၣ် နတဲပာ်လုၢ်ပာ်ကဲယၤ ယကဲလၢနဝၤဒီး, အမါဃၣ်ဃီၤသးကျီနီၤန့ၣ် အံၤနကွၢ်လၢဘျးဖိတဝဲဒၣ် အဝဲမါကွၢ်ဃီၤလီၤ အံၤနဘၣ်သးအီၣ်တၢ်ဟိပှ့ၤဘီၣ်မ့ၢ်ဧါတဝဲ, အဝဲအုၣ်ထီၣ်ထဲကွဲလီၤကစဲးလၢခီၣ်ဖှ့ၣ်တကုာ်ဒီး, ဒီမုၢ်ဂၤခံဂၤန့ၣ် ပှၤ ကတၢၢ်ဝဲန့ၣ် တၢ်တဲဖျၢၣ်, တၢ်တဲဖျၢၣ်တၢ်ပှၤနၢ်ဟူတဘျီလံ, တၢ်တဲဖျၢၣ်, ကဲဝဲဒၣ်, အအိၣ်ဒံးတဖျၢၣ်ဒံး တၢ်တဖျၢၣ်မ့ၢ် တၢ်မၤတဲန့ၢ်သုတၢ်တဲလီၢ်လံၤလဲၣ်နီၤ. ကဲဝဲဒၣ်ပှၤတဲတၢ်လၢညါတဘျီဝဲဒၣ် တၢ်အိၣ်ဖှိၣ်သရၣ်အိၣ်တၢ်တဂၤမး, တၢ်အိၣ်ဖှိၣ်သရၣ်န့ၣ် ဒ်သိးလၢညါပကတဲမးသီဘူၣ်သီခါ တၢ်အိၣ်ဖှိၣ်သရၣ်ဒီးသုကနၣ်ဒီး ဖဲထံနီၤဖးယီၤဒီပုၢ်ဒီဝဲၢ်သ့ၣ်တနီၤနီၤကတဲဒီး သုတဲဆါတၢ်ဘူၣ်တၢ်ဘါဒီးမ့ၢ်ဘၣ်န့ၣ် အကဲတၢ်တဲမုာ်နၢ်လီၤမးနီၤ. အကဲဝဲဒၣ် တၢ်အိၣ်ဖှိၣ်သရၣ်တဂၤန့ၣ် ကၠီလံာ်စီဆှံဒ်သိးလၢညါဒ်တၢ်တနီၤနီၤ ပှၤကညီတၢ်အါတက့ၢ်လၢဘါသ့ခိၣ်မုၢ်ဃါဒံး တနီၤနီၤဒီး ပှၤဘါယွၤတအိၣ်အါဘၣ် ဘါသီခါတအိၣ်အါဘၣ်မး, တဘျီတၢ်အိၣ်ဖှိၣ်သရၣ်န့ၣ် အဝဲဒၣ် ကၠီလံာ်စီဆှံဘၣ်လၢပှၤဟးစိာ်တၢ်သးခုကစီၣ်မး အဝဲလဲၤလဲၤတၢ်လၢပှၢ်ပူၤန့ၣ် ကဘၣ်လဲၤတၢ်လၢပှၤတဝီန့ၣ် ပှၢ်ဘၣ်လဲၤမံတ့ၢ်လၢကျဲတစဲးဂၤသီဘၣ်. အဝဲလဲၤလဲၤလဲၤတုၤဝဲတၢ်လီၢ်တီၤန့ၣ် မုၢ်ဘၣ်လီၤန့ၣ်နီၤ, မုၢ်ဘၣ်လီၤဘျီဒီး အဝဲဆးလီၤလီၤဆးလၢကျဲဒီး တဖျၢၣ်န့ၣ်ဟဲလၢသီခါတပၤနီၤ, သီခါတပၤန့ၣ် ကိးလီၤတဝဲဒိၣ်ဖု, လဲၤဖျီၣ်တဝဲ, တဝဲ ဟးစိာ်တၢ်သးခုကစီၣ်တဝဲ, လၢနၤမး, ကွၢ်ဖုသီခါမဲာ်, တဝဲသ့ၣ်သးကဟး တၢ်သးခုကစီၣ်ဟးဟီတရၤအံၤလီၤမး တဝဲဒၣ် ဒ်သိးပှၤကညီတနီၤနီၤအိၣ်ဒၣ်အိၣ်လၢကစၢၢ်ခိၣ်ကလိကျါ, တကျၢၤဒီးဘူၣ်ထူဘါယွၤ တကျၢၤဒီးတၢ်ဘူၣ်တၢ်ဘါဘၣ် ဆိလီၤခိၣ်မၤကစုအီၣ်ကစုယဲန့ၣ်မး, အဃိန့ၣ် ဆိကမိၣ်သးဒီး ကဟးဟီတရၤတဝဲ, အါ ဘၣ်ပိာ်ဘၣ်ပိာ်လီၤတဝဲ တၢ်အိၣ်ဖှိၣ်သရၣ်တၢ်တဲအီၤ ဘၣ်ပိာ်လီၤတဝဲသိး တဝဲဒၣ်ဒိၣ်ဖု လဲၤဘၣ်ဒ်သိး လဲၤဘၣ်ဒ်သိး ပမ့ၢ်တ့ၢ်ဖဲတနၤ ခဲမုၢ်ဆ့ၣ်မးလဲၤဒ်သိးသိး, တဝဲ, ဒီးအဝဲဒါလီၤဝဲလီၢ်ကျဲအူလံ တၢ်အိၣ်ဖှိၣ်သရၣ်န့ၣ်, ဘျီဖုသီခါတဂၤန့ၣ် တၢ်ကွၢ်ဃီမဲာ် မ့ၢ်ဘၣ် တၢ်တဲအီၤဒိၣ်ဖု နမံဖဲတၢ်ပျီပူၤယဲလၢ်, ဒီးမံတၢ်ပျီပူၤယဲလၢ်တဝဲ, လၢနၤမး, ယကလဲၤမံလၢလ့ခီၣ်ထံးလၢလ့ဘ့ၣ်ပှၢ်ဖဲန့ၣ် ခီၣ်ထံးတစဲးဝဲတဝဲ, တဘျီသီခါတပၤန့ၣ် အဝဲ ယီၤထီၣ်စပံးလီၤဒီး အဝဲလဲၤထီၣ်တုၤဖဲလ့ခီၣ်ထံးလီၤဒီး, အဝဲမၤဃဲလီၤဝဲတၢ်ဘီလီၤ အိၣ်တၢ်အူတၢ်ပီကဲလ့ဘ့ၣ်ပှၢ်တဘ့ၣ်, မံနီၤညါပူၤကနံၤ, မ့မ့ၢ်တၢ်အိၣ်ဖှိၣ်သရၣ်န့ၣ်အီၤဒီး, အဝဲမၤလံာ်စီဆှံဘ့ၣ်န့ၣ် ပာ်လီၤဖဲကပၤဃဲ တဘျီန့ၣ်ဘျီဒီး အဝဲမံ, မံမံဒီးတၢ်ဘၣ်လၢဖးဖီမုၢ်တကွၢ်မုၢ်နၤ, ဘၣ်ဒီးလၢဖးဖီမုၢ်တကွၢ်မုၢ်လီၤန့ၣ် အဝဲဒၣ် အဝဲဘီၣ်သိၣ်ဟဲတဒုနၤ, ဘီၣ်သိၣ်ဟဲတဒုန့ၣ် ဟဲ, ဟဲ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 တၢ်န့ၣ် ဟဲတၢ်ထံၣ်လၢတၢ်ပျီပူၤန့ၣ် ပှၤမံဖဲန့ၣ် အါ ဘၣ်ပိာ်ဘၣ်ပိာ်, ဘီၣ်သိၣ်ကစ့ဒီး ဘီၣ်သိၣ်ဟဲဃီၤ ဘီၣ်သိၣ်ကအီဒီး, အကဲတၢ်ဃဲတၢ်တဲမုာ်နၢ်လီၤနီၤ ဒီပုၢ်ဒီဝဲၢ်သ့ၣ်, သုဆိၣ်ယၤတပၣ်ဘၣ်, အကဲဒၣ်ဝဲကွၢ်လီၤဝဲဒၣ်ဘျီဒီး ထံၣ်ဒီးပှၤမံဖဲန့ၣ်ဒီး ဝဲကအီၣ်ဝဲဒၣ်ဒီး, ကလံၤန့ၣ်ဟဲအူထီၣ်ဃူ, ဟဲအူထီၣ်ဃူလီၤဒီး လံာ်စီဆှံန့ၣ် အုၣ်ထီၣ်သးမး, လံာ်စီဆှံအုၣ်ထီၣ်သးဘျီဒီး ဘီၣ်သိၣ်တဒုန့ၣ် ဝဲအီၣ်ဝဲတဘူၣ်လၢၤနၤ, အါ ဆိကမိၣ်မနုၤဒုတခါလဲၣ် ဘျီဒီးဝဲက့ၤ, က့ၤထီၣ်လိၤလၢ သီခါအိၣ်တပၤန့ၣ်နီၤ သီခါမံသးသီၣ်ဃၢဃၢ ခိၣ်သၣ်ဃံဖျါထီၣ်ဧဲ, ဘီၣ်သိၣ်ထံၣ်လီၤ ဘီၣ်သိၣ်အီၣ်လၢာ်ကၠီဒီး, ဘျီဒီးပှၢ်မ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးတဂီၤ မုၢ်ဝါထီၣ်ကဒီးတဂီၤလီၤဒီး အဝဲဒၣ် တၢ်အိၣ်ဖှိၣ်သရၣ်န့ၣ်ဂဲၤထၢၣ်လံ, တၢ်အိၣ်ဖှိၣ်သရၣ်န့ၣ်ဂဲၤထၢၣ်ဒီး ပှၤစဲးသးဃဲဃဲ ပျၢ်မဲာ်ပျၢ်နါဝံၤလီၤ ကွၢ်ဝဲဒၣ်ဖဲလဲၣ်, ဝဲဒၣ်ဖု, ဖျီဒၣ်ယၤတဝဲ, လၢန့ၣ်သီခါတပၤန့ၣ် တၢ်ပျၢ်ဒီးမူလံဒီး အဝဲခိးတဖျၢၣ်ဖိလီၤအ့အ့, ဒီးဖဲလဲၣ်နၤဒိၣ်ဖုဒီး တဲအီၤဒ်ကလဲၤတၢ်ဒ်သိးသိးဒီး အဝဲလဲၤထီၣ်ကွၢ်လံာ်ခီၣ်ထံးလီၤဒီး, ထံၣ်က့ၤဝဲဒၣ်သီခါတပၤန့ၣ် အဃံအကွဲန့ၣ်, ဘျီဒီးဝဲထုကဖၣ်သးကမဲာ်နဲၣ်ပၠးဝဲကျဲဝံၤလီၤဒီး, တၢ်အိၣ်ဖှိၣ်သရၣ်န့ၣ်လဲၤ တၢ်အိၣ်ဖှိၣ်သရၣ်န့ၣ်လဲၤလဲၤလဲၤတၢ်ဒီးတုၤလီၤတဝီန့ၣ် လဲၤတၢ်ပှၤတဝီတဖျၢၣ်န့ၣ် ကဲဝဲဒၣ် ဘၣ်လၢပှၤဘ့ၣ်ဆ့ဒၢတဝီနၤဧၢ, တၢ်တဝီန့ၣ် လၢာ်ဃုာ်ဒီးဖိဒံဖိသၣ်မုၢ်လံၤမုၢ်ပှၢ်မုၢ်နၤဖိသၣ်ခွါန့ၣ်, ဆဲးကူဆဲးခါအိၣ်လီၤ ဘ့ၣ်ဆ့, ဘ့ၣ်ဆ့ခဲလၢာ်, တၢ်အိၣ်ဖှိၣ်သရၣ်လဲၤဒီးသီခါမဲာ်မဲာ်ဆါယဲ, လဲၤလီၤတုၤဘ့ၣ်ဒူပူၤတဝီပူၤန့ၣ် ဝဲဟီသရၣ်ဘၣ်ဃးလၢလံာ်စီဆှံတၢ်သးခုကစီၣ်နၤ ဟီသရၣ်ဝံၤလီၤကွၢ်အ့, မ့ၢ်ပှၤဒူပှၤတဝီတဖျၢၣ်တကျၢၤဒီးဆဲးကူဆဲးခါဖဲလဲၣ် ပှၤတဘျီဒုးဆဲးကျိးတၢ် လၢကျိးလၢကျိးဆဲးကျိးသ့ယလီၤန့ၣ်, phone ဒုးတအိၣ်ဘၣ်. တဘျီန့ၣ် တၢ်အိၣ်ဖှိၣ်သရၣ်န့ၣ် မၤစၢၤဝဲဒၣ်ဘၣ်ဃးပှၤတဝီတဖျၢၣ်န့ၣ် ဆ့ကူဆ့ကၤမး, ပိာ်မုၣ်န့ၣ်နီၤလီၤဝဲ ပိာ်ခွါန့ၣ်နီၤလီၤဝဲ ဖိဒံဖိသၣ်တဂၤတဘ့ၣ်တဂၤတဘ့ၣ် ဖျီၣ်ခံဆ့ကၤန့ၣ်, နီၤလီၤနီၤလီၤတုၤလၢနီၤလီၤဝံၤလၢာ် ပှၤသ့ၣ်တဖၣ်န့ၣ် ပှၤဟ့ၣ်အီၤဆ့ကၤသ့ၣ် တကျၢၤဒီးဝဲဆ့ကူဆ့ကၤ, တၢ်ပှၤဘ့ၣ်ဆ့ဒၢကီၢ်မး နဟုၣ်ဒုးအီၤဆ့ကူဆ့ကၤသ့ၣ်တသီၣ်ဘၣ်. တၢ်အိၣ်ဖှိၣ်သရၣ်န့ၣ် အိၣ်ဒၣ်ဖဲန့ၣ် တနံၤဘၣ်တနံၤ တသီဘၣ်တသီန့ၣ် တၢ်တဲဝဲဒၣ်, တနွံတဘျီ တနွံတဘျီန့ၣ် ဒ်အီၤလၢပှၤဘူၣ်ထူဘါယွၤမး, ပှၤဘ့ၣ်ဆ့သ့ၣ်န့ၣ် လဲၤဘါယွၤနာ်က့သ့ၣ် လဲၤထီၣ်ဘါယွၤသ့ၣ် လဲၤလၢဘ့ၣ်ဆ့ဒၢ, အိၣ်ဒၣ်တၢ်အိၣ်ဖှိၣ်သရၣ်တဂၤ ဃိသရၣ်လီၤဒီး သီဆ့ကူဆ့ကၤ, အိၣ်ဒၣ်န့ၣ်ပှဲၤတလါခံလါလီၤ အါ တၢ်အိၣ်ဖှိၣ်သရၣ်ဆိကမိၣ်ဝဲလိၤညီဘၣ် ပှၤတဝီဖျၢၣ် ဟဲဟ့ၣ်လီၤတၢ်သးခုကစီၣ် ဟဲဟ့ၣ်လီၤဆ့ကူဆ့ကၤ တသီၣ်နီတဂၤ, အဝဲတဲလီၤကဲဖိသ့ၣ်လံၤသ့ၣ်ဧၢ, အံၤဒုးဘၣ်ဒီး ခဲမုၢ်ဆ့ၣ်ဒုးဘၣ်ဒီး ပၢ်ဒုးကက့ၤလီၤ ဒ်အံၤဒုး, အဃိန့ၣ်ဒီး ခဲမုၢ်ဆ့ၣ်ဒုး ပကဘါက့ၤတၢ်လီၢ်ခံကတၢၢ်တဘျီလီၤတဝဲ, တဲသးဘျီခွဲးဖးဒီးက့ၤဝဲဒီး ကစၢ်ဟံၣ်ထီၣ်ကစၢ်ဃီ, တဘျီလၢပှၤဘ့ၣ်ဆ့သ့ၣ်တဖၣ်န့ၣ် က့ၤတုၤလၢဟံၣ်လၢဃီလီၤဒီး ပှၤတၢၣ်ပီၣ်တၢၣ်ပီၣ်သး, ပှၤမ့ၢ်ဘၣ်ဒိၣ်ဖု ဒိၣ်မုၢ်ပှၢ်မ့ၢ်ဖိသ့ၣ်လံၤသ့ၣ်, စးထီၣ်မ့ၢ်လၢတၢ်အိၣ်ဖှိၣ်သရၣ်တဂၤအံၤဒီး ဟဲလၢပဒူပတဝီအံၤဒီး ဟဲသၢလိၤဘၣ် ဘၣ်ဃးလၢယွၤကလုၢ်ကထါ, ဟဲဟ့ၣ်အီၣ်ဘၣ်မၤစၢၤဘၣ် ဘၣ်ဃးလၢတၢ်အီၣ်တၢ်အီဒီး ပာ်က့ၤဆ့ကူဆ့ကၤ, ပလဲၤဘါတၢ်ပှဲၤဘျီလဲၣ် ပတသီၣ်ဆ့ကူဆ့ကၤနီတဘျီဘၣ်အံၤ ဒ်ကက့ၤသဒၣ်ဘၣ်လီၤ. မ့ၢ်က့ၤသဒၣ်ဘၣ်ဒီး ပှၤဒီးပသ့ၣ်နီၣ်ဘၣ်က့ၤ ဘၣ်ဆၣ်သနာ်က့ဒီး ခဲမုၢ်ဆ့ၣ်ဒီး ပှၤကဘါကတၢ်လီၢ်ခံကတၢၢ်တဘျီလီၤ. အံၤပလဲၤသီၣ်ဆ့ကူဆ့ကၤနီၤ တဲဝဲဒၣ်, လဲၤသီၣ်ကိးဂၤဒဲးနီၤ. ဝဲမ့ၢ်တၢ်အိၣ်ဖှိၣ်သရၣ်ဒီး ဆိကမိၣ် မ့ၢ်ပှၤတဝီတဖျၢၣ်ဘၣ်ဒီး ဘ့ၣ်ဆ့ဒၢဒီး ဘ့ၣ်ဆ့ဒၢလံတက့ၢ်လီၤသ့ မၤစၢၤဝဲသ့ၣ်ဆ့ကူဆ့ကၤတသီၣ်နီတဂၤဒီး, အပှၤခဲမုၢ်ဆ့ၣ်ဘၣ်လဲၤနၤလၢဘ့ၣ်ဆ့တဘ့ၣ်တဲဝဲဒၣ်, ပှၤမၤကဒီးသီတဂီၤလံနၤ, မၤကဒီးလၢသီတဂီၤလီၤဒီး ပှၤတၢ်အိၣ်ဖှိၣ်သရၣ်လဲၤလံ, လဲၤဆ့ၣ်နီၤစဲးသးဃဲလၢဘ့ၣ်ဆ့န့ၣ် ဆ့ၣ်နီၤတတဲာ်ခီၣ်ထဲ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 ဒၣ် ဟွါ, ဘျီနုာ်လီၤဒီး အဝဲဒၣ် မၤဘျီဒီး တစိၢ်ဖိလီၤဒီး ပှၤဘ့ၣ်ဆ့သ့ၣ်န့ၣ် ဟဲဖှဲးလံ ဟဲလံနၤဧၢ, ဟဲသီၣ်ဝဲဆ့ကူဆ့ကၤကၠီဒီး တၢ်အိၣ်ဖှိၣ်သရၣ်ကွၢ်ဒီး မဲာ်သၣ်လီၤလ့တီကၠီဒီးဝ့ၢ်, လၢယဟဲသီၣ်ဆ့ကၤ တဟဲသီၣ်ဘၣ်ဆိကမိၣ်, လၢယဟဲလၢဘ့ၣ်ဆ့လီၤ ဝဲဟဲသီၣ်ယၤဆ့ကၤကွဲးအီၤဒဲး, ပှၤကွၢ်ထံဖိ တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သရၣ်မဲာ်သၣ်ကၠီဒီး တဘျီတၢ်အိၣ်ဖှိၣ်သရၣ် အဝဲဒၣ် မၤဝဲဒၣ်လံာ်စီဆှံဖး ဘူၣ်ထီၣ်ဘါယွၤလီၤဒီး က့ၤဝဲန့ၣ် က့ၤလီၤကတၢၢ်ဝဲန့ၣ်နၤ, ကတၢၢ်လံနၤ, ဝဲ, I'm a girl, you are a boy. Thank you, teacher. Story တအိၣ်ဘၣ်ဒီး အဝဲဒၣ်တဲကဒီးတဘျီဒီး တနီၤနီၤဟဲကွၢ်တၢ်စဲးခံမး, အဃိန့ၣ်ဘၣ်ဒီးတၢ်တနွံညါအံၤမးနီၤ, တၢ်တနွံညါနီၤဒ်န့ၣ် အဝဲဒၣ် ပကတဲလၢ တချုးတဒါဘၣ်မးနီၤ, ခံမံၤတမံၤဒ်န့ၣ် တၢ်ဖီသၣ်ကၠိကထီၣ်ကဲအံၤ တၢ်လဲၤတၢ်က့ၤဒီးအိၣ်ယတစဲးတမှဲၣ်ဖိ, အဃိန့ၣ်တချုးတဒါအါဘၣ် အဃိန့ၣ်ဝံသးစူၤလီၤ. မ့ၢ်ဘၣ်ဃးလၢ ဖုကဆီထံကစၢ်တဂၤ ဒီး အဝဲဒၣ်မိၤဆိဖါလၢၢ်ဆီန့ၣ်နီၤ, အဝဲဒၣ်အဝဲသ့ၣ်န့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်. တမၤဒုး ဒီးမ့ၢ်ဘၣ် ဒီးကတဲပယီၤကကီၢ် တဲပယီၤတၢ်ပှၤဂ့ၢ်ပှၤကျိၤ ယတဲတဘှံးယၤ, ထဲနမ့ၢ်တဲသ့လၢ မ့မ့ၢ်ဝဲဒၣ်မိၤဆိဖါလၢၢ်ဆီကစၢ်န့ၣ် အိၣ်ဒၣ်တၢ်ဆါဟံၣ်ဒုး အဝဲဒၣ် ဘူးထီၣ်ကပှဲၤတလါလံမးနီၤနီၤ, အတၢ်အိၣ်ဆူၣ်အိၣ်ချ့န့ၣ်တဂ့ၤဘၣ်. အဒွဲဝံၤန့ၣ် မၤကဒီးလၢအဝဲဒၣ် ဖုကဆီထံကစၢ်တဂၤဒီး အဝဲကစၢ်န့ၣ် ဒီးတၢ်အိၣ်ဆူၣ်အိၣ်ချ့တခီ မၤတၢ်မၤလၢမလ့ၡါန့ၣ် တဲဝဲဒၣ်တတဲပှၤကျိၤပှၤကျီတဘၣ်န့ၣ် တၢ်ဃ့ထီၣ်ဟးလီၤသ့ၣ်တညီယံၣ်ဘၣ်. အဃိန့ၣ်တဘျီတခီၣ်ဒီး အဝဲ internet လဲၤနာ်က့သ့ၣ် တၢ်န့ၣ်တဘၣ်ဂီၢ်ယံၣ်ဘၣ်, တမ့ၢ်လၢက့ဒိၣ်က့အိၣ်ဝဲတၢ် တဘၣ်ဂီၢ်ဘၣ်တကၠိၢ်ယံၣ်မး အဃိန့ၣ် ဝံသးစူၤနၢ်ပၢၢ်တစဲးဝဲနီၤနီၤ. မ့ၢ်တၢ်တနွံညါဒ်တချုးတဒါဘၣ်နၤ ခိးကွၢ်လၢ ခဲမုၢ်ဆ့ၣ်ဝဲလၢ ခုတနွံဒံးဘၣ်ဒီး ဒီးဖိဒံဖိသၣ်ကၠိထီၣ်ယဲန့ၣ်ဒုး အိၣ်လၢဟံၣ်တဲတၢ်လၢပျၢၤဒုးဘှံးတစဲးဖိမးနီၤ. အဃိန့ၣ် တၢ်တဘှံးမဲာ်မံလံဝဲန့ၣ် ပှၤမုၢ်ဂုၢ်ကတၢၢ်လဲၤလိာ်တဲဒၣ်ဒီးဝဲကနနၤဒ်ခံတဘိပှၤ Thank you, thank you တၢ်ဘျုးလီၤဝဲဒၣ် ပုၢ်ဒ့ဧါ ဖိဒိၣ်မုၣ်ဧါ မ့ၢ်ဒၣ်ဟံၣ်ဖိဃီဖိနၣ်ရံၣ်ဒိၣ်တၢ်အံၤလီၤ တၢ်အံၤ တၢ်မၤပှၤကနၣ်တၢ်ဖိဒီး အိၣ်ဒီးတနီၤနီၤနၢ်ပၢၢ်လီၤမး ခိးကဲလီၤမး တၢ်တနီၤနီၤဒီးဝဲ သ့ၣ်ညါဘၣ်ပှၤသးပှၢ်တဲဒၣ် အဲၣ်ဒိးဒိၣ်တီၢ်ဆါဆါလီၤမး မ့ၢ်ပာ်လီၤတၢ်လၢပှၤဒီး မ့ၢ်ပာ်လီၤတၢ်လၢပှၤဒီး ပှၤ DFS ထံဆးနၤ အဝဲတၢ်ဘျုးလီၤနၤ မ့ၢ်လီၤမၢ်သီက့ၤသီလီၤ နသံလၢအဒိနၤဒီး အတတဲတၢ်လၢပှၤလီၤ ဝဲဘၣ်ဒိနၤဘျီခီ ကွၢ်လီၤဒၣ် ဝဲ comment သ့ၣ်တဖၣ် ဘၣ်ပပဲာ်ဝံတကံၢ်လီၤ ကစု တၢ်မုာ်နၢ်ပၢၢ်လီၤ တနီၤနီၤတၢ်ကနၣ်တၢ်မုာ်စ့ၢ်ထီၣ်ပှၤစဲးပှၤဘျီဒီး ခိးတချုးလၢၤဘၣ်မၤအိၣ်လီၤမးထံဧါ နၢ်ပၢၢ်လီၤ ဘၣ်ဆၣ်သနာ်က့ဒီးတၢ်လၢ အံၤမတၤယံလီၤ ပှၤလၢခိးချုးသ့ၣ်တဖၣ်န့ၣ် တၢ်ဘျုးတက့ၢ်ဘၣ် တဲဒ်တၢ်လၢပျၢၤတဖျၢၣ်ဒံးဟီ, တၢ်လၢပျၢၤဝဲဒၣ်တၢ်လၢပျၢၤလီၢ်လံလဲၣ်, တၢ်လၢပျၢၤသ့ၣ်တဖၣ်တၢ်, ပှၤတဲဝဲဒၣ် လၢညါပှၤဒီမုၢ်ဝၤအိၣ်ခံဂၤမး, ပှၤဒီမုၢ်ဝၤခံဂၤန့ၣ် အဝဲထီၣ်ပှၢ်ယံာ်ဘျီဒီး အဝဲအိၣ်ကဒီးဒီးဖိခွါဖိတဂၤ, အဖိခွါခဲန့ၣ် တၢ်တဲဝဲဒၣ် ကအိၣ်ဝဲဒၣ်ဖဲန့ၣ် 6 နံၣ် 7 နံၣ်လံမး, ဖိဒံဖိသၣ်တနီၤခဲန့ၣ် 6 နံၣ် 7 နံၣ်ကျၢၤလံဧါ, တဘျီန့ၣ် ပၢ်န့ၣ်လဲၤထီၣ်ဝဲလၢဘီကီးန့ၣ်, ပၢ်လဲၤထီၣ်ဖဲဘီကီးဘျီဒီး တဘျီပၢ်လဲၤမးန့ၣ် တနံၣ်ဘၣ်တနံၣ် တလါဘၣ်တလါနၤ, ပှၤနံၣ်ယလါလီၤသ့ၣ်နီၣ်ဘၣ်မၤယနၤဧၢ, ပှၤကွၢ်ဝဲကျိၣ်ဖိစ့ဖိသ့ၣ်မတၤန့ၢ်ဒီဒီဒူၣ်လံနၤ, အပှၤဘၣ်ပိာ်ဘၣ်ပိာ် တဘျီဝဲဟဲက့ၤလီၤနၤ, ဟဲက့ၤလီၤတုၤဖဲမါန့ၣ် ထံၣ်ဒီးမါန့ၣ်သူၣ်ခုသးခုနၤဧၢ, ပှၤလီၤဖးဒီးမါနံၣ်ပှဲၤန့ၣ်လါပှဲၤန့ၣ် ပှၤတစဲးကူဘၣ်တၢ်ဘၣ် ဖးယံာ်ဘျီဒီး အလိၣ်ဘၣ်ယဲနၤဧၢ, တဘျီဒီးဝဲကွၢ်ဃီဖိခွါမ့ၢ် အၢဖိခွါ ယပၢ်တဲလဲၤပှ့ၤအီၣ်ညၣ် ညၣ်ကဒါ ညၣ်ကစ့ယၤမ့ၢ်ညၣ်ကိၢ် လဲၤပှ့ၤအီၣ်ညၣ်နီတကံလိ 2 ကံလိနၤပၢ်တဲ, ဟဲက့ၤမ့ၢ်တုၤန့ၣ် မၢမိၢ်မိၢ်ဖီၣ်ယံၤနၤ, အီၣ်မ့ၢ်န့ၣ်ကသူဝံၤလီၤမ့ၢ်ဧါ, အီၣ်ဝံၤသ့ၣ်ပၢ်တဲ, အီၣ်မ့ၢ်ဝံၤအံၤ, အပၢ်ထုးလီၤက့ၤဝံၤန့ၣ် 20 ယၤ 30 ယၤ ဟ့ၣ်လီၤဖိခွါဒီးဖိခွါလဲၤ, ဖိခွါလဲၤတကုာ်လီၤဆူ, ဒီးပၢ်ရၤဒီးဟဲက့ၤတုၤဒီးမ့ၢ်တၢ်တဘျီဃီဖဲလဲၣ် က့ၤကွၢ်ယၤဒ်အမ့ၢ် အမၤယဲၢ်မနုၤလဲၣ်နၤ, အဖိခွါန့ၣ်အဲၣ်ဒိးသ့ၣ်ညါယဲၢ်နၤဧၢ, အဝဲဟဲက့ၤတကုာ် အဝဲလဲၤတကုာ်လီၤဟဲက့ၤ ဟဲက့ၤကွၢ်ကၠိလၢတၢ်ပူၤဃီန့ၣ်ဃဲ, ဟဲက့ၤကွၢ်ကၠိတၢ်ပူၤဃီလီၤဒီး, အမိၢ်ဒီးပၢ်န့ၣ် အပၢ်ဒ့ဆ့ၣ်နီၤတဲသကိးဒီးလၢအမါဃဲဃဲ တမ့ၢ်ဘၣ်တၢ်တဲအီၤ ပိာ်မုၣ်ပှၢ် စးထီၣ်မ့ၢ်လၢသးလဲၤမၤတၢ်လၢဘီကီးတၢ်နံၣ်ပှဲၤလါပှဲၤအံၤ မ့ၢ်နအိၣ်လၢခံမ့ၢ်နသ့ၣ်နီၣ်ဘၣ်ယၤယၤတၢ်တဲအီၤ, ပၢ်ပၢ်ပၢ် သ့ၣ်နီၣ်ဘၣ်နၤဒုးတဲတဂ့ၤနၤတၢ်တဲအီၤပိာ်မုၣ်ပှၢ်, သ့ၣ်နီၣ်ဘၣ်နၤသပှၢ်ကတၢၢ်န့ၣ်ဒီး ကွၢ်ကွၢ်လီၤနခိၣ်န့ၣ် မဲာ်သၣ်ချံဂီၤကဲဆီဖါတစဲးမးတၢ်တဲအီၤ, မဲာ်သၣ်ချံဂီၤကဲဆီမိၢ်ကဒံၣ်လီၤမးတၢ်တဲအီၤ ဒီးလၢနၤမ့ၢ်န့ၣ်, လဲၤထီၣ်လၢဘီကီးလၢခိၣ်ပူၤလၢဝဲၢ်ပူၤဒ်နတိၢ်ဒီးမုၣ်ကနီၤဒီဒူၣ်ဒီး မ့ၢ်နသ့ၣ်နီၣ်ယၤဘၣ်ယၤပၠးလီၤ. တိၢ်မုၣ်နီၤဒီဒူၣ်နီၤ တဒ်သိးပမၤ, တၢ်ပမၤဒီးတၢ်လီၤအဲၣ်လီၤကွံကတၢၢ်လီၤဒီး, တလိၣ်တဲလၢသ့ၣ်နီၣ်နၤတဂ့ၤ, တဲဝဲလၢဖံးကရီတၢ်မၤကရီဒ်သိးကကျိၣ်အါစ့ကအါတကဟဲက့ၤထံၣ်ဘၣ်နၤဆိန့ၣ်, ဂုာ်ကျဲးစၢးမၤတၢ်မၤသပှၢ်ကတၢၢ်န့ၣ် ပှၢ်သးနီၣ်ပှၢ်ဂီၤကဲဆီဖါတစဲးအံၤဒီးတဲဝဲဒၣ် အပှၤ အဝဲတဲဝဲဒ်န့ၣ်ဘျီဒီး ပှၤ thank you လီၤ brother. အဃိန့ၣ် တၢ်ခါဒ်လိၣ်ဘၣ်နီၤ brother နီၤ အဝဲဒၣ်ကိးလၢကိးဆဲးဘၣ်လီၤ brother. တၢ်သ့ၣ်ရဲၣ်ပှၤအတိၢ်အနၢ်ဘၣ်က့ တနီၤနီၤန့ၣ် တၢ်ဖံးတၢ်မၤလီၤတိၢ်လီၤကၤအိၣ်ဒံးဧါ. အဃိန့ၣ် တလိၣ်ဘၣ် brother မၤဖဲကိးလၢကိးဆဲးဘၣ်လီၤ. ဘၣ်ဆၣ်သနာ်က့ အဆၢဘၣ်လံဒီးတၢ်ဘျုးလီၤ. အကဲဝဲဒၣ် တဘျီတသ့ၣ် အဝဲဒၣ်ဂုာ်ကျဲးစၢးဖံးတၢ်မၤတၢ်သပှၢ်ကတၢၢ်န့ၣ် ပှၤတဲဝဲဒၣ် ဂုာ်ကျဲးစၢးဖံးတၢ်မၤတၢ်သပှၢ်ကတၢၢ်န့ၣ် သးနၢ်ပှၢ်ဂီၤကဲဆီဖါတစဲးဒီးတဲဝဲ. ပှၤဘျီဒီး ဟဲတဲဝဲဖိသၣ်ဒ်လဲၤလီၤမၢ်တဖျၢၣ်ဖိလၢစဲးကူတၢ်ယါ, တဘျီန့ၣ် အဝဲစဲးကူတၢ်ဝံၤဘျီဒီး ပှၤပိာ်ခွါန့ၣ်ကွၢ်လဲၤလိာ်ယလီၤ ကွၢ်တၢ်မုာ်ယနီၤ ဘၣ်န့ၣ် မိၢ်ပၢ်မ့ၢ်အဝဲကမဒုသးကွၢ်တၢ်မုာ်ယနီၤ, ကွၢ်ပှၢ်တၢ်ကွၢ်တုၤလၢအဝံၤန့ၣ် ဘျီဒီးပၢ်န့ၣ်မၤဝံၤလီၤ, အမါတဲအဖဲလဲၣ်ပှၤပုၢ်ဝဲၢ်, နမၤတၢ်ဝံၤလံဒီး နအိၣ်သးနၢ်ပှၢ်ခိၣ်ဃၢလဲၤလိာ်ဖဲလဲၣ် ဟဲလဲၣ်, စံၣ်လီၤက့ၤဒ် အစံးထီၣ်ဘၣ်ဖဲလဲၣ် တဲဝဲဒၣ်. တဘျီမၢဖိခွါတကွၢ် ပှဲၤပံဒံးမးနၤ, ဘူၣ်ဘၣ်ပှဲၤဘၣ်ဝံၤလံဘျီဒီး အဖိခွါလဲၤပှ့ၤဝဲညါ, အဖိခွါလဲၤပှ့ၤဝဲညါဝံၤဘျီဒီး လီၤမၢ်ဟဲက့ၤလၢမုၢ်ဘိၣ်ဟါဒီး ဝဲဟဲက့ၤတုၤလီၤဒီး အမိၢ်ဒီးပၢ်တဲအီၤဖဲလဲၣ်ဖိခွါ, နလဲၤပှ့ၤညါဒီးလီၤမၢ်ပ့ၤ လဲၤမၤမနုၤလီၤ, မ့ၢ်လဲၤပှ့ၤညါဖးယံာ်လံဒီး ကွၢ်တၢ်လၢမိၢ်ပၢ်မဲာ်တဲဝဲဒၣ် ပှၤပှၤပှၤ, လဲၤဃုယွ့ညါတဲဝဲ, ဒီးယမ့ၢ်လဲၤပှ့ၤညါန့ၣ် ဃုယွ့ညါမနုၤလီၤ. အဝဲဒၣ်ယမ့ၢ် အဝဲဒၣ်ဃုယွ့ညါ, ယဲယလဲၤဃုယွ့လၢအမိၢ်ဒီးအဖါမးတၢ် အပၢ်ဒီးမိၢ်ကွၢ်သးမ့ၢ် နသ့ၣ်ညါယီၤညၣ်မိၢ်ညၣ်ဖါ နကွၢ်ဘၣ်ယီၤ, ကွၢ်ဘၣ်ဝဲပၢ်တဲဝဲဒၣ် အိၣ်တၢ်သ့တၢ်ဘၣ်အိၣ်လီၤဆီဒီးတဲဝဲ, ဒီး အမိၢ်အဖါနကွၢ်ယလီၤတဲဝဲ, မ့မ့ၢ်ဒ်သိးလၢအမိၢ်ဒီး ပှၤ အမဲာ်ချံဂီၤန့ၣ် ဂီၤဒ်သိး ဆီမိၢ်ကဒံၣ်လီၤမးတဲဝဲဒၣ်, မ့မ့ၢ်လၢအဖါဒီး သးနၢ်ပှၢ်ဂီၤကဲဆီဖါတစဲးတဲဝဲဒၣ်. မိၢ်ဒီးပၢ်သ့ၣ်ညါလံ ဖိခွါဒီးဟဲက့ၤကွၢ်ခူသူၣ်လီၤဒီး ပှၤပာ်ပှံၢ်ဒီးပာ်ယီၢ်ယၤမဲာ်သၣ်ပၠး အရ့လီၤဖံဃီတဲခိၣ်န့ၣ်ပၢ် ဂဲၤထၢၣ်လိာ်ယၤ, အဝဲပှၤတကိးမ့ၢ်မ့ၢ်ဒီးဂဲၤထၢၣ်ဘၣ်နၤ, အဝဲအိၣ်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  မုၢ်ဘူးကဟါလံဒီး မိၢ်ပၢ်သ့ၣ်စံၣ်ထီၣ်ဃ့ၢ်လီၤတအါတိၢ်အါယၤ, အဖိခွါအပၢ်လဲၤထူထူထူ ဖဲလဲၣ်ဖိခွါ, ဂဲၤထၢၣ်ဂဲၤထၢၣ်ဂဲၤထၢၣ်, တဲဝဲဒၣ်, အဝဲအမိၢ်ဒီးကွၢ်ဃီၤလီၤဒီး တဲပာ်ပှံၢ်ပှၢ်ကိးဖိခွါန့ၣ်, အိၣ်ဒီးတပျဲၢ်ဝဲဒၣ်မါလဲၤလံနၤ, မါလဲၤလီၤဖဲလီၤတၢ်တဲအီၤဖိခွါ, ဂဲၤထၢၣ်ဒီး အဝဲကွၢ်တၢ်မိၢ်ပၢ်မ့ၢ် အစံးထီၣ်ဘၣ်ဖဲလဲၣ်တဲဝဲဒၣ်, အခီ ယကတဲညါလၢ တၢ်တဲလၢသီတဖျၢၣ် တၢ်တဲသီတဖျၢၣ်ဘၣ်ယၤမ့ၢ်ဘၣ်ယၤပတနၢ်ဟူဝဲဒံးဘၣ်, အကဲဝဲဒၣ်လၢညါလၢပျၢၤတဘျီနီၤ အကဲဝဲဒၣ်ပှၤ ဒီသကိးဒီသိၣ်အိၣ်ဒၣ်သၢဂၤမး, ပှၤဒီသိၣ်သၢဂၤန့ၣ် ပှၤလီၤတိၢ်လီၤဆီတၢ်မး တၢ်တဂၤနီၤဒ်န့ၣ်, ဘၣ်ဃးလၢဖးဘှ့မဲာ် တၢ်ဘှ့မဲာ်, မ့ၢ်မဲာ်ဘှ့ဒီး ဒွဲၣ်လီၤဝံၤခါအံၤ ဟဲထီၣ်ခါအံၤလဲၣ်, တကၢတကၢဒီးဘၣ်တရၢတရၢညါဒီး, မ့ၢ်ခံဂၤတဂၤဒီး ဖးနိအ့ၣ်, ပှၤတဂၤန့ၣ်နိအ့ၣ်န့ၣ်, တၢ်တဲဒၣ်နိအ့ၣ်န့ၣ်, အနိအ့ၣ်န့ၣ်မး, အဝဲထိဝဲဝံၤခဲန့ၣ် အတၢ်လီၤခါလီၤ နိအံၤန့ၣ်, မ့ၢ်ဘၣ်လၢတၢ်ကိၢ်ထီၣ်ဒ်သိးလၢ အီၣ်ညၣ်အုၣ်ထံပဲာ်ပဲာ် တၢ်တၢ်ခိၣ်မ့ၢ်ဟဲဒီး နိအံၤလီၤကစဲးကဲ ကဆီကမျီၤအံၤလီၤ. မ့မ့ၢ်လၢသၢဂၤတဂၤန့ၣ် ဟီဒုးပှၤဘၣ် အဝဲဒၣ်တၢ်ဖီကစၢ်ဟဲ ပှၤန့ၣ်လိာ်တၢ်ဖီဒီတဂၤဒီး အိၣ်တၢ်တဲဝဲဒၣ်တၢ်ဒီသကိးန့ၣ် အဝဲအိၣ်ဝဲတနံၤဘၣ်တနံၤ တသီဘၣ်တသီန့ၣ် ဘၣ်တနံၤန့ၣ် တၢ်တဲဒၣ်ပှၤ အဝဲသ့ၣ်သ့ၣ်န့ၣ် အီၣ်မ့ၤညၣ်အုၣ်ထံနၤဧၢ, အီၣ်မ့ၤညၣ်အုၣ်ထံနာ်က့သ့ၣ် တၢ်တဲမၤဝဲညၣ်အုၣ်ထံလဲၣ် မှံသးသံသိန့ၣ် မၤလၢဟဲဟဲဆၢဆၢအံၤလီၤ. အိၣ်တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဆ့ၣ်နီၤအီၣ်ဝဲမ့ၤန့ၣ်, ဆ့ၣ်နီၤအီၣ်ဝဲမ့ၤဘၣ်ဒီး တၢ်မၤလၢ တၢ်ဘှံးမဲာ်ဂၤန့ၣ်နၤဧၢ တၢ်ဘှံးမဲာ်ဂၤန့ၣ် အဝဲ အအီၣ်ဒၣ်န့ၣ် အအိၣ်လၢတၢ်ခၢၣ်သး, မ့ၢ်လၢပှၤတၢ်ဖီကစၢ်ဒီး ဖးနိအ့ကစၢ်ဒီး အဝဲအိၣ်လၢတၢ်ကတီၢ်ထံးမး, ဝဲနၤတဘျီဒီး အဝဲအီၣ်မ့ၤဒီး သးဝဲအီၣ်မ့ၤအစ့ထီၣ်ဧဲ, တၢ်မဲာ်ဘှံးန့ၣ်ထီၣ်လီၤဝဲဒွံးက့ၤဝဲတချုးဒီး, ဒီးသးဘှံးလါစ့ၢ်န့ၣ် သးဘှံးလါလီၤ, ဟဲထီၣ်လီၤဖဲပှၤမဲာ်ဘှံးလိၤန့ၣ် အဝဲဝံၣ်ဝါဝဲ, အီၣ်မ့ၤခီခီဝံၣ်ဝါခီအံၤ ဝံၣ်ဝါကဲကဲ အဝဲမၤဟူးတၢ်ဃံယဲယဲ, မၤဟူးတၢ်ဃံဆဲးဆဲး ထဲထဲ အထံၣ်အထံၣ်အဘၣ် အဝဲဒၣ် ဘၣ်ဝဲဒၣ်ဖးနိအ့ဒီးတၢ်ဖီကစၢ်နၤဧၢ, ဘၣ်လၢန့ၣ်ခံဂၤဘူၣ်ဘူၣ်ကျီၤဃံ ဘူၣ်ဘူၣ်ကျီၤဃံ, ဝါ အပဲာ်အပဲာ်အဝဲပှံဒီးလံနၤဧၢ, ဖးနိအ့န့ၣ် ပှံဒီးလံ တၢ်ကွၢ်ဝဲတၢ်ဘှံးမဲာ်, ဒီးနအီၣ်မ့ၤနခိၣ်သၣ်ဃံဟဲဒံးခဲဖျၢၣ်ဖဲလဲၣ်, နအိၣ်ပၠးတၢ်ခၢၣ်သး, နဂံၢ်ဂံၢ်ခိၣ်ဂံၢ်ဂံၢ်နၢ်လဲၤလိၤ, နခိၣ်ဃံဘၣ်ထံးဝဲနတသ့ၣ်ညါ, ကကွၢ်နၤအံၤနရၤတလၢလံ နအီၣ်မ့ၤန့ၣ်အဘျီပှဲၤန့ၣ် နခိၣ်သၣ်ဃံဟဲဒံးခဲဖျၢၣ်န့ၣ် နမၤဟူးဒီးယုၢ်, ယကယါဝံၤနၤတဲဝဲ တၢ်ဘှံးမဲာ်ဒုးကိးတကဲကဲ တၢ်ဘှံးမဲာ်ကွၢ်ထီၣ်ဝဲဒၣ် ဖးနိအ့မဲာ်သၣ်န့ၣ် လဲၤနၤမးဖးနိအ့တဲဝဲ, နၤဟီဒ်န့ၣ်, နအီၣ်မ့ၤ မှံသးမ့ၢ်ဟဲလၢနိအ့တဘိန့ၣ်, ပှၤအီၣ်မ့ၤန့ၣ်တလၢ် ပှၤအီၣ်မ့ၤန့ၣ်တကျါ ပှၤအီၣ်မ့ၤတဘူၣ်ဘၣ် နတသ့ၣ်ညါတဲဝဲ, ပှၤအီၣ်မ့ၤမှံတိၢ်မ့ၢ်ပာ်ပှဲၤဘျီလဲၣ် လၢနိအ့ဖးထီဘိ လီၤကစဲးဘိကတုၤလၢ လီခီပူၤလံဘျီဒ်နမၤဒီး, နသုးထီၣ်ရီၤ, လၢအံၤဒ်သးဘၣ်အၢတကဲလံဘၣ် အီၣ်တဘူၣ်ဘၣ်, အီၣ်တဘူၣ်နာ်က့သ့ၣ်မၤတဘၣ်တဲဝဲ, ကွၢ်လၢသမုၣ်သကိးဒီးတတဲညီနၤဘၣ်, တၢ်တနံၤအံၤနတဲယၤဒ်ယဘၣ်တဲကဒါနၤဝဲတဲဝဲ တဘျီဒုးလၢ တၢ်သးဃံအဝဲဒၣ် တၢ်ဖီကစၢ်တၢ်ကွၢ်ဒီး နသုခံဂၤအံၤတၢ်, ယကွၢ်နသုဃဲဃဲလဲၤလၢဂၤဟဲဒ်ခဲခိၣ်တၢ်ဃံတဖျၢၣ်, မဲာ်ဘှံးန့ၣ်ထီၣ်ဝံၤထီၣ်က့ၤထီၣ်ဝံၤထီၣ်က့ၤ, မၤဃိဒီးခိၣ်သၣ်ဃံဖျၢၣ်န့ၣ် ဘၣ်ထံးဝဲအီၣ်မ့ၤတအါတိၢ်အါယၤ မ့ၤလီၤဆံၣ်မနုၤလီၤဆံၣ်တထံၣ်အီၤ, လၢန့ၣ်တဂၤဒီး, ဒီးနိအ့ခါပှၤဘၣ်အၢဘၣ်သီ, နသုခံဂၤယကွၢ်ဃီနၤဘျးဘျးလံတဲဝဲ, တၢ်ခံဂၤန့ၣ်ကွၢ်ဃီမ့ၢ် ဟၢ ဘၣ်လိၣ်တဲအါန့ၣ်တၢ်ဖီကစၢ်, နၤန့ၣ်မ့ၢ်အီၣ်မ့ၤညၣ်အုၣ်ထံဘျီဘျီ တၢ်မ့ၢ်ကူၣ်မ့ၢ်ကဲၤ နအီၣ်မ့ၤန့ၣ်နဝီၤလီၤနတၢ်ဖီခါန့ၣ်, နတၢ်ဖီန့ၣ် ကမူၣ်ဒံးလီၤလၢမ့ၤပူၤနၢ်ပူၤတဲဝဲဒၣ် အီၣ်တဘူၣ်အဘၣ်အီၣ်, နတသ့ၣ်ညါတဲဝဲ ဒီသကိးသၢန့ၣ်ဝဲ သးလီၤတပလိာ်သးဘၣ်နၤဧၢ, နထံၣ်ဝဲန့ၣ် လၢန့ၣ်တဂၤတၢ်ကမၣ် ယၤဘၣ်နကမၣ်မးယန့ၣ်, အီၣ်တဲညဲသးလံနၤ, တဲညဲလၢသးဘျီဒီး ဝဲတဲညဲသးယံၤဘျီဒီး ပှၤတဖုန့ၣ် ဖးနိအ့တၢ်တဲကဲ မၤယဲဝံၤလီၤတဲဝဲသိး, မ့ၢ်သုသၢဂၤအံၤ ပသၢဂၤအံၤမ့ၢ်န ဘၢဘၢန့ၣ်ညီဟါ, ခဲမုၢ်ဆ့ၣ်ပြၢလီၤသးညီထံၣ်, ပြၢမနီၤလီၤတဲဝဲ, ခဲမုၢ်ဆ့ၣ်န့ၣ် ခဲဂီၤဘိးလၢမုၢ်ကထူၣ်န့ၣ် အိၣ်လၢချၢၣ်ဖးဒိၣ်လၢနခိၣ်နထံဧါ, တၢ်ကိၢ်ကျါလံတကံန့ၣ်, ပသၢဂၤန့ၣ် ပကလဲၤဆၢထၢၣ်ဖဲတၢ်ကိၢ်ကျါန့ၣ် မ့မ့ၢ်လၢယၤန့ၣ် ယနွံအ့ၣ်လီၤစဲၤဖျဲၣ်လီၤစဲၤန့ၣ် ယထွါတန့ၢ်ဘၣ်, မ့ၢ်ထွါဒ်စိလီၤ မ့ၢ်စိန့ၣ်သုယီၢ်ယၤဝံၤလီၤ ဝဲသုခံဂၤန့ၣ်, မ့မ့ၢ်လၢတၢ်ဘှံးမဲာ်န့ၣ် နမဲာ်ဘှံးထီၣ်ဖျဲၣ်ထီၣ်ထီၣ်န့ၣ် နကွၢ်က့ၤတန့ၢ်ဘၣ် နကွၢ်မ့ၢ်ဘူၣ်ဒီးယယီၢ်လၢမဲာ်သၣ်ဘူၣ်အံၤလီၤတဲဝဲ, လၢနၤတဲဝဲတၢ်ဖီကစၢ်, နလိာ်သးဖျဲၣ်သးသးနာ်က့သ့ၣ် နတဘၣ်လိၣ်ဝၤဘၣ်နီၤတဲဝဲ, တဲဝဲ ဝဲမၤကဒီသီတနံၤလံနၤဧၢ, မၤကဒီသီတနံၤလီၤဒီး အဝဲသ့ၣ်သ့ၣ်သၢန့ၣ် လီၤခိးဒီးလၢချၢၣ်ခီၣ်ထံးန့ၣ် ပှၢ်မုၢ်ထီၣ်နီၣ်ရံၣ်ဆံနီၤ, ဝဲ ဘ့ၣ်လီၤဆ့ကူဆ့ကၤလံ အိၣ်ဒီးတီတၢ်ပျီပူၤန့ၣ်, မ့ၢ်ဆ့ၣ်နီၤအါထီၣ်အမနုၤသ့ၣ်ညါဘၣ် လိလိာ်သးတၢ်ကိၢ်ကျါလံနၤဧၢ, ပှၢ်ပှၤတဖုန့ၣ် အိၣ်ဒီး ပှၢ်မုၢ်ဟဲထီၣ်ထီလီၤလၢတၢ်ကိၢ်တၢ်ကဲၤအံၤလီၤ, တၢ်ကိၢ်တၢ်ကဲၤ ပှၢ်လၢမုၢ်ထူၣ်ပှံၤလံက့ၤ တၢ်ကိၢ်ခါအံၤန့ၣ် ပှၢ် တၢ်တၢ်ကပၢၤပြိကန့ၢ်ခးနၤဧၢ, ဝဲမ့မ့ၢ်လၢတၢ်ဘှံးမဲာ်ဒီး မဲာ်ဘှံးထီၣ်ဆူၣ်နၤ, ဒီးမဲာ်ဘှံးသ့ၣ်တပၤပၤဒီးဘၣ်တကံလိညါဒီး, ဘှ့ၣ်ဒီးကွၢ်က့ၤတၢ်ဖျါတစ့လီၤဒီး သးဘုလါဖှီၣ်ပၠးလၢမဲာ်ဘှံးန့ၣ် ဒီးတၢ်နိအ့ၣ်န့ၣ်, နိအ့ၣ်ညါလီၤကစဲးညါ ပှ့ၢ်တကဲကပီၤလုာ်လံဒီး, ဝဲထွါဘူၣ်လိာ် မ့ၢ်ထွါဒ်ပှၤယီၢ်တံၢ်ဖိအီၤလံနၤဧၢ, ပှၤပာ်ဖျဲးကိးကစု, ကမၤတၢ်ယဲန့ၣ် မၤတဘူၣ်နၤဧၢနၤ, အိၣ် နဘၣ်မၤယဲလဲၣ်နၤ, လၢတၢ်ဖှီကစၢ်န့ၣ် တၢ်ကိၢ်ထီၣ်ဘျီဒီး မၤသးကပၢၤထီၣ်ဒံးဧါ, တၢ်ဝဲကညီန့ၣ် အကပၢၤန့ၣ် အဝဲဟီဒံးဧါ, လီၤဘၣ်ဝဲတၢ်ဖှီန့ၣ် တၢ်ဖှီအီၣ်ဒီတဂၤဒီး ဝဲ တၢ်ဖှီအီၣ်ဒီတဂၤန့ၣ် ပှ့ၢ်လိာ်သးထီၣ်လံ, ဘၣ်သးဝးတကဲလံဘၣ်နၤ, လၢန့ၣ်တဂၤဒီး မဲာ်ဘှံးထီၣ်တလိၣ်လိၣ်ပြံဘၣ်, ဘၣ်သးထွါက့ၤသ့ၣ်ထွါတဘူၣ်ယံၤဘၣ်, တၢ်နိအ့ၣ်တဂၤနာ်က့သ့ၣ်ဂ့ၤ, နအ့ၣ်လီၤနာ်က့သ့ၣ်ဂ့ၤ ဘၣ်သးထွါထွါတဘူၣ်နီၤ, အိၣ်ယံာ်ထီၣ်ယံာ်ထီၣ်လၢမၤသးတၢ်ဖီကစၢ်န့ၣ် မၤသးဘၣ်ဒိနးကဲးနၤဧၢ, တၢ်လၢတုၤလၢနလိၤသးလီၤနကိးတပ့ၢ်ဘၣ်နၤဧၢ, ဝဲကွၢ်ကွၢ်ခဲန့ၣ် ဝဲသိး ဘၣ်တဲပၠးသုတၢ်တဲတဖျၢၣ်ဒီးနၤ တဲဝဲဒၣ်, တၢ်ခဲန့ၣ် ကွၢ်ထီၣ်မ့ၢ်နကတဲမနုၤလီၤ, ယဲၢ်တမ့ၢ်ဘၣ်တဲဝဲဒၣ်, လၢသးမိၢ်နီၢ်ဆံးခါသးဖံနီၢ်ဆံးခါန့ၣ် အဝဲသ့ၣ်မၤအီၣ်ကျိးတကျိးန့ၣ်ဒွဲ ဒ်သၣ်လဲၤလဲၤ, တၢ်ခဲန့ၣ်ကွၢ် ဒ်သၣ်ဘၣ်လီၤ, ဒ်သၣ်တဖျၢၣ်ဖျၢၣ်တဖုၣ်ဘၣ်တဲဝဲဒၣ်, ကတုၤတုၤလဲၤဒွဲဒ်သၣ်န့ၣ်, အဝဲမၤဒီးယဲယဲ, အဝဲမၤဝဲဒၣ်လၢစုလီၤဒွဲ ဒ်သၣ်န့ၣ်, အတုၤတုၤယဲတဲဝဲဒၣ်, အဝဲဝၤလီၤစုဃဲ, လၢတဖျၢၣ်န့ၣ်, ထီကဲဒီး ဝဲဝၤလီၤစုကဲထံၣ်စုထွဲတထံၣ်တဲဝဲ, တဘျီန့ၣ်တဲဝဲဒၣ်, သးမိၢ်သ့ၣ်သးမုၢ်ဂၤသးဖံသ့ၣ်န့ၣ် အဝဲဟဲက့ၤဝံၤန့ၣ်, အပုၢ်န့ၣ်လၢကုပူၤဝဲတဲဝဲဒၣ်, ဟဲက့ၤဝံၤလၢဃိသၣ်ဃံလိာ်ယဲမးအံၤ အဝဲကုပျံၤန့ၣ် အဝဲဝၤလီၤဃိသၣ်ဃံ, ဟဲက့ၤဝံၤလၢဃိသၣ်ဃံလိာ်ယဲမး, တဘျီဒုန့ၣ်, အဝဲဟဲက့ၤတုၤန့ၣ်, ဒ်သၣ်န့ၣ်မၤဝဲဒ်လဲၣ်နသ့ၣ်ညါ, ကိးလီၤဝဲက့ၤက့ၤတဲဝဲဒၣ်, မၤလီၤက့ၤက့ၤယဲ, မၤလီၤက့ၤက့ၤန့ၣ်, အဝဲလဲၤသိးဝဲဒီးမး အဝဲဝၤဝဲ, ဒီးနီၢ်တၢ်န့ၣ်အတၢ်သီၣ်ယဲမး, အတၢ်သီၣ်ညါန့ၣ်ဝဲ အဝဲဝၤလိာ်ဝၤယီၢ်လီၤဒီး, အဝဲဝၤလိာ်ဒီတဂၤလီၤဒီးအသးလီၤမၢ်ညီယလီၤနီၤ မ့မ့ၢ်လၢတၢ်ဘှံးမဲာ်ဒ်န့ၣ်, မ့မ့ၢ်လၢအဝဲဒၣ်, တၢ်ဘှံးမဲာ်ကွၢ်ထီၣ်ဝဲလၢဘၣ်သးဒဲသၣ်ဘုလါတကဲလၢၤ, ပှၤဝဲဒဲက့ၤ, လၢမၢ်ယကဲးတဲဝဲဒၣ် အဝဲဒဲက့ၤသၣ်ဘုလါနၤဧၢ, ဒွးက့ၤ အဝဲဒဲသၣ်ဘုလါလီၤဒီး အဝဲထိးက့ၤလၢမဲာ်ဘှံးနၤ, နတဲန့ၣ်ထံဆးယကဲးယကဲးတဲဝဲဒၣ်, အဝဲဒဲက့ၤလံနၤဧၢ, ဒဲက့ၤသၣ်ဘုလါမး တၢ်ဘှံးမဲာ် တၢ်နိးအ့ၣ်အီၣ်တၢ်ခၢၣ်သးဒီး ကွၢ်ဃီၤတၢ်ခံဂၤဒီး အခိၣ်နူာ်ယနၤမး ယဲယနိးအ့ၣ်လီၤကဒီး ယဘၣ်ထုးခိၣ်နူာ်ယလီၤ, သုခံဂၤသုတဲကြီရ့ၣ်တၢ်ဒီး, ယယံာ်ဒ်ယထုးဝဲဒီးတဲဝဲဒၣ်, အဝဲကီး, ယယံာ်ဒ်ယထုးဝဲဒီးတဲဝဲ, ဝါ, ခံဂၤန့ၣ်သ့ၣ်န့ၣ် ခိၣ်နူာ်ဘၣ်လိာ်သးလီၤဒီး, ကဲထီၣ်ပှဲၤလီၤ ကဲထီၣ်ပှဲၤလီၤဒီး နၢၤနီၢ်လၢၤဘၣ် က့ၤခီက့ၤခီတဲဝဲ, တဘျီန့ၣ် အဝဲသ့ၣ်သ့ၣ်သးန့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီဒီး ကတၢၢ်ဝဲဒၣ်ဝဲန့ၣ်နၤ ကတၢၢ်လံနၤနီၤ တၢ်တဲတဖျၢၣ်အံၤ တၢ်တဲမုၢ်တဲခါ နီၣ်ဘၣ်တဖျၢၣ်အံၤ မၤကဒံမၤဒါသးပ့ၤနီၣ်ဒီး ဝဲ comment ဒီးဒုး တဲဒၣ်စံးထီၣ်သးပ့ၤနီၣ်ကွၢ်လီၤ comment ဒီး sorry sorry ထွံၣ်ဘါသီခါ တတဲဘၣ်မၢ်နၤ ဘၣ်ဝါညီတဂၤဒီး ထွံၣ်ဘါသီခါတတဲဘၣ်နီတဘျီမၢ် ယၤမ့ၢ်ပၠးလၢဘၣ်ဝဲဃၣ်ဃၢၤလီၤသ့ဒၣ်ဒီး ဟဲမုၢ်နၤဂီၢ်ယီၤလံနၤဧၢ, ဘၣ်မံဘၣ်ဂ့ၤလီၤဒၣ်အံၤ. အဲၣ်ပူၤဘၣ်ယၤ, ဆိကမိၣ်ဘၣ်တဖျၢၣ်အံၤဒီး မၤကဒံသးပ့ၤနီၣ်ဒီး ကဲဝဲဒၣ် ပှၤတဲဝဲဒၣ်အိၣ်ဒံးတဂၤဒံးဧါ, မ့မ့ၢ်လၢကစီၤပၤဖိမုၣ်အိၣ်တဂၤမး, ပှၤကစီၤပၤဖိမုၣ်အဒိၣ်ပိာ်မုၣ်စ့တံၢ်ဂ့ၤတဂၤန့ၣ် တၢ်တဲပှၤမ့ၢ်ထံၣ်ဘၣ်န့ၣ် ပှၤမံမီၢ်ပျီၢ်သီဘျီဃီလဲၣ်. ခဲန့ၣ်ခါ ကစီၤပၤဖိမုၣ်ကဘၣ်နံၣ် 20, 21 နံၣ်ဖဲန့ၣ်, ဒိၣ်ပိာ်မုၣ်န့ၣ် ပှၤပိာ်ခွါဒုးပှၤနၢ်ဟူထီၣ်သါလီၤမံၤန့ၣ် အါတက့ၢ်ပှၤစဲးအံၤလီၤ. တဘျီန့ၣ် ဖိၣ်ဃဲကနၣ်ထံၣ်ဒၣ်ဃဲဃဲ, တၢ်တနံၤန့ၣ်ဝဲ အသကိးသ့ၣ်တဖၣ်န့ၣ် ဆ့ၣ်နီၤတဲသကိးနၤဧၢ, ကစီၤပၤဖိမုၣ်န့ၣ် တၢ်ဒိၣ်ပိာ်မုၣ်စ့ဒ်အံၤဒ်နုၤဒ်ဘၣ်နၤဧၢ. ဖိၣ်ဃဲတဲ, တၢ်ဒိၣ်ပိာ်မုၣ်ကဂ့ၤမးတဘၣ်ဘၣ်န့ၣ်မ့ၢ်ဝဲလဲၣ်နၤ. မ့ၢ်ဝဲမ့ၢ်ဝဲတဲဝဲဒၣ်, ဒိၣ်ပိာ်မုၣ်စ့တစ့ဒီးနလိၣ်တဲဘၣ်တဲဝဲဒၣ်. ဖိၣ်ဃဲကနၣ်, ပှၤကညီပှၤဟီၣ်ခိၣ်ဖိဂ့ၤမးတဘၣ်ဘၣ်န့ၣ်မ့ၢ်ဝဲလဲၣ်နၤ. မ့ၢ်ကွၢ်ဒီး မ့ၢ်ထံၣ်ဘၣ်တဘျီဒ်, တဘျီဒ်အဝဲသ့ၣ်န့ၣ် လဲၤဟးလၢကစီၤပၤနိၣ်ဝံၤန့ၣ် ပှ့ၤအဝဲထံၣ်ဒီးဝဲကစီၤပၤဖိမုၣ်န့ၣ် ဒိၣ်ပိာ်မုၣ်စ့တံၢ်နၤ ကစီၤပၤဖိမုၣ်န့ၣ်, ဒိၣ်ပိာ်မုၣ်ဂ့ၤတဂ့ၤဒီး ဖိၣ်ဃဲကွၢ် Oh my God, so cute တဲဝဲဒၣ်. ဘျီ ဖိၣ်ဃဲဟဲက့ၤလံ ဖိၣ်ဃဲစဲးကူဒၣ် ဝဲန့ၣ် ဘၣ်စဲးကူဒၣ်မံၤမံၤအီၤသ့နၤ ဒ်သိးကန့ၢ်ဘၣ်ကစီၤပၤဖိမုၣ်ခါအံၤ ပှၤဘၣ်ပိာ်နၤ, ဘၣ်တနံၤန့ၣ် ဘၣ်လၢကစီၤပၤဖိမုၣ်နၤဧၢ, ကစီၤပၤဖိမုၣ်န့ၣ် ဟဲလၢအလုၢ်ထံ, ဟဲလၢအလုၢ်ထံလၢ ဖိၣ်ဃဲလဲၤတၢ်သးလၢ ပှၤနူၢ်ကပၤန့ၣ် ဃဲဃဲကိးခွါမုၣ်, မၤနၤလီၤတဲဝဲ, အလုၢ်ထံတဲဝဲဒၣ်, အဖိၣ်ဃဲန့ၣ်ဖျဲးဂ့ၤလီၤ, ဖိၣ်ဃဲန့ၣ် အဝဲတဲဒ်တဲဒၣ်မ့ၢ်တဲလီၤ, ကစီၤပၤဖိမုၣ်စံးလံနၤဧၢ, ကစီၤပၤဖိမုၣ်အီၤဒ်အါတဲဝဲခွါ, ခဲမဟါကီး နလဲၤအိၣ်သကိးယၤ, အလဲၤအိၣ်သကိးနၤဘှါတဲဝဲဒၣ်, ခုနပာ်သ့ၣ်ညါဒီး, ပာ်သ့ၣ်ညါဘၣ်တဲဝဲဒၣ်, နကဲပိာ်ခွါန့ၣ် မၤခိၣ်နူာ်ယသု, သးမ့ၢ်ခါလီၤဆီဆီတဖျၢၣ်အံၤလီၤန့ၣ် သးခါတၢ်ဖျၢၣ်န့ၣ်ဖျၢၣ်န့ၣ်, နကဘၣ်လဲၤဖဲအံၤဖဲဒ်န့ၣ်ဒ်ဘၣ်န့ၣ်, ဖိၣ်ဃဲ မၤလံမၤလံ, ဘျီဒုးမုၢ်ဟါလီၤကဒီးတဟါလံ, မုၢ်ဟါလီၤကဒီးတဟါဘျီဒုး, ပှၤ ဘၣ်လၢမုၢ်နၤတၢ်ခံးန့ၣ်, လၢနကစီၤပၤဖိမုၣ်ဒုးအိၣ်ခိးလီၤဝဲဖိၣ်ဃဲအခိၣ်လံ, အိၣ်ခိးလီၤဖိၣ်ဃဲအခိၣ်လီၤဒီး ပှၤဖိၣ်ဃဲလဲၤညီလီၤနၤ, ဖိၣ်ဃဲလဲၤ ပှၤလဲၤကစီၤညီကညီကညီ, ပှၤလဲၤပှၤတၢ်ဂုာ်ကျဲးစၢးပှၤတၢ်, လဲၤတုၤမးလၢကစီၤပၤဖိမုၣ်အခါပူၤယလီၤ, လဲၤတုၤဖဲကစီၤဖိမုၣ်ခါပူၤလီၤဒီး အကဲဒၣ်တၢ်ခါဒီး မၤသးတၢ်ကတိၤလံကျိဘၣ်တစဲးဝဲနီၤ, တမ့ၢ်တမ့ၢ်လၢပပာ်လီၤ YouTube ဘၣ် ကဲပလဲၤဘျီကဲဝံၤန့ၣ်, ပဒ်လံလီၤဒီးဘၣ်နီတမံၤဘၣ် ဘျီဒီး ဖိၣ်ဃဲလဲၤမံဃုာ်လီၤ ကစီၤပၤဖိမုၣ်န့ၣ်, ကတဲသီၣ်ညါကျီကျါ, ကျီကျါ, ကျီကျါနၤ, ကစီၤပၤကနၣ်တၢ်အ့ဟ့, မ့ၢ်မတၤဒုးသီၣ်ကျဲၤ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 ဂၤလဲၣ်နၤ, ဝါ, ကစီၤပၤဂဲၤထၢၣ်လၢနၤဧၢ ဘၣ်ဒီးတဲဖိသၣ်နခါဘိယနၤ, ဝါ, တဘျီဒီး, ကစီၤပၤဟဲအုၣ်ထီၣ်ကြဲးကွၢ်, ဖိမုၣ်နီၤ, မၤနီၤလီၤဘၣ်ဒဲး မၤနီတမံၤလဲၣ်ပၢ်တဲဝဲဒၣ်, ဝဲ, အဝဲနုာ်နခါပူၤလီၤ ဖိၣ်ဃဲန့ၣ် က့ၤစံၣ်ထီၣ်ဖဲကပၤယလဲၣ်, ဖိၣ်ဃဲက့ၤစံၣ်ထီၣ်ဖဲကပၤဝဲတထံၣ်ဝဲယဘၣ် မုၢ်နၤတၢ်ခံးန့ၣ်ဘၣ်နီၤ, ဖိၣ်ဃဲလဲၤစံၣ်န့ၣ်လၢကစီၤပၤခါပူၤဃဲ, ကလဲၤက့ၤစံၣ်လီၤတကလဲၤက့ၤစံၣ်တဘူၣ်ဒီး အိၣ်လၢကစီၤပၤပျဲၢ်ဒီး, ဖိၣ်ဃဲ, ဘၣ်ဝဲဖိၣ်ဃဲစးကါမုၢ်န့ၣ် ဘၣ်ဒီးစ့ထီၣ်တဝံၤတဝီဒံးဘၣ်, ဖိၣ်ဃဲတမၤသးတၢ်ကူၣ်ဘၣ်ကၠီကယီကယီနၤဧၢ, ဖိၣ်ဃဲလဲၤကျးသးတၢ်ဒူၣ်ကပၤဃဲ, ကစီၤပၤဟဲက့ၤဘျီဒီး, အ့ဟ့ ဆိကမိၣ်ဒၣ်ဘၣ်ဒီးဖိမုၣ်ဒုးဘၣ်ကဘၣ်ဟဲထီၣ်မံဖိမုၣ်နၤဧၢ, ယကီၢ်ဖိမုၣ်န့ၣ် ယဖိမုၣ်န့ၣ် လၢဘၢသးဒီးယၤဒီး အဘၣ်မၤဒၣ်ကဖီၣ်ညီလၢဒီတဘ့ၣ်ဆိကမိၣ်, ဝါဖးပျဲလူၤဖီကလၢာ်ဒီလၢမုၢ်နၤတၢ်ခံး ဘၣ်လၢဖိၣ်ဃဲခီၣ်ဖုၣ်တကုာ်အီၤဒီး, အ့ဟ့ ဝဲထုးက့ၤကံကူၣ်ဘၣ်ကၠီဒီး အ့ မၤလီၤတိၤသံဟဲစံပဲနၤ အ့ ဘၣ်လၢယဃဲၤတိၢ်နၤလဲၣ်တဲဝဲဒၣ် အဝဲလူၤဃုဝဲဒၣ်မ့ၣ်အူဖးဆါလံနၤဧၢ, လူၤဃုဝဲမ့ၣ်အူဖးဆါလီၤဒီး ဖိၣ်ဃဲ, ဖိၣ်ဃဲဟဲက့ၤဒၣ်, ဘၣ်နီတမံၤဘၣ် brother မၤယဲန့ၣ် အတိၢ်အနၢ်မး လိၣ်လိၣ်စါလိၣ်စါ brother comment ယိဘၣ်လံ, တလိၣ်ဘၣ်တလိၣ်ဘၣ်ဝဲ, အဝဲဖိၣ်ဃဲဟဲ, ဘျီဒီးဖိၣ်ဃဲန့ၣ် ဟဲက့ၤစံၣ်ဒီးကစီၤပၤဖိမုၣ်နၤ, ဖိၣ်ဃဲဟဲက့ၤစံၣ်ဒီးလၢကစီၤပၤဖိမုၣ်အိၣ်ဘျီဒီး, ကဲဒၣ်ဖိၣ်ဃဲန့ၣ် ဟဲက့ၤစးကါဒီးလံနၤ တၢ်သီၣ်ကျူကျူကျးကျးကျူကျူကျးကျး, ဖိၣ်ဃဲအါလဲၣ်န့ၣ် အစ့ထီၣ်လံဒီး ကစီၤပၤဟဲအုၣ်ထီၣ်ကြဲးခွါ, ခွါလီၤဒီး အဝဲထံၣ်ဝဲဖိၣ်ဃဲ မံဃုာ်လီၤဝဲဖိမုၣ်န့ၣ်, ဖိၣ်ဃဲမံဃုာ်လီၤဖိမုၣ်လီၤ အါလဲၣ်န့ၣ် ကစီၤပၤဖိမုၣ်အီၤဒီး အပၢ်ဟဲထံၣ်အညါဝဲဖုးယဲ, ဖးပျဲဆီလီၤတဲာ်ဝဲဖိၣ်ဃဲလၢကတ့ၢ်ခိၣ်န့ၣ် ဖိၣ်ဃဲမၤသးဝဲဖဲ စ့ကူဒၣ်စ့ထီၣ်ဘၣ်ဖၢခါဘၣ်ဒီးတၢ်စိတ့အံၤလီၤန့ၣ်, ပှၤဆီလီၤတဲာ်ဒ်ဝဲလီၤတဲာ်လၢကြၤလီၤဒီး, လီၤတဲာ်လၢကြၤလီၤန့ၣ် တၢ်ခိၣ်ညါဝဲဆါတံၢ်, ကစီၤပၤတဲဖိမုၣ်နီၤ, မၤနီၤလၢပၢ်တဲ, မၤနီတမံၤဘၣ်ပၢ် ခုတခၢၣ်လီၤတဲာ်တဲဝဲ, ဖိၣ်ဃဲကွၢ်တၢ်မဲာ် မိၢ်လံပူၤခုတခၢၣ်လီၤတဲာ် အ့ၣ် ဆီလီၤထဲခိၣ်ဘိကၢ်ဝဲ ဖိၣ်ဃဲ, ဖိၣ်ဃဲတဲပျံၤတၢ်သံလၢဒီး ဝဲတၢ်ခိၣ်ဆါလီၤဒီး ဝဲဘှံးထီၣ်ဒီးယဲနၤ, ခိၣ်တခၢၣ်လီၤတဲာ်မး တဲနၤခိၣ်တခၢၣ်လီၤတဲာ်လီၤလၢ တၢ်ခိၣ်ဘိကကၢ်ဒီးတဲဝဲဒၣ်, ကတၢၢ်ဝဲဒၣ်ဝဲန့ၣ်နၤ, ဖိၣ်ဃဲ, ဖိၣ်ဃဲတကျံၤဒံးလီၤ ဖိၣ်ဃဲ, မၤတဂ့ၤ, ကဲဝဲဒၣ် ပှၤအိၣ်ဒံးတဂၤဒံး တၢ်မၤဒ်တဲတၢ်လၢပျၢၤ တၢ်လၢပျၢၤလီၢ်လံၤလီၤမး တၢ်မၤတနီၤနီၤလၢကနၣ် တၢ်လၢပျၢၤသီသ့ၣ်တဖၣ်န့ၣ်ဒီး အဝဲတနၢ်ဟူဘၣ်ဒီးအိၣ်ဒံးမးဒံးဧါ, ကဲလၢညါပှၤမဲာ်ဘျီၣ်တဂၤ, ပှၤမဲာ်ဘျီၣ်န့ၣ် ပှၤမဲာ်ဘျီၣ်နာ်က့သ့ၣ် မဲာ်ဘျီၣ်လၢလံတကံကၠီၣ်ဝဲကဲ အမဲာ်သၣ်ချၢဒီး ဒ်သိးနၤပှၤလီၤ, တၢ်မၤဝဲတထံၣ်တၢ်ဘၣ်အိၣ်တစဲးဒံးဧါ, တနီၤနီၤမ့ၢ်တသ့ၣ်ညါဂ့ၢ်ကျိၤဒီး ဆိကမိၣ်လၢ ပှၤတဂၤန့ၣ်ဒ်အတၢ်ထံၣ်အယဲန့ၣ်ဒံးဧါ, အဃိန့ၣ် ပှၤတဂၤန့ၣ် သ့ၣ်ဘၣ်ဃးလၢခိၣ်နူာ်လၢဖျဲတကပၤဒီး ပှၤမုၢ်နီၢ်နၤ တၢ်တဲဝဲဒၣ် အိၣ်ဒၣ်တဝီဖျၢၣ်န့ၣ် အနံၣ်ပှဲၤန့ၣ်လါပှဲၤန့ၣ်, ပှၤတသ့ၣ်ညါလၢမဲာ်ဘျီၣ်နီတဂၤဘၣ်စ့ၢ်နၤဧၢ, ဝဲနၤ တၢ်တဲဝဲဒၣ် မ့မ့ၢ်လၢကစီၤပၤဖိမုၣ်န့ၣ် အိၣ်ဒီးတဂၤက့ၤ ဝဲကစီၤပၤဖိမုၣ်န့ၣ် ဒိၣ်ပိာ်မုၣ်စ့မး, တဘျီဒီး ပှၤကစီၤပၤဆိ ဝဲနၤ မ့မ့ၢ်လၢ ပှၤယဖိမုၣ်ဂၤဒီး ဘၣ်ဒီး ဘၣ်မၢအဲၣ်ဝဲဒီး ဘၣ်မ့ၢ်လၢပှၤကညီဖျဲးအီၣ်တၢ်မၤထီၣ်ဆူၣ်ဝဲဒီးနၤ, တၢ်တနံၤန့ၣ် တၢ်မဲာ်ဘျီၣ်န့ၣ် တၢ်တဲဝဲဒၣ် ဘၣ်လၢအကလဲၤကက့ၤက့ၤလၢဖဲလဲၣ်သ့ၣ်ညါဘၣ်, မဲာ်ဘျီၣ်နာ်က့သ့ၣ်ဂ့ၤ တၢ်တဲဝဲဒၣ်တၢ်လဲၤတၢ်က့ၤအိၣ်တကၠိၢ်ယံၤ, အဝဲဟဲဟဲဟဲန့ၣ် ကဟဲအိၣ်သကိးကစီၤပၤဖိမုၣ်ဧါ တဲတဘၣ်ဘၣ်, အဝဲဟဲတုၤဝဲဟံၣ်ခီၣ်ထံးလီၤ နၢ်ဟူဝဲလၢကစီၤပၤဒီး အမါန့ၣ်တဲသကိးတၢ်လၢအဖိမုၣ်နီၤ, တၢ်တဲအဖိမုၣ်နီၤ, နန့ၣ်နမုၣ်ကနီၤလံမိၢ်တဲ, အအံၤဒုး ကြၢးလၢနကဘၣ်ဆီဟံၣ်ဆီဃီလံမး, နကဘၣ်အဲၣ်နဝၤန့ၣ် ယွ့မ့ၢ်မုၢ်နီၢ်နၢ်ဟူဧါ. ယွ့မ့ၢ်မုၢ်နီၢ် ဒီးပကွၢ်ကဘၣ်ပၢ်တဲဝဲဒၣ်, ပပိာ်ခွါလၢဖံးအီၣ်တၢ်မၤတၢ်ဆူၣ်ဒီး ပပိာ်ခွါလၢကၢၣ်သံပဃုယွ့ဘၣ်ဝဲလဲၣ်. လိၣ်ကိၢ်ဝဲဒီး ပၢ်ကတဲပျးနၤ, ပပိာ်ခွါလၢဖံးအီၣ်တၢ်မၤတၢ်ဆူၣ်န့ၣ် နကဘၣ်ဖီၣ်ကွၢ်လၢအစုတဲဒၣ်, အစုန့ၣ်တၢ်ကဘၣ်သွဲး, ဘၣ်မနုၤဃိလဲၣ် ပှၤလၢဖံးအီၣ်တၢ်မၤတၢ်ဆူၣ်န့ၣ် အဝဲဖီၣ်ပီတူၢ်ဘိဖီၣ်ဃဲၤကွၢ်ကွၢ် ဖံးအီၣ်တၢ်မၤတၢ်ဆူၣ်န့ၣ် အစုန့ၣ်အတီၢ်မးတဲဝဲဒၣ်. အကဲဒၣ်ပှၤကညီဖံးအီၣ်တၢ်မၤတၢ်ဆူၣ်, မ့မ့ၢ်ပှၤကညီလၢအဝဲဒၣ် အကၢၣ်သံန့ၣ် အစုဒၣ်ဘျ့ကဖီလီၤဖိတဖံးတမၤတၢ်နီတမံၤမံၤသ့ၣ်န့ၣ် မၤဃုာ်တဂ့ၤတဝဲ. ဝါ, တဘျီန့ၣ် တၢ်မဲာ်ဘျီၣ်ကနၣ်ဝဲဒၣ်အဘၣ်ပိာ်ဒၣ်, မၤဒ်မၤဒ် ယကဲနကစီၤပၤမၤဒ်, အဝဲက့ၤဘျီဒီး မုၢ်ဝါထီၣ်တဂီၤဒီး ပှၤ ကစီၤပၤန့ၣ်တၢ်တဲဝဲဒၣ်, အဝဲဒၣ်ဖံးအီၣ်တၢ်မၤဘူၣ်မၤဘါယံလီၤဒီး အဲၣ်ဒိးယွ့ကွၢ်ဝဲအဖိခွါအမၤတၢ်ဧၢ လၢဖံးအီၣ်တၢ်မၤတၢ်ဆူၣ်, အတၢ်မဲာ်ဘျီၣ်ဟဲလံနၤ ပှၤလဲၤအီၣ်မ့ၤအီထံန့ၣ် ပှၤအီၣ်မ့ၤအီထံတဂၤဝံၤတဂၤ, တဂၤဝံၤတဂၤ ပှၤသ့ၣ်ဃၢၤစုသ့ၣ်ဃၢၤခီၣ်ဝံၤလီၤဒီး ပှၤက့ၤနိးစဲးလၢကစီၤပၤန့ၣ်, ဆဲး ပှၤက့ၤနိးစဲးတဂၤဝံၤတဂၤ, တဂၤဝံၤတဂၤဝဲလီၤပှၤက့ၤ, ကၠီမဲာ်ဘျီၣ်ဒီး အဝဲဖီၣ်ဘၣ်ဘၣ်လၢပအံၤ, ယၤဒ်အဲၣ်ဖးပျဲအီၣ်ပအံၤနၤဧၢ, အီၣ်ပအံၤလီၤဒီး အဝဲထိးလၢအစုညါသးဒီး, အီၣ်ပအံၤအီၣ်အီၣ်ဝံၤလီၤဖုအကးဘျီဒီး အဝဲတသ့ၣ်ဃၢၤစုဘၣ်, ပှၤဃ့ထီၣ်ဝဲကဲန့ၣ်ဃဲ က့ၤလီၤဘျီဒီး အနိးစဲးစုလၢကစီၤပၤလံနၤ, ကစီၤပၤဖီၣ်ထီၣ်က့ၤ အ့ဟ့ ဝ့ၢ်ပှၤရၤစုသွဲၣ်ဒီးလံ, သွဲၣ်တသွဲၣ်ဒီးဒၣ် ပှၤရၤစုန့ၣ် သွဲၣ် အဝဲဘ့ၣ်တီၢ်ဒိးန့ၢ်ပှၤခီၣ်ညါသးဒီး, ဝဲကစီၤပၤဆိကမိၣ်သး, မ့ၢ်လၢမ့ၢ်လၢမ့ၢ်ယၤ ယမၤလီၤတံၢ်ယဲဒၣ်, ပှၤဖံးဒီးမၤတၢ်ဆူၣ်စုတီၢ်မးတဝဲ, ဝဲကွၢ်, တၢ်တဲဖိဒိၣ်, နအိၣ်တဝီဖျိးဒံးဒီး ယအိၣ်တဝီလၢန့ၣ် အဖါတံၢ် အိၣ်မ့ၢ်ခဲနံၤခဲနံၤမးတဝဲ, ကဲ, တမံၤမံၤန့ၣ် ဟဲက့ၤလၢက့ၤဝဲဒီး သးကဆ့ၣ်နီၤတဲသကိးတၢ်နၤတစဲးပှဲၤ, တဘျီဟဲက့ၤကွဲလၢအဖိမုၣ်ကပၤဃဲ လၢအမါန့ၣ်နီၤ, ကဲတၢ်တဲဖိဒိၣ်, ယနိးစဲးနီၢ်ယဖိမုၣ်ဒီး ယမါနီၢ်တစဲးပှဲၤ, နိးစဲးဒုး ပှၤအိၣ်ဖျဲၣ် ပှၤအိၣ်ဖျဲၣ်တယၤတဘၣ်ဒီး အဝဲယိၤဃီၤစုဃဲ, ယိၤဃီၤစုလီၤဒီး အဝဲကလဲၤဖီၣ်လူၤဖီၣ်ကလၢာ်တဘၣ်ဒီး ဘျီဒီး ပှၤတဆိကမိၣ်ဆိကမးနီတမံၤယဲၢ်ဘၣ်, တဘျီဒီးကစီၤပၤမါ ဒီးဖိမုၣ်န့ၣ်နိးစဲးလီၤ ခံဒီဖိမိၢ်ယၤဆိကမိၣ်သး, ပှၤမ့ၢ်ပှၤရၤမးယၤ ဝ့ၢ်, စုညါသးတီၢ်တကဲ တီၢ်ဒိးန့ၢ်ပှၤခီၣ်ညါသးဒီး အမၤဖံးအီၣ်တၢ်မၤတၢ်ဆူၣ်နၤဧၢ ကျဲကျဲခိၣ်ကျဲကျဲ, တဘျီဒီးကစီၤပၤဒီးကွၢ်ဃီၤဝဲဒၣ် ကၠီဘျီၣ်မဲာ်မဲာ်န့ၣ် ပှၤမ့ၢ်အဖိဒိၣ်, ဖါတံၢ်ဒုးကတဲနၤတၢ်မံၤ ဆိကမိၣ်ဒ်ဒ်နုၤရီဒ်တဲ ဒီးတဲသ့တၢ်တဲဖါတံၢ်ဘၣ်နၤလဲၣ် မ့ၢ်မတၤဒုးတၢ်ဂ့ၢ်တၢ်ကျိၤလီၤ. တမ့ၢ်ဘၣ် တဲသးဖိမုၣ်ကနီၤဒီးတၢ် တၢ်တုၤခိၣ်ပှဲၤလံ ဆိကမိၣ်သးကဘၣ်ဆီဟံၣ်ဆီဃီ, ယဲယကွၢ်လၢနၤတဂၤမ့ၢ် ယဘၣ်သူၣ်ဘၣ်သး ယနဒိၣ်ပိာ်ခွါဒီးစ့ယဲၢ်ဝဲဒၣ် အလီၤဂာ်ဝဲဒၣ် အလီၤဂာ်ဝဲဒၣ် Korea လၢမ့ၣ်အူမး, Korea လၢမ့ၣ်အူမးတဲဝဲ အဝဲကနၣ်ဒၣ်, ဖါတံၢ်ပှၢ်, ယဆိကမိၣ်သးယကအဲၣ်မါဘိဘိလဲၣ်တဲဝဲဒၣ်, အလါနအဲၣ်မါဘိဘိလဲၣ် ယဖိမုၣ်နကွၢ်တဂ့ၤယၤ, တၢ်မၤကွၢ်တဖျါ ဒိၣ်ပှၤမုၣ်ဂ့ၤဒိၣ်ပှၤမုၣ်ဝါ ကစီၤပၤဖိမုၣ်န့ၣ် အါတက့ၢ်လၢဂ့ၤလီၤဒီး ကွၢ်ဂ့ၤဒုဂ့ၤလီၤမး တၢ်မၤဒုးသူၣ်တအိၣ်သးတအိၣ်ပှၤမုၣ်ဒိၣ်ဒိၣ်ဒံးဘၣ်တဲဝဲ, အဲၣ်တခီအဲၣ်တခီတဲဝဲဒၣ် ဝါ ကစီၤပၤသ့ၣ်ဆီၣ်လဲၤလိာ်ယလီၤ ဒ်သိးကန့ၢ်ဘၣ်အမၤမဲာ်ဘျီၣ်န့ၣ်, ဆီၣ်ကဒံဆီၣ်ကဒါ ဆီၣ်ကဒံဆီၣ်ကဒါ, တၢ်ဘၣ်မဲာ်ဘျီၣ်ဒၣ်တၢ် မ့ၢ်ယကအဲၣ်နၤကၠိဒံးတဲဝဲ, လၢကျိၤလၢကျါအဲၣ်နၤကၠိယလီၤ, တုၤလၢအဝဲအဲၣ်ဝဲဒၣ်ဒီး ကစီၤပၤဖိမုၣ်ဝံၤလီၤန့ၣ် အဝဲအိၣ်လီၤဆီဝဲန့ၣ် ဟံၣ်န့ၣ်တဂၤတဖျၢၣ်, အိၣ်ဟံၣ်တဂၤတဖျၢၣ်လီၤန့ၣ် အဝဲအိၣ်ဒီးနတဲဝဲဒၣ် ပှၤ ကစီၤပၤန့ၣ် မ့ၢ်လဲၤထဲ အဝဲလဲၤထဲစ့ၤ ဘၣ်လဲၤထဲစ့ၤနၤ, တဘျီဒီး အဝဲလဲၤထဲစ့ၤလီၤန့ၣ် ကွဲထီၣ်လၢကျီၢ်ဖဲန့ၣ် တဒုခံဒု, ဒီးကစီၤပၤရၤမ့ၢ်အစ့ၤပူၤအိၣ်ဖဲလဲၣ်နၤ မ့ၢ်အတၢ်လဲၣ်တၢ်ထီညါဖဲလဲၣ်နၤ တယၤတဘၣ်လဲၣ်နၤ, မ့ၢ်ဝဲကွဲထီၣ်လၢကျီၢ်ပနၢ်ခါန့ၣ် ကျီၢ်ပနၢ်တၢ်လဲၤညီနုၢ်လီၤတယၤဘၣ်လီၤမး ပှၤကွဲထီၣ်လၢလံလီၤ အဝဲလဲၤပျးဝဲကျီၢ်ပနၢ်ခံန့ၣ် လဲၤလဲၤလဲၤတုၤလီၤဖဲစ့ၤပူၤန့ၣ် ဖးပျဲၢ်ထဲလံနၤ, ဖးပျဲၢ်ထဲဒ်ထဲတီၤစီၤဒ်, တမ့ၢ်ထဲဖဲကစီၤပၤစ့ၤဘၣ်, ဖးပျဲၢ်လၢ်ဃုာ်ဒီးပှၤဒူဖိတဝီဖိအစ့ၤန့ၣ် စးထီၣ်လီၢ်ခိၣ်လၢခံန့ၣ် ဖးပျဲၢ်ထဲကျါ, ဖးပျဲၢ်ထဲလၢယလီၤဒီး အမါန့ၣ်ဘၣ်လၢမုၢ်ဘိးကထူၣ်မး, ဘၣ်လၢမုၢ်ဘိးကထူၣ်လီၤဒီး အပှၤ အဝဲဒၣ် အမါဟဲကွၢ် အမါဟဲဆှၢနၢမံၤဖိထံဖိန့ၣ် အမါဟဲဘိးကတုၤအမါကွၢ်ဒီး ပှၤဖုဖှါ, ဒီးနထဲစ့ၤဒီးနထဲယလီၤတဲဝဲ, ဒီးပထဲစ့ၤယဲၢ်တဲဝဲ, အမါအိၣ်ဖျဲၣ်မါအိၣ်ဖျဲၣ်တယၤဘၣ်ဘၣ်, ကနၣ်တၢ်သီလိၤန့ၣ် ကွၢ်လိၤဝဲဖဲန့ၣ်နၤဧၢ, ဒီးနထဲဒၣ်နထဲယလဲၣ်, နထဲဒီးထဲဖဲနစ့ကဲလံဒီး, နထဲဃုာ်လၢပှၤဒူဖိတဝၢ်ဖိအစ့လီၢ်လၢကၠီဖျီၣ်နၤ အဝဲကနၣ်ထံၣ်ဒၣ်ဒီး ပှၤခိၣ်နူာ်ဖျဲၣ်ယလီၤ. အဝဲဖီၣ်ဆၢဘၣ်ကိးထံၣ်ဒဲးန့ၣ် အဝဲတဲအပှၤ, တၢ်တဲအီၤပိာ်မုၣ်ပှၢ် န့ၣ်န့ၣ် တၢ်ဆိကမိၣ်ဖုၣ်ရမး တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိန့ၣ် ပကဘၣ်အိၣ်ဒီးတၢ်မၤစၢၤလိာ်သး ဒီးတၢ်အဲၣ်တၢ်ကွံ ဘၣ်မနုၤဃိလဲၣ် ပှၤဒူဖိတဝၢ်ဖိဒီးဘျီခီၣ်ဒီး တၢ်ဂ့ၢ်ကီအိၣ်က့ တနီၤနီၤလၢဒံၣ်ဆံးဖိဆံး တနီၤနီၤလၢဝၤတအိၣ်ဘၣ်, ပထဲဘၣ်လံဒီး ပထဲခဲလၢာ်န့ၣ်, ပထဲတၢ်သ့ၣ်တဖၣ် ပပာ်လၢန့ၢ်ဘူၣ်န့ၢ်ဘါမး တၢ်တဲအီၤ, မၤကနၣ်အ့ဟ့, ယဝၤတဂၤဒ်တမ့ၢ်ထဲနဲခုဘၣ်နၤဧၢ, ပှၤအဲၣ်ဖယါဒီးယၤနၤ, မ့ၢ်နဟဲက့ၤထီၣ်အီၣ်မ့ၤ ဟဲက့ၤထီၣ်အီၣ်မ့ၤ, ပၢ်ပျၢ်ဟဲက့ၤထီၣ်လံ, ပၢ်ပျၢ်ဟဲက့ၤထီၣ်အီၣ်မ့ၤလီၤဒီး ဟဲက့ၤထီၣ်တုၤဝဲဟံၣ်ပူၤလီၤဒီး ပှၤဟဲက့ၤထီၣ်တုၤဝဲဒဲပူၤလီၤဒီး အမါန့ၣ်ပာ်လီၤဝဲ ပှ့ၢ်မ့ၤကသူဟီၣ်ဘၣ်တၢ်တိၢ်တၢ်ဂဲၤညါအံၤထံၣ်ညါအထးသ့ၣ်ညါဘၣ်, ပၢ်ပျၢ်ပံပ့ၤထီၣ်မ့ၤတလိၣ်နၤ, တၢ်အံၤ ကသူဟီၣ်ဘၣ်အိၣ်ကလဲၣ်နၤ ဘၣ်ဘျၢၣ်ဖျဲၣ်တယါဘၣ်နၤ အဝဲထီၣ်လီၤဝဲလၢသ့ၣ်ပၢ်ခိၣ်ကဲ, အမါတဲအီၤဒီးဖလီၢ်ပှၤဖုပှၢ်, နအီၣ်မ့ၤနအီၣ်မ့ၤ နပံပ့ၤအီၣ်မ့ၤတလိၣ်န့ၣ် ထီၣ်လၢသ့ၣ်ပၢ်ခိၣ်အီၤ သးထီၣ်သ့ၣ်ပၢ်ခိၣ်န့ၣ် တမ့ၢ်တၢ်ဂၤဘၣ် တဲဝဲဒၣ် တၢ်လၢပကဲထီၣ်ပှၤကညီန့ၣ် ကဲတၢ်ထံတၢ်တီအံးထွဲကွၢ်ထွဲပှၤ, အဃိန့ၣ် လၢသ့ၣ်လၢပှၢ်ဒ်န့ၣ် အိၣ်လၢကစူၤကစၢ်, အဃိန့ၣ် လၢဃုာ်လၢသံၣ်န့ၣ် အိၣ်လၢကစူၤကစၢ်ယံလီၤ. အဃိန့ၣ် သးအဲၣ်ဒိးပာ်တၢ်မ့ၤခိၣ်ထံခိၣ်မး ဒ်သိးမ့ၤလၢ ဘုလၢပကသူၣ်လီၤန့ၣ် ပကအီၣ်ဘၣ်ဆိဆိကတၢၢ်တမီၤန့ၣ် သးကပျဲအီၣ်ဆိဝဲသ့ၣ်သ့ၣ်မး တၢ်တဲအီၤ ကန့ၣ်ဟါတဲဝဲဒၣ်, ပှၤမၤဒၢဘံၣ်အစုထူဖးသၣ်ကမဲာ်တၢ်လဲၤလိာ်နၤ, ဝဲတၢ်ဘျီၣ်မဲာ်ဆိ ထီၣ်တၢ်တီၤတဘၣ်လၢ ကမုၢ်ဒုမုၢ်နၤ, မၤညီလၢဃၣ်ဃၢၤတတီၤဆူမဲာ် ပၢ်ပျဲဖီၣ်လီၤဒီး အဝဲဘျၢညါထံအီၣ်ဝဲ, ဝါ, ဟီတံၢ်နၤဧၢနၤ, ဒီးမါတဲအီၤဒီးဖလီၢ်ပှၤဖုပှၢ်န့ၣ် အီၣ်ဃုာ်ညါထံအီၤ, ပှၢ်ညါထံဝံၣ်ယအီၣ်ဘၣ်နီတဘျီညါနၤ တၢ်တဲအီၤပှၤမုၢ်ပှၢ်, အ့တၢ်ဟးန့ၣ် ကစၢ်တ့အီၤလၢ်တဲဝဲ ကစၢ်တ့အီၤလၢ်တဲဝဲ, အါထံဆးထံဆး ပှၢ်ယမၤတ့အီၣ်ညါထံခါအံၤဒီး ပှၤလူၤခံတချုးနီတဘၣ်တဲဝဲ, ပတြၢၤမၤနၢ်မၤနံၤမိၢ်လံမိၢ်လံ သူၣ်ခုသးခုနၤ အဝဲပတြၢၤဒီး အီနၤ တဘျီဘျီဒီး အဝဲကဘုးလၢဟီၣ်ဃၢၤဘုးဒီး အါမ့ၢ်တဘၣ်ဒီး ပှၤကဆိကမိၣ်ယမဲာ်ဘျီ, ပၢ်ပျဲ ပျၢ်ပျၢ်အီၣ်ဃုာ်ညါထံ, ပျၢ်ပျၢ်ပျၢ်အီၣ်ဃုာ်ညါထံဒီး အမါတဲအီၤဒီးဖဲလဲၣ်ပိာ်ဖုပှၢ်, မ့ၢ်နတပံဘၣ် နတအီၣ်ကသူဟီၣ်ဘီၣ်ယၤ, နမၤဃဲန့ၣ်ညါထံလဲၤလဲၤလၢ်, အပှၤညါထံတခါ ယဖးကဲညါဒွဲတၢ်တခွးအံၤ, ညါထံလၢဟီၣ်ခိၣ်ချၢယအီၣ်, ဝံၣ်ယဲတအိၣ်နီတခါဘၣ်ဒီး ကသူဟီၣ်ဘီၣ်န့ၣ် အီၣ်ဘၣ်ဘျဲလံ, ကအီၣ်ဂ့ၤလၢညါထံတခါတဲဝဲ ပၢ်ပျဲယါညါထံ, ပၢ်ပျဲယါညါထံလီၤဒီးခွါဒီး ပှၤတုၤလၢအီၣ်မ့ၤအီထံဝံၤလီၤဒီး, ပၢ်ပျဲဟဲက့ၤလံ, ဟဲက့ၤတုၤဒီးဖဲဟံၣ်တနၤလီၤဒီး ပှၤမၤသ့သ့ဘၣ်ဘၣ်ယံၤလီၤ, ဟဲက့ၤတုၤလီၤန့ၣ် မုၢ်ဝါထီၣ်ဒီးလံနၤ, မုၢ်ဝါထီၣ်ဒီးတဂီၤလီၤဒီး, အမါန့ၣ်တၢ်လီၤတိၢ်လီၤလးဘၣ်ယဲနၤ, အ့ဟ့ မၤဟီၣ်ကိးယဝၤဒီးဖဲလဲၣ်နၤ, မ့ၢ်ပှၤဒီးပှၤမဲာ်ဘျီၣ်မ့ၢ်ဝဲလဲၣ်နၤ ဝဲနၤ, တဘျီဒီး အဝဲအမါန့ၣ် အဲၣ်ဒိးစးပၠးယံလီၤ, အမါန့ၣ်ပာ်လီၤဖဲသၣ်လၣ်ပူၤဃီတ့ၢ်ခိၣ်ခိၣ်ထီန့ၣ် ဒီးခိၣ်ဘ့ၣ်, ပၢ်ပျဲလဲၤလီၤလဲၤလီၤ ဘိၣ်ထီၣ်မ့ၤဘိၣ်ထံဘိၣ်ဘျီဒီး ပၢ်ပျဲလဲၤလံနၤ, လဲၤစံၣ်လီၤဖဲ, တၢ်တဲဝဲဒၣ်, ဖဲဃီတ့ၢ်ခိၣ်န့ၣ်, လၢတချုးတုၤဒံးဒီး ပၢ်ပျဲတဲဘၣ်ဝဲသ့ၣ် ခိၣ်အီၣ်မ့ၤတဘ့ၣ် ခီၣ်လိာ်ဃံညီဒီးလါတံၢ်လီၤနၤ, မါတဲအီၤဖျီၣ်ပာ်ဖုပှၢ်, မ့မ့ၢ်ချံဘျီၣ်ဟါ, ယပာ်ခိၣ်န့ၣ် ဒီဘ့ၣ်ဒၢထံၣ်အီၤ အဝဲကွၢ်ဃီမါမဲာ်, ဘၣ်လီၤဒီးထံၣ်, ထံၣ်တကဲလံဘၣ်တဲဝဲ, ဒီးနထံၣ်တကဲလံန့ၣ်တဲမး နခိၣ်နူာ်တပံဘၣ်ဟါ မ့ၢ်နမဲာ်ဘျီၣ်ဟါနၤ နမဲာ်ဘျီၣ်ဒီးနၤအံၤဒုး, မဲာ်ဘျီၣ်ဝဲလဲၣ်တဲဝဲဒၣ်, ဒီးနမဲာ်တဘျီၣ်ဒီးခိၣ်ဒီဘ့ၣ်နတထံၣ်ဘၣ်လီၤ နတဲဒံး ယတဲဒၣ်အံၤန့ၣ် တမ့ၢ်လၢတၢ်ဂုၤတၢ်ဂၤဘၣ်, တဘျီတခီၣ်အံၤ တၢ်လၢပဖံးအီၣ်တၢ်မၤတၢ်ပှၤထူစံာ်ပီန့ၣ်, ကဘၣ်ပံဘၣ်ကျၢၤ, ယအဲၣ်ဒိးစးပၠးယခီၣ်လၢဃံအမ့ၢ်အကျၢၤယၤ, အမါတဲအီၤနတူၢ်မီၢ်ယလီၤ, မုာ်ယလီၤ မ့ၢ်ဘၣ်နမ့ၢ်ထံၣ်ခွဲးတဲဝဲ အ့စ့ဘဲလီၤ, ယကလဲၤမၤတၢ်လီၤတဲဝဲ, ဝါ ပၢ်ပျဲလဲၤမၤတၢ်လံ, လဲၤမၤတၢ်ဝံၤလီၤဒီး ပှၤ မ့ၢ်တဲလၢဖုၣ်န့ၣ် အဝဲအိၣ်ဒီးမါန့ၣ် ပှၤ တလါဘၣ်တလါ, တလါဘၣ်တလါနၤဧၢ, အိၣ်နၤမါဆှၢ, ယဝၤတဂၤဒ်ဘၣ်ဒီး, ပှၤမဲာ်ဘျီၣ်ဒီးနၤ ယံာ်လီၤဝဲအီၣ်အီၣ်ဘၣ်ဒီးယနၤဧၢ, မၤကွၢ်ယဘၣ်ဒွဲၣ်ဒီးဟံၣ်ဒံးယမွဲ, တဘျီဒီးတၢ်တနၤန့ၣ် တၢ်တဲဝဲဒၣ်, တၢ်တနံၤန့ၣ်, အမါဒွဲၣ်ထီၣ်ဟံၣ်လံ, အမါဒွဲၣ်ထီၣ်ဟံၣ်န့ၣ် အမါစံၣ်လီၤလံ ပိာ်ဖုပှၢ်ဧၢ တဲဝဲ ဟံၣ်ကဲထီၣ်လံ ဟံၣ်ကဲထီၣ်လံတဲဝဲ, အမါစံၣ်လီၤဝဲန့ၣ် အမါစံၣ်လီၤဒီး ဝါ တၢ်မဲာ်ဘျီၣ်န့ၣ် စံၣ်တိၤရံဘ့ၣ်ဟံၣ်ပူၤဒီး, ဒီး အမါတဲအီၤဒီး စံၣ်လီၤညိလီၤဒီး, ညိလီၤဖဲလီၤတဲဝဲ, တဘျီဒီးတယာ်တဘၣ်ဒီး, အါ ပှၤသံမူဂ့ၤတဲဝဲ ဖါပျဲအိၣ်လၢဟံၣ်ဖီခိၣ်န့ၣ် ဖါပျဲညိလီၤတီတီန့ၣ် ဘၣ်တီတီထံကမျၢၢ်ပူၤဒီးထံကမျၢၢ်ပူၤလၢနၤ, နတဲယဲန့ၣ် တၢ်တဲဝဲဒၣ် တၢ်အံးထွဲကွၢ်ထွဲယဲနၤ တၢ်လၢပှၤဂ့ၤပှၤဝါမ့ၢ်, အဝဲညိလီၤတၢ်န့ၣ် ဘၣ်တီတီထံကမျၢၢ်ပူၤနၤ, အမါဟဲစံၣ်အီၤပြီပြီ, မါကွၢ်ဒ် ပီလီၤပှၤဖုဖး, ယတဲလၢနမဲာ်သၣ်ဘျီၣ်ဒီး နကနၣ်တမုာ်, ဖုမုၢ်နဃုကျဲလဲၤလိၤမး, အဝဲကွၢ်ထီၣ်မါမဲာ် ပှၤမဲာ်သၣ်မ့ၢ်ဘျီၣ်ပှၤကဆ့ၣ်ညိလီၤတီတီ ထံကမျၢၢ်ပူၤဧါ တဲဝဲဒၣ်, ပှၤမဲာ်သၣ်မ့ၢ်ဘျီၣ်ပှၤကညိလီၤတၢ်ချၢစှၤကလးဒါဒီး တံၤတၢ်ပဆ့ၣ်လီၤတီတီ ထံကမျၢၢ်ပူၤဒီး ထံကမျၢၢ်ပူၤဒီး, ဝဲမါန့ၣ်တၢ်တဲဝဲဒၣ်, တဲလူၤအဝၤတချုးဘၣ်စ့ၢ်နၤ, ဘီလီၤဃီ ဘီလီၤဃီတဲဝဲ, ဖျဲၣ်ဘျီဒီးအမါန့ၣ် ဘီလီၤဝဲဃီန့ၣ်, ဘီလီၤဝဲဃီဘျီဒီး ဖးဖျဲၣ်ဟဲက့ၤထီၣ်လံနၤ, အဝဲဟဲက့ၤထီၣ်, ဟဲက့ၤထီၣ်, ဟဲက့ၤထီၣ် ဟဲက့ၤထီၣ်, တလၢ, အဝဲဒၣ်ထံကမျၢၢ်ခိၣ်ဒုးလဲၣ် အဝဲထီၣ်န့ၣ်လၢဃီခိၣ်ကၠီလံဒီး အမါတဲနကလဲၤထီၣ်ဖဲလဲၣ် နထီၣ်ဃီနကတၢၢ်လံ, နတစံၣ်လီၤနီတဘျီ, တမ့ၢ်ဘၣ် ယကွၢ်ယီၤမ့ၢ်ယဟံၣ်ယဲန့ၣ် မ့ၣ်အူအီၣ်ကဲၤအီၤလၢာ်လံဧါ တဲဝဲဒၣ်, ဘျီန့ၣ် အဝဲဟဲက့ၤလီၤဒီး, အဝဲဟဲက့ၤလီၤ, ဟဲက့ၤလီၤ ဟဲက့ၤလီၤ က့ၤလီၤထံၣ်န့ၣ် တုၤထီၣ်လၢထံကမျၢၢ်ခံဒးန့ၣ်, ဒီးမါကွၢ်ဃီ ဖလီၤ, နက့ၤလီၤတၢ် နက့ၤလီၤကၢ်ပိၢ်စၢ်ယဲလဲၣ် နက့ၤလီၤတုၤထံကမျၢၢ်ခံဒးလံဖလီၤ, တၢ်ယတဲနၤ နမဲာ်ဘျီၣ် နမဲာ်ဘျီၣ်ကနၣ်တမုာ်ဘၣ်, မဲာ်ဘျီၣ်ဒီးယဲလဲၣ်, ဖုမုၢ်န့ၣ် ယက့ၤထီၣ်ဒီး ယနၢ်ဟူဒ့ၣ်ကိးဖဲတဘ့ၣ်ခံဘ့ၣ် တဲဝဲဒၣ်, ဆိကမိၣ်သးယကဖီၣ်လိာ်ယၤ ယကမၢနက့ၤဖီအီၣ်ကသူဟီဘီဒံး, အမါတဲအီၤ, ဖီအီၣ်ဖီအါလၢ်တဂ့ၤ ကဲဟဲက့ၤထီၣ်, ဘျီန့ၣ်ဝဲက့ၤထီၣ်, က့ၤထီၣ် က့ၤထီၣ် က့ၤထီၣ်တုၤဖဲထံကမျၢၢ်ခိၣ်ဒုဒီးဖီၣ်ကျၢၤအါ, ထံကမျၢၢ်ခိၣ်ဒုအိၣ်ဖဲမး တဘျီဒီးဖးဖျဲၣ်ညိလီၤလံနၤ, ညိလီၤတၢ်န့ၣ် တၢ်တဲ ဘီၣ်တီတီထွံၣ်တဒုန့ၣ် ကိာ်ဘိဒီးကိာ်ဘိန့ၣ် ထွံၣ်ကိးညါကဲ ကဲ ကဲ ကဲ, အမါကွၢ်ထံၣ် တၢ်တၢ်ယကွၢ်လံ, နမဲာ်ဘျီၣ် နမဲာ်ဘျီၣ်ထွံၣ်အိၣ်ဖဲန့ၣ် ဒီဒီတဒုန့ၣ် တထံၣ်ဖဲလဲၣ်, ယထံၣ်တကဲလံဘၣ်တဲဝဲဒၣ်, ထွံၣ်တဒုလီၤ, လၢညါယဟဲသီသီဖဲ ဟဲအိၣ်ဒီးနၤအံၤ ထွံၣ်တဒုအမီၤယၤ ယကွၢ်ဆါသံအမဲာ်, ယညိလီၤန့ၣ် ယအဲၣ်ဒိးယီၢ်လီၤကိာ်ဘိတဲဝဲဒၣ် တဘျီမါတဲတုၤ နတဲယန့ၣ် အိၣ်ဝဲပၢၢ်တုၤလၢထီၣ်ဒံၣ်ထီၣ်ဖိ ပၢၢ်တုၤလၢခိၣ်လီၤဘၢန့ၣ် ကတၢၢ်ဝဲဒၣ်ဝဲန့ၣ်နၤ, ကတၢၢ်လံနၤ ဒီပုၢ်ဒီဝဲၢ်သ့ၣ်, တဲမုာ်ဒ်မုာ်ယဲၢ်, တဲဒၣ်လီၤစ့ထီၣ်ယၤ ဒ်ဒီးတၢ်လၢပျၢၤန့ၣ် ပှၤတစဲးဘၣ်မ့ၢ်စဲးန့ၣ်တဲသ့လီၤ, ဝဲလၢပှၤတစဲးအီၤန့ၣ်မၤတဘၣ်ဘၣ်ဟီ, ပှၤမ့ၢ်စဲးန့ၣ်တဲမုာ်ဒီနံၤ, တၢ်မၤတဘျီခီဒီး လၢချီလၢဒးဒိၣ်ဒိၣ်ယံၤဘၣ် တၢ်တဲလၢန့ၣ်ဧါ, ပှၤတဲဝဲဒၣ်လၢ ညါသထ့မုၣ်ပှၢ် သထ့ဖုပှၢ်အိၣ်ဝဲဒၣ်တဂၤနၤဧၢ, ပှၤတဂၤန့ၣ် ဒ်ဘီၣ်ဒီးဒံၣ်အဖိတအိၣ်ဘၣ်နၤ, ဘၣ်ဆၣ်န့ၣ် အဝဲဘုၣ်အီၤဒီးထွံၣ်တဒုနၤဧၢ, ဘုၣ်ဝဲထွံၣ်တဒုန့ၣ် အဝဲအဲၣ်ဝဲဒၣ်လီၤကစိၢ်လီၤကစဲး အဲၣ်ဝဲဒၣ်န့ၣ် ဒိးန့ၢ်ပှၤဖိသၣ်ဒံးနၤဧၢ, အဝဲပျဲအီၣ်မံဝဲ ပျဲမံဝဲလီၢ်ခူခိၣ် မၤဝဲန့ၢ်ဝဲလၢအဆူးအဆၣ်မုၢ်မုၢ်နီၢ်နီၢ်, တၢ်တဲဝဲဘုၣ်ယဲယဲန့ၣ် မ့ၢ်တၢ်တနံၤန့ၣ် အထွံၣ်သံနၤဧၢ, အထွံၣ်သံလီၤမၤတဘၣ်, ကဘၣ်လဲၤဖံးန့ၢ်လၢသီခါဒ်ဧဲ ဆိကမိၣ်ဝဲဒၣ်, ပှၤပှၤပျဲလဲၤထီၣ်လၢဖုသီခါန့ၣ် လဲၤထီၣ်ဖုတဲဖုသီခါဧၢ တဲဝဲဒၣ်, အအံၤဒ်တဲဝဲဒၣ် ပှၤသီထွံၣ်တဒုဒီးတၢ်သံမးနၤ, အဃိမံၤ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 န့ၣ် ဆိကမိၣ်သးယကမၢလဲၤနဲၣ်န့ၢ်အကျဲထံၣ်ဧဲ လဲၤထုကဖၣ်သၣ်ကမဲာ်လဲၤစိာ်သီန့ၢ်ဝဲဒၣ်ထံၣ်ဧဲ ဖုသီခါတၢ်တဲအီၤဒီး တကးမုၣ်ပှၢ်ဧၢ, တၢ်လၢထွံၣ်ထွံၣ်တမ့ၢ်လၢပှၤကူပှၤကညီဧဲ, အမ့ၢ်သံန့ၣ် ပှၤခူၣ်လီၤဝဲဒၣ်လီၤ, ပှၤတဘၣ်လိၣ်စိာ်သီဘၣ် တၢ်တဲအီၤ, တစိာ်သီဝဲတသ့ဘၣ် တၢ်တဲအီၤဖုသီခါ, တၢ်ထွံၣ်တဒုဒီးသးအဲၣ်အီၤဒ်သိးသးဒ်သးဖိလီၤ, သးအဲၣ်လီၤကစိၢ်လီၤကစဲး သးကဟုကယာ်ဒီးလီၢ်မံလီၢ်ဂဲၤဒီးတၢ်အီၣ်ဒီးအီဒီးအ့ၣ်ဒီးဆံၣ်ခဲလၢာ်လီၤ, အသံဒ်သးကမၤလိာ်ယဲန့ၣ် သးသူၣ်တတိၤသးတတိၤဘၣ် လဲၤဘါန့ၢ်ဝဲသးတၢ်ထံၣ်ဧဲ, ဖုသီခါတၢ်လဲၤဘါတသ့ဘၣ် တကးမုၣ်ပှၢ်ဧၢ နမ့ၢ်ဘၣ်သးလဲၤဖံးလဲၤဖံးသီခါလၢ သဝီလၢန့ၣ်တဖျၢၣ်န့ၣ် သီခါဖၠါလၢန့ၣ်, တကးမုၣ်ပှၢ်ဆိကမိၣ်ဒၣ်, ဒီးသးမ့ၢ်လဲၤဖံးလၢန့ၣ်, မ့ၢ်အတၢ်ကတူၢ်လိာ်ဝဲဒၣ်သးက့တကလးခံကလးယၤမ့ၢ် သးကမၤတီၣ်ထီၣ်ပှဲၤခါ, သီခါကနၣ်ဒၣ်က့ဒီဒူၣ်နၤအပှၤတဲဝဲဒၣ်, နတတဲဆိဒီးနထွံၣ်ဒ်န့ၣ်ဘၣ်သီခါတဲဝဲဒၣ်, နမ့ၢ်တဲဆိဒီးနထွံၣ်ဘၣ်သီခါ ပလဲၤဘါနၤတၢ်ဖးယံာ်ဝဲယၤ အလိၣ်ကွၢ်လိၣ်ကွၢ်ဒီးယကလဲၤဘါနၤတဲဝဲ, ကတၢၢ်ဝဲဒၣ်ဝဲန့ၣ်, အဝဲဒၣ်, အိၣ်ဒံး, ဖုသီခါအိၣ်တပၤဒံးနၤဧၢ, ပှၤတၢ်တဲဖုသီခါတပၤန့ၣ် မၤသးဖဲန့ၣ် အဝဲကဲဝဲဒၣ်သီခါပှၢ်အီၣ်ပှၢ်ဧဲ, အီၣ်ဖၠါဧဲ, အိၣ်ဒီးကၠီသီဖိခံဂၤ, ပှၤဖံးလၢဒူပူၤတဝီပူၤန့ၣ်, ပှၤဖံးလၢဒူပူၤတဝီပူၤန့ၣ် ကဘၣ်လဲၤဘူၣ်တၢ်ဘါဒၣ်ဧဲ, ပှၤလဲၤတုၤဒီးဖဲတဝီပူၤန့ၣ် ပှၤဒါန့ၢ်အီၤချီၣ်ပှ့ၢ် ပှၤတီၣ်ထီၣ်ကတီၤပှဲၤဒီးကျိၣ်ဖိစ့ဖိဒီးတၢ်အီၣ်တၢ်အီဒီးဃီသၣ်ဒီးပနဲၣ်ဒီးမှ့ဒီး ဒီးတကွံသးကယၤနၤဝဲန့ၣ် ဒီးစ့ဒုဒီဒူၣ်နၤဧၢ, ဝ့ၢ် သီခါကွၢ်လီၤ မဲာ်သၣ်ချံကျီၢ်လံနၤဧၢ, ဝါ, သီခါတဲကဲ, ကဲတကးမုၣ်ပှၢ်တကးဖုပှၢ်သ့ၣ်ဧၢ, အံၤဒ်ဖုသီခါဒီးကတဲဘၣ်န့ၣ် သုတၢ်တမံၤမ့ၢ်သုကသ့ၣ်ညါယၤတၢ်တဲ, ပှၤသ့ၣ်ညါဘၣ်ဒီးဖုသီခါနကတဲမနုၤလီၤတဲဝဲ, သုတသ့ၣ်ညါ ပမ့ၢ်တဲန့ၣ်သ့ၣ်, တမ့ၢ်သုကသ့ၣ်ညါဘၣ်တဲဝဲ ဘျိးတဝၢ်ဘျိးတဝၢ်တဲ ကဲကၠီသးဖိ, ကထီၣ်ကတီၤပှဲၤက့ၤတခီတဝဲဒၣ်, လံတကံကၠီၣ်ဝဲကဲနၤ သီခါတဖၣ်န့ၣ်ဒီး ကၠီသးဖိခံဂၤန့ၣ် ကၠီထီၣ်ကတီၤပှဲၤလဲၤဝဲဒၣ် လၢကျိၣ်ဖိစ့ပူၤလီၤဝဲဟဲက့ၤနၤ ဟဲက့ၤလီၤဒီး ပှၤဒူဖိတဝီဖိကၠီတကးဖၠါတကးဆိ ဒီးဖဲလဲၣ်နၤ, ဒီးသီခါတဖၣ်ဒီးလးလဲၣ်နၤ လဲၤဖံးနီၣ်လၢပှၤကမျၢၢ်ဟဲဘူၣ်ဟဲဘါန့ၢ်ပှၤတၢ်ဒီး အဝဲစံးဝဲမ့ၢ်ပသ့ၣ်ညါ, ဆ့မသးမ့ၢ်ပမ့ၢ်တသ့ၣ်ညါဒီးကတဲပၠးဘၣ်ဒီး အဝဲတဲလၢ သုတသ့ၣ်ညါဘၣ် မ့ၢ်တဲန့ၣ်က့ တမ့ၢ်သုကသ့ၣ်ညါဘၣ်ဘျီဒီးဝံတၢ်နၤဒၣ် မၤထီၣ်မၤထီၣ်ဝဲ, ခဲမုၢ်ဆ့ၣ်အိၣ်ဒီးတဂီၤမး, မ့ၢ်ဟဲဒုးပကတဲလံပသ့ၣ်ညါဒ်မ့ၢ်ကမၤဝဲယဲလဲၣ်တဝဲ, ဘျီန့ၣ် မုၢ်ဆ့ၣ်ထီၣ်ကဒီးဝဲဖံးဒီးဘုသီခါလံနၤ, ဖံးဒီးဘုသီခါမၤဒီးကျိၣ်ဒီးစ့ ဒီဒုၣ်ဒီထၢနၤ, မၤဒီးကျိၣ်ဒီးစ့ဒီဒုၣ်ဒီထၢလၢဘုသီခါ, ဘုသီခါကွၢ်ဒီး ကတီၤပှဲၤကျိၣ်ဖိစ့ဖိဒီဒုၣ်ဒီထၢဒီး ကဲ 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 ကဲ, တကးမုၢ်ပှၢ်တကးမုၢ်ပှၢ်သ့ၣ်, တၢ်တနံၤညါဒီး ဘုသီခါကတဲပၠးဒ်သုတၢ်တမံၤမ့ၢ်သုကသ့ၣ်ညါယၤ သ့ၣ်ညါဘုသီခါတဝဲ, သုသ့ၣ်ညါလံတဲနာ်က့သ့ၣ်အဘျုးတအိၣ်တဝဲဒၣ်, သုသ့ၣ်ညါလံဒီး တဲနာ်က့သ့ၣ်အဘျုးအိၣ်ဘၣ်တဝဲ, ကဲကၠီသးဖိကၠီထီၣ်ကတီၤပှဲၤက့ၤတခီတဝဲ, ကၠီသးဖိကၠီထီၣ်ကတီၤပှဲၤဒီးကျိၣ်ဖိစ့ဖိဟဲက့ၤလီၤနၤ, တကးမုၢ်ပှၢ်တကးပှၢ်ဒဲးလီၤမဲာ်သၣ်ခီၣ်တၢ်ခံတၢ်ဖး ဖျိးဖျိးလၢ်န့ၣ်နၤ, မၤထီၣ်ဝဲဒၣ်ခဲမုၢ်ဆ့ၣ်ခဲမုၢ်ဆ့ၣ်, ပကတဲလၢသ့ၣ်ညါတဖှဲးတသ့ၣ်ညါတဖှဲးမ့ၢ်ကဖျ့ၣ်ဘၣ်ယဲလဲၣ်, ခိးကွၢ်ဒံးခိးကွၢ်ဒံးတဝဲ, မုၢ်ဆ့ၣ်ထီၣ်ကဒီးတဂီၤလံနၤ, မုၢ်ဆ့ၣ်ထီၣ်ကဒီးတဂီၤလီၤဒီး ပှၤမၤကတီၤပှဲၤစ့အါဒိၣ်န့ၣ်လီၤဒံးနၤဧၢ, ပှၤကတီၤပှဲၤတစှၤဖျၢၣ်ဘၣ်, ပှၤလဲၤဖံးဒီးသီခါလံ, ပှၤသီခါဟဲလံနၤဧၢ, သီခါဆ့ၣ်နီၤတုၤလီၤကဲ, တကးမုၢ်ပှၢ်တကးဖုပှၢ်, ကဲ တမံၤမံၤတမံၤမံၤန့ၣ် တၢ်တနံၤညါန့ၣ် ဝံသီခါကတဲသုတၢ်တမံၤဒီး မ့ၢ်သုကသ့ၣ်ညါယၤတဝဲ, ပှၤလၢစုထွဲတဖၣ်န့ၣ် တဝဲသ့ၣ်ညါ, လၢန့ၣ်တဖှဲးတဝဲတသ့ၣ်ညါဘၣ်တဝဲ, ပှၤလၢအသ့ၣ်ညါတဖှဲးန့ၣ် နစ့ပၠးက့ၤပှၤညီလၢတသ့ၣ်ညါဘၣ်တဖှဲးန့ၣ်ဒံး, ပှၤ ယတဲတၢ်တကဲဘၣ်တဝဲ, သုသ့ၣ်ညါလံဒီး စ့ပၠးက့ၤထံတဝဲ, ကဲကၠီသးဖိက့ၤတခီတဝဲဒၣ်, ကၠီဒီးကတီၤပှဲၤဒီးကျိၣ်ဖိစ့ဖိဒီးဟဲက့ၤနၤ, ဟဲက့ၤဒီးဖုသီခါမၤတဘၣ်လၢၤဒီး, ပှၤဒူဖိတဝီမၤတဘၣ်လၢၤဒီး ဘၣ်ဟ့ၣ်ဆူဝဲဖုသီခါန့ၣ် ကဲ ပှၤတဲဝဲလၢညါအိၣ်တဖျၢၣ်ဒံးနၤဧၢ, ပှၤတဲလၢညါပှၤကျိာ်သဝီတၢ်တဖျၢၣ်ဒီး တၢ်မၤတၢ်တဲသ့ၣ်တဖျၢၣ် တၢ်တဲသ့ၣ်တဖျၢၣ်တနီၤနီၤ ယတတဲလၢ YouTube ပှၤ ဘၣ်မနုၤတနီၤအိၣ်ဒီး ဘၣ်သ့တနီၤနီၤနၤဧၢ, ကဲဝဲဒၣ် ပှၤတၢ်တဲဝဲဒၣ် ပှၤသဝီတၢ်တဖျၢၣ်နၤဧၢ ပှၤကျိာ်သဝီနၤ, ပှၤကျိာ်သဝီတဖျၢၣ်န့ၣ် ပှၤတဝီသးပှၢ်တဝီသးပှၢ် တၢ်တနံၤန့ၣ် အဝဲဆိကမိၣ်ဆိကမးယမနုၤလဲၣ်နၤ, ပှၤပျဲၢ်ဒိထီၣ်ကျိာ် ကျိ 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 ကျိ, ပှၤဟဲအိၣ်ဖှိၣ်ညါလၢမုၢ်လံၤမုၢ်ပှၢ်မုၢ်နီၢ်ဖိသၣ်ခွါကျါနၤဧၢ, ဟဲ တဲဝဲဒၣ်ကဲ တမံၤမံၤတမံၤမံၤန့ၣ် ယကိးလၢတၢ်အိၣ်ဖှိၣ်တဘျီညါအံၤန့ၣ် ကဲ တၢ်ဂ့ၢ်တၢ်ကျိၤဒ်အိၣ်တမံၤ တဲဝဲဒၣ်, မုၢ်လံၤမုၢ်ပှၢ် ဖုလံၤဖုပှၢ်သ့ၣ်တဖၣ်န့ၣ် အိၣ်ဆိတၢ်ချၢန့ၣ်တကပၤန့ၣ်, မုၢ်နီၢ်ဖိသၣ်ခွါန့ၣ် အိၣ်လၢတကပၤတဝဲ, ပှၤမုၢ်နီၢ်ရဲၣ်သးဖဲန့ၣ်တဂၤတဂၤတဂၤ, ပှၤဖိသၣ်ခွါရဲၣ်သးဖဲန့ၣ်တဂၤတဂၤတဂၤနၤဧၢ, ကဲ ယကသံကွၢ်သုတၢ်တမံၤနီၤ တဲဝဲဒၣ်, တဘျီတဝီသးပှၢ်ဒုးပှၤကျိာ်ဧါ, ကဲ တၢ်ကသံကွၢ်လၢယကသံကွၢ်နသုန့ၣ် ယကစးစးနသုဒ် မ့ၢ်သုထံၣ်တလံၤယၤ, ထံၣ်မ့ၢ်တလံၤအီၤဒ်န့ၣ် ခဲနသုယဲၢ်ပီၤ တဲဝဲဒၣ်, ပှၤ ဘျီတဝီသးပှၢ်လဲၤကွၢ်ဝဲတၢ်ပိာ်ခွါန့ၣ်မ့ၢ်သး ကဲဖိဒိၣ်, ထံၣ်တလံၤအီၤဒ်ဒဲး ဝဲတၢ်ပိာ်ခွါန့ၣ် ကွၢ်ဒီးမုၣ်ကနီၤဒီဒုၣ်ဒီထၢတၢ်အံၤဒုး, ဘၣ်မနုၤက့ၤဖဲန့ၣ်ခါန့ၣ် ထံၣ်မ့ၢ်တလံၤအီၤဒ် ပှၤဆိကမိၣ်လၢဝဲဒၣ်လီၤကမၣ်ဘၣ် တမ့ၢ်ပိာ်ခွါဆံးဆံးလၢၤဘၣ်မး, ပှၤမ့ၢ်တဲလၢ ထံၣ်တလံၤဒုး န့ၢ်မးန့ၢ်မးယဲၢ်ပီၤနၤ, မ့ၢ်တဲလၢတလံၤဘၣ်ဒီး, မ့ၢ်တဲလၢတလံၤအီၤဒုး ပှၤမုၣ်ကနီၤဆိကမိၣ်လၢ ယပိာ်ခွါတဆံးလၢၤဘၣ်မး, အါတဝဲဖါတံၢ်, ထံၣ်တလံၤဘၣ်တဝဲ, နထံၣ်မ့ၢ်တလံၤဘၣ် ဟဲကၠီယဲၢ်ပီၤတဝဲဒၣ်, ဟဲကၠီ ဟဲကၠီ ဟဲကၠီ, တၢ်န့ၣ်မၤတဘၣ်, ဘျီဒီးအဝဲ တၢ်ပိာ်ခွါန့ၣ်ဘၣ်ဟ့ၣ်လီၤဝဲယဲၢ်ပီၤန့ၣ်, ဟ့ၣ်လီၤယဲၢ်ပီၤလီၤဒီး အဝဲလဲၤသီတဂၤလံနၤ, ကဲဖိဒိၣ်နၤမး, နထံၣ်တလံၤယၤ, တၢ်ပိာ်ခွါန့ၣ်ဆိကမိၣ်, မ့ၢ်တဲလၢထံၣ်တလံၤဘၣ်ဒီး ဘၣ်ဟ့ၣ်ယဲၢ်ပီၤမးနၤ, ဘၣ်တဲလၢထံၣ်တလံၤ, အထံၣ်တလံၤဝဲသ့ၣ်ဖါတံၢ်, လၢပှၤန့ၣ်တလံၤကွံာ်ဒီးတဝဲ, ပှၤထံၣ်တလံၤန့ၣ် အပျးကျဲဘၣ်တဝဲဒၣ်, တမၢတဝဲနၤန့ၣ်, တၢ်တလံၤလံဒီးတဝဲ, ဒီးနတဲ, ပမုၢ်ပှၤထံၣ်မ့ၢ်တလံၤနခုဒုး ယဲၢ်ပီၤတမ့ၢ်ဧါ, ဟဲ ကးဖဲခိၣ်တီကတၢၢ်တဂၤလီၤတဝဲဒၣ်, လၢခံတဂၤန့ၣ် တဘၣ်ဆဲးဘၣ် ဟဲကၠီတမၢ, နတၢ်တလံၤမ့ၢ်ဧါတဝဲ ကၠီတမၢ, ဘျီဒီး, တၢ်န့ၣ်မၤတဘၣ်နၤ တၢ်န့ၣ်ဘၣ်ဟ့ၣ်လီၤတမၢနၤ, ပှၤ အဘျီဝဲလဲၤဒီးသီတဂၤလံနၤ, လဲၤဒီးသီတဂၤလၢဝဲကွၢ်လီၤဝဲ ကဲဖိဒိၣ်, နမၤထံၣ်တလံၤဧါဒ်လဲၣ်, ဝဲဒၣ်န့ၣ်ယုၢ်လီၤတုၤပှၤထံၣ်ကြီဆိကမိၣ်, တၢ်အံၤမ့ၢ်တဲပူၤလၢထံၣ်တလံၤဒီးတမၢညါနၤ, မ့ၢ်တဲတလံၤဘၣ်ယဲၢ်ပီၤ, ဘၣ်တဲလၢတလံၤကဲတလံၤဘၣ်ကဲန့ၣ်, ဖါတံၢ်ယၤဒီး တလံၤတကဲတလံၤဘၣ်တကဲတဝဲ, ပှၤတလံၤကဲတလံၤဘၣ်ကဲန့ၣ်, အတပျးကျဲဒိၣ်ဒီးတဲဝဲဒၣ် တမၢယဲၢ်ပီၢ်နၤန့ၣ်တဲဝဲ အပူၤ တၢ်တဂၤန့ၣ်လီၤထီခိၣ်ပူၤ တၢ်တလံၤကဲတတလံၤဘၣ်ကဲန့ၣ် တမၢယဲၢ်ပီၢ်လီၤဒီး အမၤတဘၣ်လၢၤ တၢ်တဂၤန့ၣ်ဟ့ၣ်လီၤဝဲအီၤန့ၣ် တၢ်တဂၤဟ့ၣ်လီၤဝဲဝံၤလီၤဒီးပူၤ အိၣ်ဒီးန့ၣ် တၢ်တဲဝဲဒၣ် တၢ်ဆၢကတီၢ်န့ၣ် ဖးယံာ်ညါကဲ ပှၤကျိတဂၤန့ၣ် ပှၤကျိတမ့ၢ် ပှၤကျိတဂၤန့ၣ် အဝဲလဲၤထီၣ်ဝဲဒၣ်လၢ လဲၤထီၣ်မၤတၢ်လၢမဲၢ်စလီပျီနၤဧၢ လဲၤထီၣ်မၤ တၢ်တဲဒ်မဲၢ်စလီပျီသ့ၣ်ညါဘၣ် လဲၤထီၣ်မၤမဲၢ်စလီပျီန့ၣ် တၢ်တဲ ပှၤလဲၤန့ၢ်ဝဲသ့ၣ်ခိၣ်ဖဲယိၤကန့ၣ်တဂၤန့ၣ် ယိၤတၢ်တဲအကဲဖိဒိၣ် တမံၤမံၤတမံၤမံၤန့ၣ်တံၤတဲ အကဲဝဲဒၣ် ဘၣ်ဃးလၢဖါတံၢ်မၤတၢ်တကွံကျိာ်ခါအံၤ နဖဲးက့ၤခဲလၢာ်နၤဟူဧါ နီၣ်မံၤအီၤန့ၣ် နၤလဲၣ် နကျီက့ၤ နဖဲးခဲလၢာ်နီၤ ပှၤပျဲၢ်ကၠီဒီးဃဲၤပၢ်ဝါတဘ့ၣ် သ့ၣ်ခိၣ်က့ၤလၢလီၤဒီး ပှၤပျဲၢ်လၢ်နီၣ်သ့ၣ်ဘၣ်န့ၣ် နီၣ်န့ၣ် ပှၤခုမၤနၤဧၢ ပှၤကျိာ်န့ၣ် အကျီနီၣ်န့ၣ် တမ့ၢ်ကျီဖဲနီၣ်ဘၣ် တၢ်တဲဝဲဒၣ် ပှၤပျဲၢ်ကျီဃုာ်လၢတကွံကၠီ ပှၤပျဲၢ်ဖဲးတကွံဃၢ် မုၢ်ဘၣ်လီၤသ့ၣ်ခိၣ်ဟဲကွၢ်ဒုး သ့ၣ်ခိၣ်ကတၢၢ်လံ ဒီးတၢ်တဲအီၤဖဲလဲၣ်လီၤတိၢ်သံဖိ ယမၢနဖဲးနီၣ်ဒီး ဖဲးတကွံကျိာ်နမၤယလီၤတဲဝဲ ဒီးဖဲးတကွံကျိာ်တဲဝဲဒၣ် ပဖဲးဃုာ်လၢတကွံကျိာ် တၢ်တဲသ့ၣ်ခိၣ် ပျီခွ့တဲဝဲဒၣ် သ့ၣ်ခိၣ်တဲဝဲနၤပာ်ကျဲဘၣ် သ့ၣ်ခိၣ်မၤဒၢၣ် သ့ၣ်ခိၣ်ထူတံၢ်နီၣ်တံၢ်အီၤ ယီၢ်တံၢ်အီၤ အဘျီက့ၤ ဖံးတၢ်မၤတၢ်တကဲလၢၤဘၣ် ဒီးဆိကမိၣ်ဟဲက့ၤလီၤ အဝဲဟဲက့ၤဒၢးလီၤတၢ်တဲဝဲဒၣ် ပှၤ ဟဲက့ၤဒၢးဝဲလဲၤကၤတခိၣ်န့ၣ် ဟဲက့ၤလီၤ ဟဲက့ၤလီၤ ဟဲက့ၤလီၤတုၤဒၣ်ဖဲအဝဲဒၣ် ပိာ်မုၣ်ကၠီၤကိၣ်က့ၤနၤ ဟဲက့ၤတုၤလီၤဖဲပိာ်မုၣ်ကၠီၤကိၣ်က့ၤဘျီဒီး ယိၤပျံၤတၢ်တနံၤန့ၣ် ဘၣ်လၢတၢ်ဖီၣ်တၢ်နၤဧၢ တၢ်ဖီၣ်န့ၣ် ဖီၣ်ဒီးဖီၣ်ဆဲးအဲၣ်လီၤယၤနၤ တၢ်တဲဝဲဒၣ် ဖီၣ်တၢ်ပှၤကျိတဂၤ ဒီးပှၤမုၣ်ကနီၤဖဲန့ၣ်ယဲၢ်ဂၤ ဃၣ်ဃၢၤဆၢန့ၣ် ပျၢက့ၤဝဲလၢကၠီ ပျၢက့ၤဝဲလၢကၠီလီၤဒီး ပှၤ ကဲကဲကဲ လိၤမးလိၤမး ပှၤတဲအီၤ ဟဲက့ၤလီၤ ပှၤဆ့ၣ်နီၤတဂၤ တဂၤတဂၤနၤ ပှၤဆ့ၣ်နီၤတဂၤတဂၤလီၤဒီး ယိၤသုးအီၤန့ၣ်ကသ့ၣ်တၢ်တဲဝဲဒၣ် ကလံၤမုာ်ယါတဲတဘၣ်ဘၣ်နၤ ကဲဖိဒိၣ် နဆၢထၢၣ်တၢ်မဲာ်ညါဒ်တဲဝဲ ပှၤပျဲၢ်လဲၤဆၢထၢၣ်တၢ်မဲာ်ညါန့ၣ် ကဲ ဖိဒိၣ်မုၣ်န့ၣ်ဒၣ်န့ၣ် သုဆ့ၣ်နီၤကွၢ်တၢ်ဖဲန့ၣ်တဂၤနၤဟူဧါ တၢ်ပိာ်ခွါန့ၣ်လဲၤဆၢထၢၣ်စဲးသးဃဲ ပှၤကျိန့ၣ် ဒီး တၢ်တဲဖိဒိၣ် ဘ့ၣ်လီၤပျီခံဒ်ဒ် ဘ့ၣ်လီၤဘူၣ်လဲဘၣ်ဒ်တဲဝဲ မုၣ်ကနီၤလဲဒီး ဘ့ၣ်လီၤဘျီဒီး ပှၤနံၤဘၣ်ပှၤသုမုၣ်ကနီၤလဲ မ့ၢ်တဲလၢပိာ်ခွါကိးညါန့ၣ် မုၣ်ကနီၤလဲဘ့ၣ်လီၤဘူၣ်လဲၣ် နဘ့ၣ်လီၤမ့ၢ်တဘ့ၣ်လီၤလဲၣ်တၢ်တဲအီၤ နမ့ၢ်တဘ့ၣ်လီၤဘၣ်ဒီး ယတပျဲက့ၤနၤဘၣ် ပှၤဝဲဘၣ်သးက့ၤလၢကစၢ်ဒူကစၢ်တဝီစ့ထီၣ်ယဲန့ၣ် ဖါပျဲၢ်ဘ့ၣ်လီၤညါယဲနၤ ဘ့ၣ်လီၤဒီးကဲကွ့တဲာ်ဘၣ်တဲအီၤ စီၤလဲၣ်စီၤလဲၣ်ဘၣ်တဲအီၤ ပှၤဝဲမၢဂ့ၤလီၤတၢ်နၤဧၢ တၢ်တဲအီၤဖါတံၢ် တၢ်တရၤလၢလံဧါဒီး မ့ၢ်ကွ့တဲာ်လၢမဲာ်ညါကွ့တဲာ်ဘူၣ်ဝဲလဲၣ်တဲဝဲ နကွ့တဲာ်မ့ၢ်တကွ့တဲာ်လဲၣ်တဲဝဲ နမ့ၢ်တကွ့တဲာ်ဘၣ်ပျဲက့ၤနၤဘၣ် ပှၤဝဲမၤတဘၣ်ဒီး ဖါပျဲၢ်ဆဲးလံနၤ ဖါပျဲၢ်ပၢဝဲတဂၤနၤ ပှၤပၢတပၢ ပၢတပၢ ပၢပၢ ပှၤ ယိၤပလံၤန့ၣ်ကွၢ်နံၤမုၢ်လံ မုၢ်လံ ပှၤမုၣ်ကနီၤဆၢန့ၣ် ကွၢ်ဘူၣ်ဘူၣ်ဘၣ်ကွၢ်ဝဲတဲအီၤ သုမ့ၢ်တကွၢ်ပျဲက့ၤသုဘၣ် ပှၤမုၣ်ကနီၤဆၢန့ၣ်ဘၣ်ကွၢ်ဝဲန့ၣ် ဝါ တဘျီဒီး တဘျီဒီး ပှၤမ့မ့ၢ်လၢပိာ်မုၣ်ကနၣ်ဝံသးစူၤလီၤနၤဧၢနၤ တၢ်တၢ်တဲအိၣ်ယဲမၤဘၣ်နၤ အကဲဝဲဒၣ်ဘျီဒီး ဝါတပိာ်ခွါန့ၣ် ဝဲတကျိၤဝဲဒၣ် ဘိၣ်ကဝံၤနၤဧၢ ဘိၣ်ကဝံၤလီၤဒီး ယိၤပလံၤတဲ ဘၣ်လံဘၣ်လံ stop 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 မ့ၢ်ဝဲ မ့ၢ်သံသံထီၣ်ဝဲတတ့တဲဝဲ ဝါတၢ်ဘိၣ်ကဝံၤယဲန့ၣ် ဝဲဟ့ၣ်လီၤပျၢ်ကတုၤလၢသးသမူယါယံလီၤ ပလံၤယိၤပလံၤတၢ်တဲအီၤပတုာ်ဘၣ်လံ တဘၣ်ဘၣ်တဲဝဲဒၣ် မ့ၢ်ဘၣ်သးမၤသံမၤသံက့ၤတတ့ ပှၤပျဲၢ်ပၢဝဲပၢတုၤလၢအဝံၤယဲနၤ ဝါ ယိၤပလံၤန့ၣ်ဟ့ၣ်ဆူၣ်ဝဲယါယံလီၤဒီး ကတၢၢ်ဝဲဒၣ်န့ၣ်လီၤ မံလံ တၢ်တဂၤမံလံနၤန့ၣ် မံဝဲဒၣ်ကိာ်ပူၤ တဲတၢ်လၢပျၢၤပၢ်ဒီးယိၤတဲ တဘၣ်တၢ်နၤ တၢ်တဲဝဲဒၣ်တၢ်သ့ၣ်တဖၣ်တဲတဘူၣ်ဘၣ်အဃိန့ၣ် တဲလၢ YouTube ပူၤတဲတဘူၣ်ဘၣ် တၢ်ဟး YouTube ပူၤယလဲၣ်နီၤနီၤ သးပ့ၤနီၣ်သးဒီး တၢ်မၤတဲဝံၤဒုးဘၣ်နုၤလံလီၤနတၢ်ဃါဒံး တၢ်သ့ၣ်တၢ်တနီၤနီၤကနၣ်လၢတၢ်ကလံၤသ့ၣ်တဖၣ်မ့ၢ်ဒုး တဲမုာ်န့ၣ်မ့ၢ်ပိာ်ခွါနၤဝဲ တၢ်မၤပှၤတိၢ်နၢ်လၢ သရၣ်သမါဖိဒံဖိသၣ်သ့ၣ်တဖၣ်န့ၣ် ဝံသးစူၤလီၤနၤ အဃိန့ၣ်ဘၣ်ဒီး ပကမၤပတုာ်ဝဲတစဲးဝဲဒၣ်ဝ့ၢ်တဲဒၣ်အိၣ် 75 ပနံးလံဒီး တဲဒၣ်စ့ထီၣ်ဒီး ဖိမုၣ်အိၣ်တဂၤလီၤ အဝဲကိးတၢ်တဂၤအံၤ အမုၣ်တဒါတၢ်တဂၤအံၤန့ၣ် န့ၣ် မၤပတုာ်လီၤ ဝါတၢ်လီၤန့ၣ် မၤပတုာ်တဂ့ၤအီၤဒၣ် ဝံတၢ်ဝံတၢ်န့ၣ် မၤပတုာ်တဂ့ၤလီၤ ဘၣ်မၤယလီၤဒၣ် Sorry လီၤနီၤ ဖိဒိၣ်မုၣ်ဖိဒိၣ်ခွါနီၤ. တၢ်တဲဒုးတၢ်အိၣ်တၢ်တၢ်သ့ၣ် မၤတဘၣ်ဘၣ် တၢ်တဲမုာ်နၢ်လဲၣ် သုမ့ၢ်ဟံးန့ၢ်ရံလီၤဒီး တၢ်ဃၣ်ညါအံၤ တၢ်ဖျိးတၢ်မၤတၢ်ဂ့ၢ်ကျိၤသုဟးသုသူၣ်တဖှံသးတဖှံဘၣ်. တၢ်လၢပှၤကညီဘၣ်အိၣ်တၢ်သူၣ်ဖှံသးဖှံမးဒံးဧါ. တၢ်တဲဖျၢၣ်ဒီးဒိ ပှၤမ့ၢ်တဲတၢ်မ့ၢ်ပာ်တၢ်ဘၣ်ဧၢ ကနၣ်မ့ၢ်နုၤဘၣ်လဲၤတလၢဂ့ၤယဲန့ၣ် ကနၣ်မ့ၢ်မုာ်ဒီးကနၣ်မးနီၤ. ခဲကသုမ့ၢ်ဟံးန့ၢ်ဖှံအရ့ဒီး ပှၤအိၣ်မူဘၣ်ကီနၤ. သးပှၢ်လံ သးပှၢ်လံဒ်တဲ တဲဖျါတဘိယၤမဲာ်ဆှး လံၤတဘ့ၣ်လံၤတဘ့ၣ်ယၤဒၣ် ဟဲ တၢ်ဘျုး တၢ်ဘျုး တဲတဖျၢၣ် မၤတဲမၤဒုးဖျၢၣ်လဲၣ် အိၣ်ဒံးတဖျၢၣ်နၤ တၢ်ဖျၢၣ်မ့ၢ်တဲကဘူးညါ တၢ်အံၤ ပှၤတၢ်အံၤတဘျီဃီတဲတၢ်လဲၤဖျၢၣ်န့ၣ်သ့ၣ် ဘၣ်အတိၢ်အနၢ်ဒီးပကနၣ်တၢ်ဖိက့ၤ တၢ်မၤဒုး တချုးတဲလၢတၢ်လဲၤဖျၢၣ် ပှၤတၢ်လဲၤတဲဘူၣ်ဘၣ်နၤ အဝဲဆူၣ်လၢတဲဘူၣ်ဘၣ် တဲဘူၣ်ဘၣ်ဝံသးစူၤလီၤ တဲတဘူၣ်ဘၣ် နီၢ်မး တၢ်မၤတဲတဘူၣ်ဘၣ် မ့ၢ်ကွၢ်မဲာ်သကိးမဲာ်ပိာ်ခွါယဲန့ၣ်ဒ်ကတဲဒ်နၤ ပှၤတၢ်ခါဒ်တဲတဘူၣ်ဘၣ်နၤ တၢ်မၤလီၤနံၤဒ်လီၤနံၤယဲလီၤ တၢ်မၤဒ်ဝဲ ကမူဒုးကၠါတကဲးတဲတဘူၣ်ဘၣ် မၤလၢမ့ၢ်ထံၣ်လၢမဲာ်မးတဲဘျီ တဲဘူၣ်ဘၣ်ဝံသးစူၤလီၤ တၢ်ဖျၢၣ်ဆူၣ်မး တၢ်ဖျၢၣ်ဝဲဆူၣ် ယိယိဖိန့ၣ် ခီယိယိဖိဒီး ပီၢ်ထီၣ်စုန့ၣ်ဖျၢၣ် ယိယိဖိလီၤဒ်ဒီး ဘၣ်ဆိကမိၣ်ယဲဒီး မၤဒီးလံ ဘၣ်ခိးဒိၣ်ပှ့ၤယဲနၤန့ၣ် ဘၣ်သီကနၤ, ဘၣ်သးကနၣ်ဝဲ, ဘၣ်သီကနၤဒၣ်. နဆံၣ်လ့ဧါ, ကိးဆံၣ်လ့, တၢ်ဘျုးလီၤနီၤ အဝဲဒၣ်ဒီပုၢ်ဒီဝဲၢ်ဧါ မ့ၢ်ဖိဒိၣ်ကၢ်လံဧါ, တလိၣ်ဆၢဘၣ်နီၤ အဝဲကဲဝဲဒၣ် တမ့ၢ်လၢ တၢ်ဂုၤတၢ်ဂၤနီတမံၤ အကဲဝဲဒၣ်ယဲမး, တဘျီဃီပအီတိၢ်အနၢ်ယဲမးဒ်ဧါ, အဃိန့ၣ် တလိၣ်ဆၢ gift ဘၣ်, ဘၣ်ဆၣ်သနာ်က့ဆၢဝံၤလံဘျီတၢ်ဘျုးလီၤ. တၢ်မၤတနီၤနီၤန့ၣ် ယဲမ့ၢ်ထံၣ်လၢပှၤကနၣ်မ့ၢ်မုာ် ပှၤမ့ၢ်ကိးလၢကိးဆၢဘၣ်လီၤမး, မ့ၢ်ဘၣ်ဃးတၢ်သ့ၣ်တဖၣ်န့ၣ်ဒီး ပှၤ တတူၢ်လိာ်တဘူၣ်ယွၤမးဒ်ဧါ, တနီၤနီၤပှၤကတဲဒီးလၢ ဟးမၤအီၣ်ကျိမၤအီၣ်က့ယဲန့ၣ်ဝဲ, တၢ်ခါန့ၣ် ယတပာ်လၢပှၤကျါဘၣ်နီၤ ကဲဝဲဒၣ်တၢ်သ့ၣ်တဖၣ်န့ၣ်, တၢ်မၤဒီးတနီၤနီၤနၢ်ပၢၢ်လီၤ, တနီၤနီၤလၢပှၤစဲးပှၤ ပှၤအဲၣ်ပှၤသ့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါလီၤမးဒ်ဧါ, တၢ်ခါနၢ်ပၢၢ်လီၤ. အဃိန့ၣ် တၢ်မၤဒီး တနီၤနီၤအိၣ်တနီၤဒီး ဟဲသံကွၢ်ယၤလၢနတမၤတၢ် FS အခြေခံယၤ တၢ်တခါန့ၣ်အီၤဒ်န့ၣ် မ့ၢ်ယၤဒ်တၢ်ခါန့ၣ် ယတမၤဘၣ်နီၤ, အဝဲဒၣ်ဘၣ်မနုၤဃိလဲၣ်, မ့ၢ်မၤဒ်မၤသ့လီၤမး, တၢ်မၤ ယတမၤဘၣ် လံတက့ၢ်အါဒၣ် မ့ၢ်မၤဒီးမ့ၢ်တၢ်ပှၤကညီအါဂၤတၢ်ခိၣ်အါမံၤဒီး အဝဲဒၣ်တနီၤနီၤဒီး ကတဲဒၣ်လၢပမၤအီၣ်စံးဘှါယဲဧါ တၢ်ခါန့ၣ် ဘၣ်ဃးလၢကျိၣ်ဂ့ၢ်စ့ဂ့ၢ်သ့ၣ်တဖၣ်န့ၣ်အီၤဒ်န့ၣ် အကဲဝဲဒၣ် ယတအဲၣ်ဒိးမၤဘၣ်ထွဲသးဘၣ်မးဒ်ဧါ. အဃိန့ၣ် မ့မ့ၢ်တနီၤနီၤဒီး ကတ့ထီၣ်ဝဲအူလီၤမး မနၤဘၣ် You are a girl, မၤ a boy. တၢ်ဘျုး တၢ်ဘျုး. မ်ထါဒ်ကပာ်လၢက့ၤန့ၣ် သုလၢခံအီၤဒီးနၤဘၣ်ဒီးနီၤ. မ့ၢ်တၢ်ပှၤအိၣ်လၢယိၤကီၢ်ပှၤလဲၣ်, ပှၤအိၣ်လၢပယီၤကီၢ်ပှၤလဲၣ်, သု comment ဒ်မ့ၢ်အဲၣ်ဒိးသ့ၣ်ညါယဲ. တနီၤနီၤအိၣ်လၢမလ့ၡါကီၢ် လၢကီၢ်လၤကီၢ် သု comment ဒ်မ့ၢ်အဲၣ်ဒိးသ့ၣ်ညါယဲမး. Comment လီၤအိၣ်ဘိကျိးဘဲကျိးဧါ. You are not reading my comment. အိၣ်တဘျီတခီၣ်တၢ်အဝဲအဂၤအါဘျီဒီး ဖးဂ့ၤတချုးဒီး အဝဲလဲၤက့ၤ ဖြဲးဖြဲးဖြဲးယဲန့ၣ်ဒံဧါ. အိၣ်လၢယိၤကီၢ်အါကဲမုၢ်နၤနီၤ. ထဲမး Australia, Thailand, Myanmar. ပယီၤကီၢ်အိၣ်ယံၤ, ပယီၤကီၢ်အိၣ်ယံၤနၤနီၤ. တနီၤနီၤတဲယၤကဲကၠီဧၢ နမ့ၢ် USA တနီၤနီၤတဲဒၣ် မ့ၢ်က့ၤလီၤယကီၢ်က့ၤလီၤဟးလၢပယီၤကီၢ်ယဲလၢအဒူတဝီ, ယကဘၣ်သးက့ၤလီၤဟးယဲ တၢ်မၤ ယက့ၤဟးတဘူၣ်ဘၣ် တၢ်ဒုးတၢ်ယၤအံၤန့ၣ် ယပျံၤတၢ်ရၤမးယၤအံၤန့ၣ်, တၢ်မၤတမ့ၢ်လၢယတဲဆါပှၤညီဝဲညီနီတဂၤဘၣ်, တၢ်မၤယဟး ယက့ၤတဘူၣ်ဘၣ်မး တၢ်ကျိချံပှၤသၣ်ဒီဒူၣ်ဒီထၢ တၢ်ပှၤကညီအိၣ်လၢအယံၤန့ၣ် ပျံၤလၢဆူၣ်ဒီးဝဲတဲဝဲဒၣ်, မ့ၢ်အိၣ်လၢအဘူးန့ၣ်မၤသးပျံၤအဆံးဆဲး အိၣ်လၢတရူးကီၢ်ဒီး မ့ၢ်လၢအူ Thailand, New York, Canada, တၢ်ဘျုးလီၤနီၤ, Australia, တၢ်ဘျုးကိးဂၤဒဲးနီၤ လၢသုဟ့ၣ်ဂံၢ်ဟ့ၣ်ဘါယၤနီၤ, ပမ့ၢ်တၢ်တနွံညီဒုးတဲတချုးဘၣ်လၢတက့ၢ်နီၤ, ဖိဒူဖိသၣ်ကၠိကထီၣ်ဒံးယၤ မၤသးဘံဘူကၢသၢတစဲးဖိမး, အဃိန့ၣ် မ့ၢ်လၢခုတနွံဒုးကတဲမုာ်နီၢ်က့ၤဒံးယၤ, တၢ်ကၢတၢ်ကျၢၤသ့ၣ်ညါဘၣ်တဲ, တၢ်မၤကလီၤပှဲၤဖျၢၣ်ဖျၢၣ်သ့ၣ်ညါဘၣ်, အဝဲတဘျီတခီၣ်န့ၣ် အနီၢ်ကီၢ်ကီၢ်န့ၣ် ယအဲၣ်ဒိးတဲန့ၢ်သုတနံၤတဖျၢၣ်, တနွံန့ၣ် ယဲၢ်ဖျၢၣ်ဃုဖျၢၣ်, ပာ်လီၤသးဒ်ပာ်လီၤသးယဲဒဲး တၢ်မၤတဘျီခီၣ်အိၣ်ဒီးတၢ်ကၢထီၣ်ဒီးတခါန့ၣ် ပှၤ မၤတဘၣ်နၤ မ့ၢ်လၢခဲ မ့ၢ်လၢခဲ မ့ၢ် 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 Malaysia တၢ်ဘျုးလီၤ စီၤအဲၣ် ခွါဒုထါ ဘီကီး နၤဒ့ခံတခါအံၤ မဟါကီးဂဲၤလိာ်ကွဲဒီးယမါ တဲဝဲဒၣ်သးမ့ၢ်ထိယန့ၣ်က့န့ၣ်ဒီး အဝဲဖံးအလီၤဒ်အဝဲဒ်ယိၣ်စီၤလီၤလၢဒ်ဘၣ်နၤတက့ၢ်ကျၢၤ မဲာ်ထံပြံဝဲ ဝဲဒ်ယိၣ်စီၤဒၣ်လီၤလၢ အဝဲတဲဒၣ်အမ့ၢ်ထိယန့ၣ်က့န့ၣ်မး အဝဲဒ်ယိၣ်စီၤအဝဲက့တလၢပှဲၤဒ်ပှၤ ဆံၣ်ပလိပြံမးညါဒၣ် ယဖိမုၣ်ကျါန့ၣ်ဒ်ဧါ, မ့ၢ်ဘျီခီယဖိမုၣ်တဂၤ ယဝဲဟံးန့ၢ်ခိၣ်စီၤ အဝဲကျါနါဖဲဃဲ, တၢ်မၤဖိမုၣ်လၢ ယဟးဘူးလီၤမးယၤ ယတမဲာ်စးဘၣ် မၤတၢ်ခိၣ်စီၤဝဲသ့ၣ်, ပှၤမ့ၢ်တဲလၢမ့ၢ်မ့ၢ်စးက့သ့ၣ်တဘၣ်နီတမံၤဘၣ် အကဲဒၣ်ယဖိမုၣ်အတၢ်သးဖှံမးယၤန့ၣ်, ကျါဘူးလီၤတၢ်မၤလၢကူမၤန့ၢ်ဒီးကူဘူးဘၣ်မးတၢ်ခါန့ၣ်, မ့ၢ်မၤတၢ်ကလံၤသ့ၣ်တဖၣ်တဘၣ်နီတမံၤဘၣ်တၢ်သ့ၣ်တဖၣ်န့ၣ် ကါဖုဝဲဒီး မၤဝဲဒၣ်လၢမုၢ်ဃါကွဲး ဝဲဘၣ်ဟ့ၣ်ဆူဝဲ, လၢမုၢ်ဃါကွဲး မၤလၢခံတဘျီ ဘၣ်မၤလၢတဃဲၤဝဲဒီး, ဆ့မနၤလၢက့ၤယိၤကီၢ်ဝံၤမးမး, ကကုလၢတၢ်ဘၣ်စၢၤဖိဒံဖိသၣ်လီၤ. တၢ်လၢပျၢၤန့ၣ်ဧါ, တၢ်လၢပျၢၤတအိၣ်နီတဖျၢၣ်လၢယၤယဲန့ၣ်ဧါ, တၢ်လၢပျၢၤန့ၣ် တၢ်မၤဘၣ်တဖျၢၣ်ဖျၢၣ်န့ၣ် ပှၤဆၢညါအိၣ်တကုာ်တကျီအိၣ်တနီၤ, တၢ်မၤဒ်သးတကနၣ်ဘၣ်ခဲလၢာ်ဘၣ်နၤ, ကနၣ်ယံာ်လၢသးပ့ၤနီၣ်ကဒီးတနီၤလီၤ. ခီကွၢ်လၢမ့ၢ်ချုးဒီးတနံၤမးသ့ၣ် ပှၤဆၢပှၤနၢၤတၢ်လၢပျၢၤလၢအဖုၣ်ဖုၣ်ဆၢန့ၣ်, အဝဲဒၣ် ကဲထီၣ်ဖးသ့ အကဲဝဲဒၣ် လၢခံမ့ၢ်ကနၣ်ဘၣ်မ့ၢ်လဲၣ်လီၤဖိမးသ့ၣ် ကတဲလီၤန့ၢ်သုတၢ်လီၤနံၤတဘျီတခီၣ်မး မၤသးဖှံ ပှၤကနၣ်တၢ်ဖိ အိၣ်ပဟ့ၣ်ဂံၢ်ဟ့ၣ်ဘါသးယလီၤမးဒံးဧါ. Thank you တီလၣ် တၢ်ဘျုး တၢ်ဘျုး စီၤဒါ မံသး ကိကိ အဲၣ်ဒိး စူဒီး ဝဲ ဖးဝဲမံၤကမၣ်သ့ၣ်ဝံၤလီၤဝဲ ဘၣ်တဲမတၤဒုလဲၣ်နၤနီၤ, နခီဒီးဆိကမိၣ်ဝဲဒ်နီၤ, OK OK, အကဲဒၣ်ပှၤတဲဝဲဒၣ်လၢညါတဘျီနၤနီၤ, အကဲဒၣ်ပှၤ ဒီသကိးအိၣ်ဒၣ်သၢဂၤ, ပှၤဒီသကိးသၢဂၤန့ၣ်ဒ်န့ၣ် ကဲဒၣ်ပှၤမဲာ်ဘျီၣ်သၢဂၤဒဲးလီၤ. အတထံၣ်နီတဂၤပှၤသၢဂၤန့ၣ်, ဘၣ်ဆၣ်သနာ်က့လၢနကိးန့ၣ် ပှၤကညီန့ၣ် သၢဂၤန့ၣ် ပှၤနၢ်လ့ဃ့ယလီၤ. ဝဲပှၤသၢဂၤန့ၣ် တၢ်တဲဝဲဒၣ် အဝဲလဲၤဟးတၢ်ဒီးအိၣ်ကၠိယံၤ မ့ၢ်ကလဲၤလၢပှၤတဝီဃၣ်ဃၢၤ မ့ၢ်ကလဲၤဃုအီၣ်ဃာ်တၢ် မ့ၢ်ဘျီၣ်နာ်က့သ့ၣ်, ဒ်သိးနတဲသုအသိးန့ၣ်, အဝဲဒၣ်တၢ်လဲၤတၢ်က့ၤအိၣ်ယမး အဝဲလဲၤထီၣ်ဖဲပှၢ်ပူၤန့ၣ် အဝဲလဲၤယီၤထီၣ် ယီၤထီၣ်လဲၤတုၤဝဲဒၣ်လၢတၢ်တဲဒၣ် တၢ်လီၢ်တတီၤန့ၣ် အိၣ်ဒီးဖါတံၢ်တဂၤက့နၤဧၢ, ဖါတံၢ်တဂၤန့ၣ် တၢ်တဲဝဲဒၣ် အဝဲအိၣ်လၢသ့ၣ်ခံန့ၣ် အဝဲကျီသ့ၣ်ကျီဝၣ်မး, ကျီသ့ၣ်ကျီဝၣ် ကျီဒံကျီဒံကျါန့ၣ် မ့ၢ်ကျီသ့ၣ်ဒံဧါ မနုၤသ့ၣ်ဒံဧါ, တၢ်မဲာ်ဘျီၣ်သီန့ၣ် ဟဲတုၤလီၤဒ် ဟ့ၣ်ခွါ, အ့ဟ့ ဝဲကနၣ်လၢပှၤကျီတၢ်တခါန့ၣ် မ့ၢ်ပှၤဘၢၣ်ကနဲကၠီဧါတဲဝဲ, မ့ၢ်ဘၣ်လဲၣ်တဲဝဲ, မ့ၢ်မ့ၢ်မ့ၢ်ပှၤဘၢၣ်ကနဲကၠီတဲဝဲ, မ့ၢ်န့ၣ်မံၤမ့ၢ်ဒီးလီၤဘှံးလီၤတီၤယဲဒ်, ကဲ, တမံၤမံၤမ့ၢ်န့ၣ် ပလဲၤဃ့အီၣ်ဝဲကနဲကၠီနီတစဲးဝဲယၤ, လဲၤဒီးလဲၤ, အဝဲလဲၤ, လဲၤလဲၤတုၤဝဲသ့ၣ်ခီၣ်ထံးလီၤဒီး, ကိးဝ့ၢ်ဖါတံၢ်, ဝ့ၢ်ဖိဒိၣ်ဧါ မရၤလီၤတဲဝဲ, ဖါတံၢ်န့ၣ်ကွၢ်လီၤ ဖါတံၢ်လိၤလၢဖါတံၢ် လိၤလၢဖါတံၢ်တဲဝဲ, အီဖါတံၢ်, ပှၤနကျီကနဲ, နမၤအီၣ်နဘၢအီၣ်ကနဲကၠီထံဆါနၤတဲဝဲ, ဘၢအီၣ်ကနဲကၠီဒီးယလဲၤဖိဒိၣ်, ဖါတံၢ်ကျီလီၤသ့ၣ်တဲဝဲ, အန့ၣ်, ဝဲဆီဝဲဆီ, အလိၣ်လံဘၣ်ဖါတံၢ်ဝဲတဃ့အီၣ်နတၢ်အါအါဘၣ်, ပသၢဂၤပကမၤနီၣ်တဘိၣ်ဖိလၢၤတဲဝဲဒၣ်, တဘိၣ်ဖိဒီးယလဲၤဖိဒိၣ် မ့ၢ်သုပျုၢ်အီၤသုကွၢ်တၢ်တဖျါယၤလံ, အဝဲဒၣ်, ဖါတံၢ်, ကျီသ့ၣ်တဲဝဲဒၣ် တမ့ၢ်ဘၢအီၣ်ကနဲကၠီဘၣ်, နကနဲကၠီတဲဝဲ, ယကနၣ်လၢအသီၣ်န့ၣ် တယၤဘၣ်လီၤ ကနဲကၠီလီၤတံၢ်လံတဲဝဲ, မ့ၢ်နက့နဲရၤလဲၣ်တဲဝဲ, အဖါတံၢ်န့ၣ် တက့နဲဘၣ်ဖိဒိၣ် တမ့ၢ်ဖါတံၢ်ကျီကနဲ မၤကနဲကၠီဘၣ်, ဖါတံၢ်ကျီသ့ၣ်ဒ်တဲဝဲ, ဖါတံၢ်ကဖဲးအီၣ်ဃုာ်ဖဲတၢ်လီၢ်ဖဲတခွ့ခွါမး, ဟဲတဲဝဲနလံၣ်တၢ်လီၤတဲဝဲ, ပှၤတဲည့န့ၢ်ဒီးယဲနၤပှၤသၢဂၤန့ၣ် ပှၤတဲည့ဖါတံၢ်န့ၣ် ကနၣ်တကဲကဲ ပှၤဖါတံၢ်န့ၣ် ဘၣ်လၢဘၣ်သးအ့ၣ်ဆါဒီးဖဲန့ၣ်ဝံၤဒီးယလီၤနၤ, အ့ဟ့, ဝါ, တမံၤမံၤန့ၣ်ဖါတံၢ်န့ၣ် မၤန့ၢ်ဒီးကီၢ်တဲဖျၢၣ် ဘၣ်ဒီးလၢထၢၣ်ပူၤန့ၣ် ပၢ်စဘဲစဲယလီၤ, ဖါပျဲၢ်အ့ၣ်ဆါလီၤဖဲကီၢ်တဲပူၤန့ၣ် ပြူ ဖါပျဲၢ်ဘိတံၢ်ထီၣ်အံၤနီၤ, အီ မၤတဘိၣ်ဘၣ်လီၤ မၤအီၣ်အါဃုဖါတံၢ်တၢ်တအိၣ်လၢၤဘၣ် တၢ်တဲအီၤ, တဘိၣ်ဘၣ်တဘိၣ်ဘၣ်လီၤ တၢ်တဲအီၤဖါတံၢ်, ဆၢခုနီၤတဲဝဲ, ဝါ, ဘျီဖါတံၢ်န့ၣ် ဘိၣ်ဒီးမူမူနီၢ်နီၢ်အံၤတဘိ, ဖါတံၢ်ကွံာ်လီၤန့ၣ်အပူၤ, ဖါတံၢ်ကွံာ်လီၤန့ၣ်အပူၤလီၤန့ၣ် ပှၤဖါပျဲၢ်သၢန့ၣ် ဖီၣ်လီၤလံ, ဖီၣ်လီၤန့ၣ် တၢ်တဲဝဲ ပှၤဖါပျဲၢ်စံၣ်လံန့ၣ်, ကဲတဲဝဲခွါ, န့ၢ်အီၤကနဲကၠီတဘိၣ်လဲၣ်တဲဝဲ ကဲ ပလဲၤအီၣ်တၢ်ကထီၣ်ထံးနီတစဲးဖိ, မၤတၢ်တၢ်ကိၢ်တၢ်ခဲကဲ မ့ၢ်အီၣ်တၢ်ဆၢဖိမနုၤဖိဒီး အဂံၢ်ဘါထီၣ်တစဲးဖိတဲဝဲ, အဝဲလဲၤတုၤဖဲတၢ်လီၢ်တီၤလီၤန့ၣ် ပှၤ, ဃ့လီၤဃ့လီၤတဲဝဲခွါ, သိၣ်, လ့ၣ်လီၤဘဲတကဲလံဒီး, ဖါပျဲၢ်ဃ့လီၤခိၣ်ဒံး ပှၤ, လၢကအုၣ်န့ၣ် နအုၣ်ဒီးဖးန့ၣ်နၤ အ့ဟ့, မ့ၢ်တၢ်လီၢ်တတီၤအိၣ်ဒီးပှၤအ့ၣ်ဆါဃီ, နအုၣ်ယဲ နအီၣ်ကနဲကၠီလဲၤဘၣ်တဲဝဲ နအီၣ်ကနဲကၠီကွဲကၠီလၢၤဘၣ်ခွါတဲဝဲ, အုၣ်ဒီးနအုၣ်ဒီးတဲဝဲ ကဲ, ပလဲၤလၢညါတကုာ်တဲဝဲ, အဝဲသ့ၣ်န့ၣ်လဲၤကဒီးညါတကုာ်ဒီး, လဲၤကဒီးညါတကုာ်လီၤဒီး, ကဲဃ့လီၤဃ့လီၤတဲဝဲ, လီၤဘဲလံတၢ်မုၢ်ထူၣ်လီၤဒုးတၢ်ဒၣ် အဝဲဃ့လီၤနၤ ရၢကအုၣ်ဒီးခိၣ်န့ၣ် နအုၣ်နၤ အ့ဟ့, တၢ်လီၢ်တတီၤပှၤအ့ၣ်ဆါဝဲက့ၤအီၤ, မ့ၢ်ပှၤစၢ်ဟဲအ့ၣ်ဆါတလံ မဲာ်ခံပူၤတဝံၤညါဘၣ်လဲၣ်တဲဝဲ, တဲတဲ နဆိၣ်ဒဲးဘၣ်တဲဝဲ လဲၤလဲၤလဲၤညါတကုာ်, အဝဲလဲၤလီၤညါတကုာ်လံနၤ, လၢကအုၣ်ဒီးနအုၣ်, လၢကအုၣ်ဒီးနအုၣ်နၤ, အဝဲတဲအါ, ပ့ၢ်ဘၣ်ပ့ၢ်ဘၣ်ပ့ၢ်ဘၣ်ဖိသၣ်ဝဲ, ပှၤအ့ၣ်ညါအိၣ်ကတၢၢ်တၢၢ်ဖဲလဲၣ်, မ့ၢ်ပှၤစၢ်အံၤမ့ၢ်အတၢ်လဲၤတၢ်က့ၤအအ့ၣ်ဆါတလံညါယဲယလၢ အတကိးခွါဒီး မ့ၢ်မ့ၢ်န့ၣ်အီၣ်တဲဝဲဒၣ် ပှၤအ့ၣ်ပှၤအါသံမုၢ်ကယၤတတဲအီၤဒ်လီၤဘဲလ့ၣ် စုတနီၤခီၣ်တနီၤရၤမး တဝီတဘၣ်လၢမိၢ်လံဒီး အီၣ်ဆၢသးကနီ အီၣ်ဆူၣ်သးလၢကနဲကၠီစဲးဝဲဒီး တဲဝဲ, ဖါပျဲၢ်ဖီၣ်လီၤ ပှၤအ့ၣ်န့ၣ်တကျီ ဖါပျဲၢ်အီၣ်ဒ် ပှၤအ့ၣ်တဲဝဲ သိၣ်, န့ၣ် တဲလၢပှၤအ့ၣ်လံန့ၣ် ဘၣ်သးအီၣ်ဝဲတဂၤလီၤတဲဝဲ, ဘၣ်သးအီၣ်တဂၤတမ့ၢ်ဘၣ်တဲဝဲ ဖါတံၢ်ဂၤန့ၣ် ကွံာ်လီၤန့ၣ် ပှၤလၢအ့ၣ်ဘူၣ်အီၤတဲဝဲ, နတဲကြီရ့ၣ် နကနဲကၠီနကီၢ်ညီတဂၤသ့ဝဲလဲၣ် ဒီသကိးအိၣ်သၢဂၤဒီး မ့ၢ်အီၣ်ဒ်သိး မ့ၢ်သံမူဒ်သိးဒီး နတဲအီၤဒ်တမ့ၢ်အီၤ အိၣ်သံတမူဒ်သိးန့ၣ်မ့ၢ်ကွၢ်တဲဝဲ တၢ်ခါပှၤအ့ၣ်တဲဝဲ ပအီၣ်ဝံၤပဘှီန့ၣ်ထံၣ်အီၤအံၤ, ထံၣ်ဝဲလဲၣ် မဲာ်ဘျီၣ်ကိးဘျီၣ်ယနံၣ်အီၤသးတဲဝဲ ကၠီလ့ၣ်တဲဝဲ, အဝဲပျ့ၢ်န့ၢ်သကိးစုလၢဃဲ, ပျ့ၢ်မ့ၢ်စုလီၤဒီး ယကစးဘျီလံတဲဝဲ, ဖါပျဲၢ်အီၣ်တမီပှဲၤကိာ်ပူၤ, ဘှး, ပှၤအ့ၣ်န့ၣ် ဝဲဖဲကိာ်ပူၤန့ၣ် တမီပှၢ်ဟုး, အ့ၣ်လီၤတိၢ်သံ ဖါတံၢ်ပျုၤဖါတံၢ်စၢၤတၢ်ဖဲလဲၣ် ပှၤအ့ၣ်ပှၢ်တၢၢ်လီၤမးတဲဝဲဒၣ် န့ၣ် အတကိးလၢဂၤန့ၣ် တဂၤဒီးလံန့ၣ် အိၣ်ဃူလိာ်သး, တၢ်နသုခံဂၤအံၤ ကအီၣ်သုခိၣ်နူာ်ဘၣ်လံ သုကလိၣ်ထီၣ်ဆိၣ်ယဲ ကဲကဲကဲ, ဘၣ်က့ၤယကလဲၤအီၣ်သုအီၣ်က့ၤတဂၤ သုအီၣ်တဂၤတမီလံမ့ၢ်တဲဝဲ, သိၣ်တဲဝဲဒၣ်သိၣ်, သိၣ်အီၣ်ရ့ၣ်အီၣ်ရ့ၣ်အီၣ်ရ့ၣ်တဲဝဲ, အအီၣ်တ့ၢ်ဂ့ၤယဲလဲၣ် တၢ်တဘိၣ်သုကီၢ်ညီခံဂၤပ့ၢ်ဝဲလဲၣ်တဲဝဲဒၣ်, ဟးဒ်သိးဒီးမ့ၢ်အီၣ်အီၣ်ဒ်သိးသ့တဲဝဲ အတပှၤအ့ၣ် တကိးကဲညါတအီၣ်တဂ့ၤ လၢယအီၣ်စၢ်ပၠးဝံၤယဲလံတဲဝဲ, ဝံၤအဖိတဲဝဲဒၣ် စးကံၣ်မးကၠီသံသ့, ဒ်သိးပှၤအံၤ ပမဲာ်ဘျီၣ်တနီၤနီၤတဲလၢ မ့ၢ်တထံၣ်လၢမဲာ်ဘၣ်န့ၣ် နာ်အီၤတသ့ဘၣ်, ဝဲဒၣ်ပမဲာ်ဘျီၣ်မး ဘၣ်ဆၣ်သနာ်က့ဒ် မ့ၢ်တစးပၠးလၢကိာ်ပူၤဘၣ်ဒ် နာ်အီၤတသ့ဘၣ် ကၠီလ့ၣ်ကၠီလ့ၣ်တဲဝဲ မ့ၢ်န့ၣ် မ့ၢ်ဘျးဘျးဒ်သိးဝဲလီၤနၤတဲဝဲ, ဘျးဒ်သိးတဲဝဲ, ဖါပျဲၢ်ဖီဒီးပှၤအ့ၣ်တဘိန့ၣ် ဖါပျဲၢ်ကမၢဒီးကိာ်ပူၤဒ် ပှၤတၢ်န့ၣ်မၤသးဝးသးချဲၣ်, အီၣ်ပှၤသးဒိၣ်ညါနၤ, အီၣ်ဒၣ်တကမၢၤဒ်ပှဲၤပှံၤဒၣ် ဆိၣ်တမှံဒၣ်ထူပှဲၤတမှံဒၣ်ဘှၣ်ဘှီးလံနၤ, သၢန့ၣ် ကွဲက့ၤပိၢ်အ့ဟ့ ဖါတံၢ်အမံၤဃးဃ့အဃ့အကန့ၢ်ကၠီကွဲးလီၤလၢအဲၣ်ဘိၣ်, ကဲခွါ, ပက့ၤထိဖှိၣ်အီၤယၤတဲဝဲ, ဒီးထိဖှိၣ်မ့ၢ်ပှၤလၢသ့ၣ်ခံဒီး, အအိၣ်လၢသ့ၣ်ခံသ့ၣ် ပမ့ၢ်ညိလီၤသ့လီၤဒီး သၢတဂၤပထိဝံၤတဲဝဲ, လၢညါညါဘီၣ်ခါပထိဖှိၣ်အီၤညီဘျဲလံတဲဝဲ, နၢ်လ့ယဲၢ်တဲဝဲ, နၢ်လ့ဃ့ဒီးနၢ်လ့ဃ့တဲဝဲ ကဲက့ၤတခီ, ပှၤသ့ၣ်သီန့ၣ် ဟဲက့ၤလံနၤ ဟဲက့ၤဟဲက့ၤတုၤဖါတံၢ်န့ၣ် ဖါတံၢ်ကျိးသ့ၣ်ဝံၤတဖျၢၣ်ဝဲအိၣ်ဘှံးသး ဖါတံၢ်ကျိးထီၣ်သ့ၣ်လံ ကျိ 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 ကျိ, ဝါ, တဘျီဒီးပှၤ မ့ၢ်ဘျီၣ်သၢန့ၣ် ဟဲက့ၤတုၤလီၤန့ၣ် ကိးဒီးဝ့ဖါတံၢ်, ဝ့ဖါတံၢ်, ဘီလီၤဖိဒိၣ်, ဝါဖိဒိၣ်ဖိဒါတဂ့ၤ, အ့ဒီးနက့နဲန့ၣ်တတဲဘၣ်, ဃ့အီၣ်နကနဲကၠီတန့ၢ်ဒီး နလဲၤပျီပသ့ထံးအီၤလၢနအ့ၣ်တခါအံၤဒီး, ဘၣ်ထိနၤထံၣ်အီၤသ့နၤ အပှၤထိသးရ့သ့ၣ်ဖိဒိၣ်တဲဝဲဒၣ်, သုညါဘီၣ်ဒံးဒ်တဲ, မ့ၢ်သုထိယၤတပ့ၢ်ဘၣ်, ထိပ့ၢ်ပ့ၢ်နညိလီၤ နညိလီၤဒံး နညိလီၤဒံးတဲဝဲ, ပှၤဖါတံၢ်န့ၣ် ဟဲက့ၤလီၤတကုာ်တကုာ်, ဝါ, တဘျီန့ၣ် ဖါတံၢ်ဟဲက့ၤလီၤတၢ်ဘၢၣ်စၢၤလီၤဒီး, ဖါတံၢ်ကွံာ်လီၤညါသ့ၣ်ဒ့ဖီ, လၢကွံာ်လီၤသ့ၣ်ဒ့န့ၣ် ဝဲတဲဝဲညိလီၤဒံး ညိလီၤဒံး ထိထိတဲဝဲ, အတၢ်မ့ၢ်ဘျီၣ်သၢဂၤန့ၣ် ထိလီၤသးလံနၤ, နၤထိ ယၤထိ နၤထိ ယၤထိ ဖါတံၢ်ကွၢ်လီၤမ့ၢ်ပှၤသၢဂၤမ့ၢ်ပှၤပျုၢ်ဝဲ, ထိလီၤသၢဂၤန့ၣ်ဖဲလဲၣ်နၤန့ၣ်, ဟဲဃ့ထိယၤဒီး, ထိလီၤက့ၤသးသၢဂၤန့ၣ်, ဖါတံၢ်တကျီဃုာ်သ့လီၤ ဖါတံၢ်ဝံၤဒီးထၢၣ်ဖါတံၢ်က့ၤ, အတၢ်မ့ၢ်ဘျီၣ်သၢဂၤန့ၣ် ထိထိထိ, ထိတပှၢ်တၢၢ်, ပှၢ်လီၤဘှံးလီၤတီၤတုၤလၢထိတကဲလီၤဝဲလၢထံနီၤကသါညါ တဂၤန့ၣ်အုၣ်လူၤအုၣ်လါခိၣ်တဲာ်ခါတဲာ်ကျါနၤဧၢ, အသကိးတဲဝဲခွါ, န့ၣ်ဘျးဝဲထံလီၤ, ဘျးထံၣ်ခံတထံၣ်ခံထံၣ်ယဲၢ်ဒီး, ပှၢ်အုၣ်လူၤညါဒီးနၤဒီး ပှၢ်ဖါတံၢ်အထိစ့တံၢ်တဲဝဲ, လၢနၤမၤဘျးဝဲထံလီၤ, ဘျးခံထံၣ်သၢထံၣ်ယဲၢ်ဒီး ပှၢ် ကစးဒီးသကိးလၢနၤမၤဘျးဝဲထံလီၤ, အိၣ်လၢခိၣ်ဘံၣ်ခါဘံၣ်ပှၢ်မံလၢာ်မံလါကၠီလံဒီး အိၣ်, ဖါတံၢ်အထိဖါန့ၣ်ဒီး, ထိဝဲသၢဂၤအံၤ အိၣ်ဘၣ်တကိးနၤ ဘၣ်ဆၣ်သနာ်က့ဒီး, တၢ်ဆိကမိၣ်မ့ၢ်တကမၣ်ဘၣ်ဒီး, ထိဝဲသၢဂၤအံၤဒီး, ပှၢ်ဘျးတမီၢ်အံၤ မ့ၢ်အီၤတဂၤဒီး, နကွၢ်တဘူၣ်လၢၤဘၣ်တဲဝဲဒၣ် ဝဲ, က့ၤလၢဟံၣ်ဘၣ်အီထံအူတဲဝဲ ကတၢၢ်ဝဲဒၣ်ဝဲန့ၣ်, တၢ်တဲလၢန့ၣ်, ကတၢၢ်လံနၤ, မ့ၢ်ပတုာ်န့ၢ်လံဧါ, န့ၢ်လံဧါနီၤ, မ့ၢ်ပတုာ်ဖဲလီၤနီၤ, မ့ၢ်ပတုာ်န့ၢ်လံမ့ၢ်ဧါ, OK OK. OK, တၢ်ဘျုး, ကမၤပတုာ်လီၤနီၤ. See you. Bye bye. Thank you. အတဲညီဖျၢၣ်ရၤမ့ၢ်န့ၣ်, ပှၤတဲ thank you ယဲၢ် ပှၤမ့ၢ်ကဲယလီၤ. တဲညီဖျၢၣ်ရၤနၤနီၤ လီၢ်ခံကထၢၣ်, အဝဲ last one, last one. အိၣ် ပှၤတဲဝဲဒၣ်လၢညါလၢပျၢၤတဘျီနီၤ ပှၤဒီသိၣ်ဒၣ်ခံဂၤနၤနီၤ. ဝါ ပှၤဒီသိၣ်တဂၤန့ၣ် လၢဝဲတဂၤန့ၣ် တၢ်တဲမဲာ်သၣ်ဘျီၣ်ဧဲ, အစုအခီၣ်အိၣ်လီၤ ပှၤခံဂၤန့ၣ်, တၢ်တဂၤန့ၣ် အစုအခီၣ်အိၣ်လီၤ တၢ်မဲာ်သၣ်ချံဘျီၣ်, ထံၣ်လၢၤဘၣ်. မ့မ့ၢ်လၢဝဲတဂၤန့ၣ် တၢ်တဲဝဲဒၣ်အခီၣ်တိာ်, ခီၣ်တိာ်ဒီးတထံၣ်န့ၣ်, တိာ်လၢ ကံၣ်ကၢ်ထံးန့ၣ် အခိၣ်လၢတကုာ်ဘၣ်တဝာ်ဒၣ်န့ၣ်, တၢ်ခီၣ်တိာ်ဒီးတၢ်မဲာ်ဘျီၣ်ဧဲ. အိ တၢ်တဲဝဲဒၣ်, တၢ်တနံၤန့ၣ်, သးခီၣ်တိာ်န့ၣ် တၢ်တဲဝဲဒၣ် အဝဲဂဲၤဆၢထၢၣ်ဖီအီၣ်မ့ၤန့ၣ်, ဘၣ်လၢအဝဲထိသ့မ့ၤထံနၤ တဘျီဒီးအဝဲဒၣ်, အဝဲဂဲၤဆၢထၢၣ်ဒိသ့မ့ၤထံမး ဖီအီၣ်တ့ၤအီၣ်တၢ်န့ၣ်, တဘျီဒီးတၢ်မဲာ်ဘျီၣ်န့ၣ်ဂဲၤထၢၣ်လီၤဒီး, အဝဲမံနီၤစး အဝဲမံဆူၣ်ယဲၢ် တၢ်မဲာ်ဘျီၣ်န့ၣ် အဝဲမၤဆိညီလိာ်, ပှၤတၢ်တနံၤညါအံၤ ဆူၣ်ခ့စ့တံၢ်ဝဲဒၣ်, တၢ်ခီၣ်တိာ်ကွၢ်ထီၣ်မဲာ်ဒၣ်, မဲာ်ချံဘျီၣ်ဘျီၣ်ဘျီၣ် ကျဲဆူၣ်ခ့, ယဖုဝဲးဝဲနခါက့ၣ်ဒီးတဲဝဲ, အခီၣ်တိာ်မး, ခီၣ်တိာ်ဒီးဖုဝဲးဝဲနခါက့ၣ်ဒီး အခံဂၤန့ၣ်သ့ၣ် ဒီသကိးခံဂၤန့ၣ် တၢ်တဲဝဲဒၣ် မုာ်ဒုမုာ်လိာ်သးယဲၢ်, တဘျီဒီး, တၢ်ခီၣ်တိာ်ဂၤန့ၣ်ဒ်န့ၣ် အဝဲလဲၤကၠီၤထီၣ်ဒီးတခွဲဘိတဘိ ခုပ့ၤခုမၤယံလီၤ. တဘျီဒီးအဝဲလဲၤဝဲဒၣ် တုၤဝဲထံကျိကၢၢ်န့ၣ် ကဲတခွဲဃဲဃဲဃဲ ဆ့ၣ်နီၤကဲတခွဲ, ဆ့ၣ်နီၤကဲဝဲတခွဲတဖျၢၣ်ဝံၤလီၤဒီး တၢ်မဲာ်ဘျီၣ်န့ၣ်ဟဲလံ ဟဲဒီးဘီလိဖျၢၣ်, အ့ၣ်သိၣ်, ကိးတမၣ်ဘုး ကိးတမၣ်ဘုးတဲဝဲ, တၢ်မဲာ်ဘျီၣ်န့ၣ် ကိးတမၣ်ဘုး ကိးတမၣ်ဘုးတဲဝဲ, ဟဲမၤတဘီလိဖျၢၣ်, တၢ်ခီၣ်တိာ်ကွၢ် ကိးတမၣ်ဘုး ကိးတမၣ်ဘုး, ယသွဲဘၢဘၢနသံဖျၢၣ်တဂၤဒီး နဖီၣ်တချုးဘၣ်တဲဝဲဒၣ်, ကတၢၢ်ဝဲဒၣ်န့ၣ်နီၤ. ဖိသၣ်မံ, မံပူကနံၤ. ယအိၣ် state လၢ Minnesota. မိၤဆိဖါလၢ်သၣ် ကဲက့ၤတဲ ကက့ၤပာ်နုာ်က့ၤသုလၢခံမးမး, ဘၣ်မနုၤဃိလဲၣ် လၢညါန့ၣ် မိၤဆိဖါလၢ်သၣ်, မ်ထါသရၣ်ကၠီထ့ တၢ်တဲလၢညါပတဲသ့ၣ်တရီန့ၣ် အကဲဒၣ်ပသူဘၣ်ပှၤတၢ်ဂီၤမးတနီၤနီၤန့ၣ်, ပသူဘၣ်ပှၤတၢ်ဂီၤလီၤဒီး ဝဲ copyright မး ပမ့ၢ်တဒုးလံဘၣ်န့ၣ်, အဝဲဟးဂီၤလၢပ YouTube အသ့ၣ်သ့ၣ်မးတယၤ. ဘီကျီဒီး ဘီကျီကယီယီလံ, ဘၣ်သးမံဒ်ဘၣ်သးမံ, တၢ်မၤကနၣ်တၢ်ဖိတနီၤနီၤဒီး အဝဲဟဲစဲးခံနၤဧၢ, အိၣ်စံၣ်ဖီဘၣ် အိၣ်လၢ Australia ဝဲ, လဲၤတၢ်စံၣ်ဖီတဘျီခီ Thank you, thank you. သရၣ်ကၠီထ့ ဒုးလံကလံၤမး သရၣ်ကၠီထ့ season 1, ဖဲလံာ်တၢတဘ့ၣ်မး သရၣ်ကၠီထ့ မ်ထါဖါလၢ်သၣ် မိၤဆိလၢ်ယီၤလၢ်ခုၣ် မိၤဆိဖါတၢ်ဒိၣ်, တၢ်တဲလၢသုဃုတဘၣ်ဘၣ်သ့ၣ်တဖၣ်န့ၣ် ယဒုးလံဘၣ်ကလံၤမး, အကဲဝဲဒၣ် တၢ်ဂီၤစ့န့ၣ် အကဲ copyright တၢ်ဂီၤမး, ပှၤကညီလၢမၤ YouTube ဒုးနၢ်ပၢၢ်လီၤ copyright န့ၣ် အကဲမတၤဒုလဲၣ်, တၢ်မၤတနီၤနီၤဒုးတနၢ်ပၢၢ်ဘၣ်အိၣ်မး တၢ်လၢ copyright န့ၣ် အကဲဝဲဒၣ် ပှၤတၢ်ဂီၤတၢ်ဖီၣ်နီၤ ဒီးတနီၤနီၤတ့ထီၣ်ဝဲဒၣ် လၢာ်ဘူၣ်လၢာ်စ့ တနီၤလၢတၢ်ဆၢကတီၢ်ဘၣ်ဟ့ၣ်လီၤသးအိၣ် ပလဲၤသူပတၢ် ညီညီကၣ်က့ယဲန့ၣ် အဖျါလီၤကဒီး ပတၢ်သ့ၣ်ညါတၢ်ပာ်ကဲတအိၣ်ဘၣ်မး တၢ်လၢနမၤသ့ၣ်တဖၣ်န့ၣ် တဂၤဒီးတဂၤဘၣ်ပာ်ကဲသးဒံးဧါ. Yeah, ထံၣ်သးဖးယံာ်ဒီး Johnny English အိၣ်ခိး Rose Survivor ခိၣ်လၢာ်လီၤဒီး အိၣ်ခိးတပၢၢ်ထီၣ်လီၤဒီး အဃိန့ၣ် tomorrow ဒ်တအိၣ်ဘၣ်နီၤ ဘၣ်မနုၤဃိလဲၣ် တၢ်တနွံညါအံၤ ဘၣ်ဒီးယတဲတချုးဘၣ်မး, ဖိဒံဖိသၣ်ကၠိကထီၣ်မနီၤ ကထီၣ်ယဲတၢ်ဘံဘူစၢၤသၢ ဘၣ်လဲၤတၢ်က့ၤတၢ်အိၣ်ဒံးဧါတကဲန့ၣ်မွဲန့ၣ်, တမ့မ့ၢ်လၢခုတနွံဒီး ဖိသၣ်ကၠိထီၣ်မူးမူးနီၢ်နီၢ်ယဲန့ၣ် တဲတၢ်လၢပျၢၤချုးလံ, တၢ်တီညါတဲတချုးတဒါဘၣ်, ပှၤ မ့ၢ်တဲဒီး ကၠီလီၤအိၣ်လၢယကီၢ် လံလါဝဲဒီးအိၣ်လီၤမံခိၣ်လံလါလီၤန့ၣ်ဒၣ်ဖးန့ၣ် မ့ၢ်တဲမံနီၤစဲးသးယဲန့ၣ်မး, တၢ်လံလါန့ၣ် ဘၣ်ပာ်လီၤဖျီၣ်က့ၤက့ၤ ယဲန့ၣ်, တၢ်တဲအိၣ်ဒီးတဖျၢၣ်ဒံး တဲမ့ၢ်ပှၤကအဲၣ်ယၤ, တၢ်တဲဝဲဒၣ် လၢညါတဘျီဝဲဒၣ်ပှၤကစၢၢ်ခိၣ်အိၣ်ဝဲဒၣ်ခံဂၤမး ပှၤကစၢၢ်ခိၣ်ဒီမါဝၤ, ပှၤကစၢၢ်ခိၣ်မ့ၢ်နသ့ၣ်ညါတဲလီၤတနီၤနီၤ အိၣ်ဒၣ်လၢကစၢၢ်ခိၣ်ကလိကျါန့ၣ်, တနီၤနီၤန့ၣ် မ့ၢ်ထံကျါမ့ၢ်တထံၣ်ဘၣ်ဘၣ်အိၣ်ဒီးမး တနီၤနီၤန့ၣ်မးဒံးဧါ, တဘျီဒီးပှၤကစၢၢ်ခိၣ်ခံဂၤန့ၣ် အဝဲ ဒီမါဝၤခံန့ၣ် ဟဲလီၤလၢခူပူၤဝ့ၢ်ပူၤ ဟဲလီၤပှဲၤဒၣ် တၢကတီၢ်တဘျီယီၤဒၣ်န့ၣ်, ဟဲလီၤတုၤဘ့ၣ်ဝ့ၢ်ပူၤန့ၣ် ဟဲလီၤဃုပှ့ၤအီၣ်တၢ်အီၣ်တၢ်အီဝံၤလီၤဒီး ပှၤနၢ်ဟူဝဲပှၤလဲၤကွၢ်တၢ်ဂီၤမူနၤဧၢ, ဝဲဝဲတဲလဲၤကွၢ် video လဲၤကွၢ် video တဲဝဲ, အဝဲသ့ၣ်န့ၣ်လဲၤကွၢ် video န့ၣ်မနုၤလီၤတဲဝဲ, တၢ်ဂီၤမူဟဲတဲဝဲ, မနုၤလီၤတဲဝဲ, နလဲၤမ့ၢ်တုၤနသ့ၣ်ညါလီၤဝဲတဲအီၤ တဘျီဝဲလဲၤ, လဲၤတုၤလီၤဒီး ပှၤဘၣ်လၢအပျးကစၢ်ယ့ၣ်ၡူးခရံာ်ခါ, ကစၢ်ယ့ၣ်ၡူးခရံာ်ခါကန့ၣ် အါတက့ၢ်လၢပှၤစဲးလီၤမး တၢ်ပှၤတနီၤအိၣ်လၢဝ့ၢ်ပူၤန့ၣ်, ကစၢ်ယ့ၣ်ၡူးခရံာ်ခါ တၢ်ဂီၤမူကါ နိုင်ငံရေး ဦးတည်ချက် လံယဲၢ်သ့ၣ်, တနီၤပှၤသ့ၣ်ညါလီၤမး အဝဲဟဲလီၤလၢကစၢၢ်ခိၣ်, ဒ်အတဘၣ်နၤ, လီၤဝဲလဲၤဆ့ၣ်နီၤကွၢ်ကစၢ်ယ့ၣ်ၡူးခရံာ်ခါဃဲ, ဆ့ၣ်နီၤကွၢ်ဃဲ ကစၢ်ယ့ၣ်ၡူးခရံာ်ဒၣ်ဝဲဟးမၤစဲးပှၤညီဒ်သိးဝဲမဲာ်ချံဘျီသ့ၣ် မၤဒုးထံၣ်ထီၣ်ဝဲဒၣ်, ပှၤနၢ်ကုတအၢသ့ၣ်မၤကၠီမူဒုမး ပှၤစုခါကီၢ်ခါ ပှၤသံတခီပၤသ့ၣ် ပှၤကူစါယါဘျါဝဲထံၣ်ဧါ ပှၤကစၢၢ်ခိၣ် ဒီမါဝၤခံဂၤန့ၣ်ကွၢ် အ့ၣ်အ့ၣ် တဲဝဲပှၤဖုပှၢ်, ဝ့ၢ်စးလဲၤခွါဂၤစံတံၢ်တဲဝဲ တၢ်အိၣ်ဒီးတကိးဝဲ, အဆိကမိၣ်လုၢ်ဆိမၤနၢၤဘၣ်, ပှၤသံမးမၤတမူထီၣ်ဒံးဒီး ဖးန့ၣ်ဒီး အတကိးဆူၣ်တံၢ်တဲဝဲ, တဘျီဒီးလၢခံကတၢၢ်လီၤဒီး ရိမ့ၤသ့ၣ်ပျၢ်ကစၢ်ယ့ၣ်ၡူးခရံာ် မၤနၢၤကစၢ်ယ့ၣ်ၡူးခရံာ်မး, အီၣ်ဒီးဒီမါဝၤခံဂၤန့ၣ်ကွၢ်ဝဲဒၣ်, ဝဲဆိကမိၣ်သးပူၤဃဲ, အ့ၣ်ဒီးစးလဲၤခွါတမၤဝဲညီလဲၣ် တမၤဒိၣ်ဝဲညီလဲၣ် ကွၢ်တုၤလၢကတၢၢ်လီၤ အါ ဟဲက့ၤပဒိးပဒ့လံဒီမါဝၤခံဂၤန့ၣ်, ဟဲက့ၤ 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 ပဒိးပဒ့အကတၢၢ်တၢၢ်ကျဲ ဟဲက့ၤတုၤလၢအဟံၣ်လီၤဒီး အီၣ်မ့ၤအီထံ လုၢ်ထံလုၢ်နိ အီၣ်မ့ၤအီထံဝံၤလီၤဒီး က့ၤမံန့ၣ်လၢလီၢ်မံခိၣ်န့ၣ်, အမါန့ၣ်မံနီၤဖဲဝၤက့ဒုၣ်တီၤလီၤဃဲ, နဆိကမိၣ် မ့ၢ်ဝဲပှၤဖုပှၢ်, ဝ့ၢ်ပကွၢ် video တၢ်တနံၤညါအံၤဒီး, ဖုၣ်လဲၣ်, ဒီးဘၣ်ယၤစးလဲၤခွါန့ၣ်, အိၣ်ဒီးတကိးဝဲ, ပှၤမၤသ့ချံဘျီမးဒုးထံၣ်ထီၣ်န့ၣ်ဒံးဒီး, ပှၤသံတခီပၤဘၣ်မၤဘျါဝဲန့ၣ်ဒံးဒီး ဖဲလဲၣ်နၤန့ၣ် တၢ်နါနုာ်လၢပှၤသးပူၤန့ၣ်, နီၢ်ကံၣ်ထီၣ်န့ၣ်ဒီး, ဟိလီၤ, အမၤတမၤဒၢၣ်လံၤစိမ့ၢ်န့ၣ်တဲဝဲဒၣ်, အဝၤကွၢ်ဂီၤန့ၣ် တကျၢၤဘၣ်နကွၢ်တၢ်မုၢ်န့ၣ်, တၢ်ပှၤတကူဖျီၣ်က့ၤစ့ဒီး ပှၤမ့ၢ်စးထီၣ်ကူဖျီၣ်က့ၤစ့ဒီး ပှၤယါဖးန့ၣ်လဲၣ်လၢန့ၣ်, တဝဲကူစကၢးသ့ၣ်ရၢန့ၣ်, အဝဲတၢ်စးလဲၤကွၢ်န့ၣ် မ့ၢ်ကူထီၣ်ဖျီၣ်က့ၤစ့ဒီး လူၤစိဘျးတဝဲ လီၤကတၢၢ်ဝဲဒၣ်ဝဲန့ၣ်နီၤ, ဖးတလၢာ်အၢဒၣ် ဒုးလံဘၣ်ယ့ၣ်ဒၣ်ဖးတလၢာ်ဒၣ်န့ၣ်, ပဃဲထီၣ်ကစီၣ်ပၣ်, ပှၤပယီၤဒ်ယဖးတဘၣ်အါအါဘၣ်နီၤ, ခဲန့ၣ် ဟဲသ့လီၤမး ဘၣ်နီတမံၤဝဲလဲၣ် မ့ၢ်ဟဲလၢချ့လၢဒၣ်, တဘျီခီဟဲဖဲမုၢ်ဃုနံၤမုၢ်အိၣ်ဘှံးနံၤဟဲသ့လီၤ ဘၣ်နီတမံၤဘၣ်, အိၣ်အီစတ့လၢအဝဲဒၣ် စံၣ်ဖီန့ၣ်ဘိလဲၣ် တနၣ်ရံၣ်ဘျဲၣ်လီၤယၤ တဲဖုဖုဝဲတၢ်ခဲကဲတၢ်လီၤနံၤတကုာ်တကုာ်လီၤမး, တဲဖးထီလီၤမံလၢတၢ်ဘၢၣ်စၢၤလီၤ. ကထဲဟဲဘၣ်ဒၣ် တၢ်တနွံညါ တဲတၢ်လၢပျၢၤတချုးဘၣ်ဒီးကဲထီၣ်ဘၣ်နီၤ. Address န့ၣ် address ဟဲ လဲၤဝံၤယဲတ့အဘၣ်ဝဲလဲၣ် ဖိဒိၣ် ဖိဒံၣ်ဧါ story တအိၣ်ဘၣ်ဒီး ဝၤဝၤဖိ နီၢ်ဝၤဝၤဖိလဲၤထီၣ်ကၠိ တၢ်ဘျုးတၢ်ဘျုး ကဲဝဲဒၣ် တၢ်တဲဝဲဒၣ်တဖျၢၣ်ဒံး ကဲဝဲဒၣ် ဒ်သိးလၢညါ ပှၤကွၢ်တၢ်အမူန့ၣ် ဒ်သိးဝဲဒၣ်ယဲၢ်ကိးကိးကါန့ၣ်ဧါ ယဲၢ်ကိးကိးထီၣ်တခ့န့ၣ် ပှၤမုၢ်ပှၢ်သ့ၣ်စဲးဝဲဒၣ်ယလီၤ. ဘၣ်ဖဲတၢ်မုၢ်ပှၢ်န့ၣ် အီၣ်မ့ၤဒီးဝၤဒၣ်ဧါ. အဝဲအီၣ်မ့ၤဒီးဝၤလီၤဒီး အီၣ်မ့ၤဝံၤဒီး အဒိၣ်မုၢ်ပှၢ်ကိး အဒိၣ်မုၢ်ပှၢ် လဲၤကွၢ်တၢ်မုၢ်ကါယၤ နဒုးကါလီၤတဝဲ ယဲၢ်ကိးကိး ယဲၢ်ကိးကိးတဝဲ အယဲၢ်ကိးကိး အဘၣ်ဘိဘၣ်ဘိ အဝဲကၢလီၤတဘ့ၣ်လီၤခီလီၤ ဝဲစံၣ်လီၤတူတူ အမၤတဲအီၤဖျီန့ၣ် နအီၣ်မ့ၤအီထံဝံၤ နတသ့ဃၢၤလီၤဘုလီၤခီလဲၤစံၣ်ကရီဖဲလဲၣ်နၤအံၤ အမၤကွၢ်န့ၣ်န့ၣ် အဝဲအ့န့ၢ်အလီၤဃာ်လၢယဲၢ်ကိးကိးဒီးတဝဲ လဲၤဖျီ YouTube ပူၤလီၤဒီး ဖီၣ်ၡံ လဲၤဖျီကၠၢတဘျီမး လဲၤလီၤတၢ်တဲတဘၣ်အါဘၣ် တဲတဘၣ်တစဲးတမှဲၤနီၤ. Facebook page န့ၣ် အဝဲ ယတအုၣ်ထီၣ်ကကြီတၢ် ယတကွၢ်ကကြီဘၣ်ထံၣ်ဧါ. ယအုၣ်ထီၣ်ဘျီမ့ၢ်တဘျီခီ ယကွၢ်တချုး ပှၤဟဲထဲယၤ message အိၣ်ညါလၢ အဂၤတက လၢအဂၤလၢကထိညါဒီး အဝဲဒၣ် အဂၤတကထိ ဘျီခီကွၢ်တချုးဘၣ် ပှၤအ့န့ၢ်ပှၤအိၣ်ယဲမး. I never know. All မၤစၢၤ close မၤစၢၤ မၤစၢၤဒ်ဘၣ်ယၤခဲ 3 နၣ်ရံၣ်ဘျဲၣ် မၤစၢၤ မၤစၢၤ ကဘၣ် 3 နၣ်ရံၣ်ဘျဲၣ်မးဒီး နဘၣ်ဝဲဝဲလဲၣ် ပှၤတဲတၢ်လၢ န့ၣ်လီၤတၢ်လီၤန့ၣ် ပှၤတဲတၢ်လၢပျၢၤဒီဒူၣ်တဘျီညါ ကဲဝဲဒၣ်တၢ်ဖုညါတၢ်ကနၣ်မူအံၤလီၤ. လၢဝဲဒၣ် Jesus Christ တၢ်ဘှဲတၢ်န့ၣ်အိၣ်ဒီး ပှၤတဲတၢ်လၢပျၢၤမုၢ်ဒီဒူၣ်န့ၣ် ဘၣ်ကနၣ်ဘှီဘှီလီၤ တဲတၢ်လၢပျၢၤသ့ၣ်တဖၣ်န့ၣ် ကနၣ်မုာ်လီၤ ဘၣ်ထုးယၢ်သးယ့လီၤ. မ့ၢ်တထုးယၢ်သးဘၣ် နကနၣ်တမုာ်ယဘၣ်န့ၣ် Thank you တၢ်ဘျုး. ဒီးပှၤကညီလၢကနၣ်တၢ်လၢပျၢၤမုာ်သ့ၣ်တဖၣ်န့ၣ် တၢ်ဘျုး. ဝဲကွၢ်လီၤ ဖိအလၢဒ်မ့ၢ်လၢချံကဒုကၠီဒီး သးပှၢ်ထီၣ်လၢယဲန့ၣ်ပှၤ မၤသးလီၤလံတီၤလံဧါ. သ့ၣ်ညါကိးတခါ ဘၣ်နၢ်ပၢၢ်လဲၣ် ဘၣ်လဲၤဘၣ်နၢ်ဘျီလဲၣ်. Malaysia, Malaysia ခါဝဲနၣ်ရံၣ်လဲၣ်နီၤ. I saw banana လီၤ. Banana အိၣ်ပှၤလဲၣ်နၤ. Okay. ကလဲၤဖျိးန့ၣ် သ့ၣ်တဘျီတခီၣ်မး, နကခီအဲၣ်ဒိးလဲၤတနွံတဘျီယဲ, ပှၤဝဲတဲလီၤလၢ လဲၤအါလဲၤလီၤကါဆီမဲာ်ဒီး လဲၤတဘူၣ်ယံၤဘၣ်. အီစထြ့လယါ 11 နၣ်ရံၣ်နီၤ, 10 နၣ်ရံၣ်ဂီၤခီနီၤ. ယိၤကီၢ်ဟါ 1 နၣ်ရံၣ် 10. Okay, ပှၤအိၣ်အမဲရကၤကီၢ်စဲၣ်တမံတဘၣ်ဘၣ်ဒၣ်, ခဲအံၤဘၣ်မၤတၢ်အိၣ်ယၤ, တနီၤမၤတၢ်မၤမုၢ်နၤခီဝဲနီၤ. သရၣ်ဖးရူသၣ်ကပၤန့ၢ်သုလၢခံ, 11 နၣ်ရံၣ်, တၢ်ဘျုး တဲယံာ်ဘျီဒီး တဲက့ၤတၢ်တဘၣ်လၢယဲဒၣ်, ယ live လီၤဒီးခဲ, အိၣ် ဘိၣ်ခိၣ် 2 နၣ်ရံၣ်အီၤဒီး, အပနံး 107 ပနံးလံဒီး, မြန်မာ 9 နၣ်ရံၣ်, ယိၤကီၢ် 9 နၣ်ရံၣ် 48. မ့ၢ်တၢ်ဘျုး, တဲတၢ်လၢပျၢၤမုာ်ဒိၣ်လၢ, ဒီးမိၤဆိန့ၣ်တဲမုာ်လီၤ, မ့ၢ်ကဲဒိၣ်မိၤဆိမိၢ်ယၤန့ၣ် ဘၣ်မနုၤဃိလဲၣ်, မိၤဆိန့ၣ်တမ့ၢ်လၢမိၤဆိဒုးလၢလဲၣ်ဘၣ်, မိၤဆိတဒုးအီၤသ့ၣ်ယကနၣ်မုာ်လီၤ, ဘၣ်မနုၤဃိယကနၣ်မုာ်လၢ ပှၤဃုအီၣ်ဃးတၢ်လၢသ့ၣ်ခံဝၣ်ခံ လၢထံကျါထံကွာ်, ဒ်သိးမိၢ်ပှၢ်ဖံဖုခံးလၢညါဝဲသ့ၣ်န့ၣ်အိၣ်ဝဲဒံးဧါ, တဲတၢ်လၢပျၢၤန့ၣ် နတဲလီၤဒီး နဘံၣ်လီၤမဲာ်သၣ်ဃဲ, နတဲဘၣ်နစ့ၢ်ကီးယရၤပှၢ်မုာ်တံၢ်, သူၣ်က့သးပှၢ် ပမိၢ်ပၢ်ဖံဖုလၢညါဃုအီၣ်ဃးတၢ်ထံကျါထံကွာ်က့ၤ နဆိကမိၣ်, အဝဲဒၣ်ဘၣ်ဃုအီၣ်ဃးတၢ် ဖဲတၢ်နာ်နာ်က့သ့ၣ်ဂ့ၤန့ၣ် သူၣ်ဖှံသးဖှံလီၤမး တဒ်သိးခါဘၣ်, ခဲခါန့ၣ် နဖဲးအီၣ်တၢ်မၤတၢ်နာ်လံန့ၣ် ဘၣ်ပျံၤဒဲးတၢ်ဖုးတၢ်လၢတၢ်ဒုးတၢ်ယၤတကပၤမး, ပနဆိကမိၣ်ဆိကမိၣ်န့ၣ် ကဲဒၣ်တၢ်သူၣ်တမုာ်သးတမုာ်ဖးဒိၣ်တခါညါ မ့မ့ၢ်လၢညါန့ၣ် တၢ်ဒုးတၢ်ယၤတအိၣ်ဘၣ် ဃုအီၣ်ဃးထံကျါထံကွာ်ခံ နနာ်ကျၢၤကျၢၤနာ်က့သ့ၣ်ဂ့ၤန့ၣ် သးဖှံလီၤမးဒံးဧါ. ဘီသုဝံနၢ်တဲမုာ်, တၢ်လီၤနံၤသ့ၣ်တဲမုာ်လၢတၢ်မၤတနီၤနီၤ တၢ်လီၤနံၤန့ၣ် တဲဘၣ်ကီတကဲးမး, မ့ၢ်တၢ်လီၤနံၤယိယိန့ၣ် နဃုတဘၣ်ယံၤဘၣ် တၢ်လီၤနံၤ တၢ်ပှၤကညီတၢ်လၢပျၢၤန့ၣ် နီၢ်ကီၢ်ကီၢ်န့ၣ် သုတဘၣ်လီၢ်ဟံးန့ၢ်အရ့ဘၣ် တၢ်လၢပျၢၤဒ်သိးပှၤသူၣ်က့သးပှၢ်လၢညါတဲတၢ်လၢပျၢၤန့ၣ် တဲပျီပျီလီၤ, မ့ၢ်တၢ်ခိၣ်ဒီးတၢ်ခိၣ် တၢ်ခံတၢ်ခံတနီၤနီၤတဲပျီပျီလီၤဒံးဧါ. အိၣ်လၢအမဲရကၤကီၢ်ဒီး တနီၤနီၤဒီးတဲဝဲပျီပျီလီၤ တၢ်မၤခံခါဒီး တၢ်ကတိၤသ့ၣ်ဘၣ်တဲကွၢ်တဲကွၢ်အံၤ, တဘျီတခီၣ်န့ၣ် ကဆၢထးခိၣ်လံန့ၣ် ကမၣ်ပူၤတိၢ်ပူၤတိၢ်ပှၤ, ပှၤဟဲအံၤန့ၣ်ဝဲအိၣ်န့ၣ်, မၤတဘၣ် နတဲတၢ်ထီစးန့ၣ်, တမ့ၢ်စးဘံဘံ, love story န့ၣ် တဲမုာ်ဒံး, ကဘၣ်မ့ၢ်လၢလီၤသးကညီၤမးမးတဲမုာ်, မ့ၢ် love ယိယိယိန့ၣ် တဲတမုာ်ဘၣ်. ကနၣ်မုာ်လၢ ဒ်သိးဖိလၢတပီၤကျဲ လီၤသးကညီၤန့ၣ် တဲမုာ်, ဒီးတၢ်အဲၣ် တဲမုာ်ဒ်လၢလီၤသးကညီၤန့ၣ် တဲမုာ်လီၤမး. Army ဘၣ်ထံၣ်ဖံသံၣ်ကျၢၤဒုးလီၤ, ကမူဒ်လီၤဒီး, ကမၤပတုာ်ယဘၣ်ယဲပှဲၤနီၤ, တဲသကိးလီၤလၢခံကဒီးတဘျီမး, မ့ၢ် live လီၤန့ၣ် အါတက့ၢ်လၢက live လီၤမုၢ်နၤခီကဲဃိးနၣ်ရံၣ်မး, မုၢ်နၤခီယဲန့ၣ် live လီၤမုၢ်ဒိၣ်တက့ၢ်မး တၢ်ဘှ့ၣ်တၢ်ဘှီၣ် ဖိဒံဖိသၣ်မံယဲန့ၣ်ဒၣ်, မ့တမ့ၢ်ဘၣ်တၢ်တဂၤတၢ်ယတ့အီၤတချုး, အဝဲထံၣ်နၤတခံကဲး အဝဲကျးဝဲကးဝံၤကးက့ၤဒီး, ထံၣ်ဒၣ်မ့ၢ်ကးနတဲတၢ်အဒိအယၤဒၣ်ဖိသၣ်မံ, နၤဒ်ခံဆါ, ဘၣ်ဒီးလံာ်မုၢ်ဃာ်ကွဲး ကမၤပတုာ်ယဲပှဲၤနီၤ, ပှၤလၢဟဲနီၤကးသ့ၣ်ဒီး sorry လီၤနီၤ, အဃိမ့မ့ၢ်ဒီး ပကမၤပတုာ်ယဲဘၣ်ကခါတဘျီဒီး ပှၤတဲဒၣ် ဘိအိၣ်ခံနၣ်ရံၣ်လံဒီး အကဲဝဲဒၣ်တနၣ်ရံၣ် 111 ပနံးလံနီၤ, မ့ၢ်ပှဲၤ 120 လီၤန့ၣ် ပှဲၤထီၣ်ခံနၣ်ရံၣ်မး ဟဲမၤကတၢၢ်တဂ့ၤလီၤမၤယလဲၣ်, နတၢ်အံၤဘၣ်သးမံလီၤလံမး. ကမၤပတုာ်ယဝံသးစူၤလီၤနီၤ, မၤတၢ်လၢခံကဒီးတဘျီမး, ဒ်အတဲပာ်သုသိးန့ၣ် အါတက့ၢ်လၢ ဘၣ်မနုၤ ယပာ်လီၤတၢ်လၢပျၢၤန့ၣ် အါတက့ၢ်လၢ 8 နၣ်ရံၣ်, ယမ့ၢ် live လီၤနာ်က့န့ၣ် ယက live လီၤဖဲ 8 နၣ်ရံၣ်လီၤမး, ဘၣ်မနုၤဃိလဲၣ်, တၢ်ဘှ့ၣ်တၢ်ဘှီၣ်ဒီး မ့မ့ၢ်ဒ်အမဲရကၤကီၢ်တပၤဒီး ဘှီကမံန့ၣ် ပှၤကွၢ်မုာ်ဒိၣ်လီၤမး, တၢ်မၤလၢယကီၢ်ဒီးကွၢ်ချ့လီၤ, တၢ်မၤယကီၢ်တနီၤနီၤ တၢ်ဂီၤခီယဲဘၣ်လဲၤဖံးလဲၤမၤထီၣ်ဝဲဒၣ် အဃိန့ၣ်ဒီး ဝံသးစူၤနၢ်ပၢၢ်တစဲးကွဲးဘၣ်, အဃိန့ၣ် ပကမၤပတုာ်ယဘၣ်ယဲပှဲၤလီၤ, တၢ်ဘျုးလီၤနၤနီၤ, မ့ၢ်မၤန့ၢ်အီၤကဲပူၤဒုပူၤဒါ, တၢ်တခါအံၤ ယလဲၤလီၤဝံၤယပ့ၤတဘၣ်လီၤဘၣ်ဒၣ်, မၤမၤ မၤယလဲၣ် ပ့ၤဒီးပလဲၣ်, လူၤဃုပ့ၤတဘၣ်လီၤဒီး, ကဲ တၢ်ဘျုးနီၤ, bye bye, good night.